ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံနီၢ်ဒဲးနီၤ. တနံၤညါန့ၣ်နီၤ ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. နံၤညါန့ၣ် အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် အခိၣ်တီဝဲဒၣ်လၢတံတမၣ် ဒီးအဖိခွါဖးဖီကိးနီၤ. အဃိန့ၣ်ဒုး ပှၤဒီဖိပၢ်ခံဂၤဒုး အဂ့ၢ်အကျိၤကမၤသးဒ်လဲၣ်နီၤ ဒီပုၢ်ဝဲၢ်သ့ၣ်, ပတတဲထီလၢၤဘၣ်, ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတၢ်လီၢ်တတီၤန့ၣ်နီၤ, ပှၤသဝီတဖျၢၣ်န့ၣ်အပူၤန့ၣ် ပှၤအိၣ်ဝဲဒၣ် ပှၤယုၢ်န့ၢ်ဝဲဒၣ်ပှၤကညီတဂၤမံၤဝဲဒၣ်လၢတံတမၣ်နီၤ. ဖဲန့ၣ်န့ၣ် တၢ်လၢတံတမၣ်တဂၤန့ၣ်နီၤ, အဝဲဒၣ်န့ၣ်အဒုး တချုးဒံးလၢ ဘၣ်တၢ်ယုၢ်န့ၢ်ဝဲဒၣ်မံၤလၢတံတမၣ် တံတမၣ်ဒံးဘၣ်ဆၢကတီၢ်န့ၣ်န့ၣ်နီၤ, ဖဲဒၣ်အဖိသၣ်ခွါဆၢကတီၢ်န့ၣ်နီၤ, ပှၤ အဝဲဒၣ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ ဒိၣ်ပိာ်ခွါဂ့ၤ ဒိၣ်ပိာ်ခွါဝါယ့ၣ်နီၤ. တကးဒံးဘၣ်န့ၣ်နီၤ, ပှၤအဝဲဒၣ်န့ၣ် လဲၤအဲၣ်ဝဲဒၣ် ဘၣ်ဃးလၢအမါန့ၣ်နီၤ, အဒီပုၢ်ဝဲၢ်မုၣ်တဂၤက့နၤ တဲဝဲဒၣ်ဖဲန့ၣ်န့ၣ်. ဒီးတုၤမ့ၢ်လၢတံတမၣ်န့ၣ်နီၤ, လဲၤအဲၣ်ဘၣ်ဝဲဒၣ်ပှၤနီၣ်ဝဲဖဲန့ၣ်ဆၢကတီၢ်ဝံၤဘျီဒီး တယံာ်တမီၢ်န့ၣ်နီၤ, ပှၤအဝဲ ကျဲဃုာ်ဒီးပှၤဒ့မုၣ်လီၤ တဲဝဲဒၣ်ဖဲန့ၣ်န့ၣ်. ပှၤနီၣ်ဒီးဒၢထီၣ်က့ၤ ဒီးပှၤဒ့မုၣ်ဒီးဒၢထီၣ်က့ၤ, ဒီးဖဲန့ၣ်ဆၢကတီၢ်ဘျီန့ၣ်နီၤ, ဘၣ်ဃးဝဲဒၣ်လၢသဝီဖဲန့ၣ်တၢ်လီၢ်ဖဲန့ၣ်န့ၣ် သဝီဖးဒိၣ်တဖျၢၣ်န့ၣ်အပူၤန့ၣ်နီၤ, မ့ၢ်ဖဲန့ၣ်ဘျီန့ၣ်န့ၣ် ဒူဖိသဝီဖိသူၣ်က့သးပှၢ်သ့ၣ်တဖၣ်န့ၣ်နီၤ ကတၢၢ်ထီၣ်ညါပှီၤပှီၤန့ၣ်, တဲဝဲဒၣ်ဒ်အံၤနီၤ, ဘၣ်ဃးလၢပှၤကညီကအံၤဒ်တကလုာ်န့ၣ်နီၤ, မ့ၢ်အိၣ်ဘၣ်လၢပသိးပကျါ မ့ၢ်အိၣ်ဘၣ်လၢပဒူပသဝီန့ၣ်နီၤ, ပဒူပသဝီန့ၣ်ဒုးကကိၢ်, ဒီးပသဝီန့ၣ်ဒုး ဘၣ်ဃးလၢ ဒူသဝီပူၤနာ်က့န့ၣ်နီၤ ပမၤတထီၣ်အီၣ်တထီၣ်လၢၤဘၣ်. တကးဒံးဘၣ်န့ၣ်နီၤ, တၢ်ကိၢ်တၢ်ဂီၤတၢ်ကီတၢ်ခဲဒုး ကဟဲဘၣ်ဝဲဒၣ်ပဒူပသဝီလီၤ. အဃိန့ၣ်န့ၣ် မ့ၢ်ဘၣ်ဃးဝဲဒၣ်လၢ ပှၤဖးအံၤဒီး ဘၣ်ဃးဒီးတၢ်ဒီပုၢ်ဝဲၢ်မုၣ်ခံဂၤန့ၣ်မ့ၢ်ဂ့ၤ, ဟံၣ်ဖိဃီဖိတဒူၣ်န့ၣ်န့ၣ်နီၤ, ပတအဲၣ်ဒိးဝဲဒၣ်လၢ ကအိၣ်ဝဲဒၣ်လၢပသိးပကျါ ကအိၣ်ဝဲဒၣ်လၢပဒူပသဝီပူၤလၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် သဝီသူၣ်က့သးပှၢ်မ့ၢ်ဂ့ၤ တဲဝဲဒၣ်, ပှၤ ဘၣ်ဃးလၢတၢ်ပိာ်မုၣ် ဘၣ်ဃးလၢတံတမၣ်အမါမ့ၢ်ဂ့ၤဒီး အဒ့မုၣ်တဂၤန့ၣ် အမိၢ်အပၢ်မံၤပှၢ်န့ၣ်နီၤ, ဘၣ်ဃးလၢတံတမၣ်မံၤပှၢ်န့ၣ် ကတၢၢ်ထီၣ်လံ တဘျီန့ၣ်န့ၣ်. တုၤမ့ၢ်လၢတံတမၣ်အမံၤပှၢ်ကတၢၢ်ထီၣ်ဘျီန့ၣ်နီၤ, ပှၤတဲဝဲဒၣ်ဒ်နီၤ, ဘၣ်ဃးလၢသးမါတဂၤအံၤန့ၣ်ဒုး စးထီၣ်ခဲဒီးဆူမဲာ်ညါဒုး ဒူဖိသဝီဖိသ့ၣ်ဧၢနီၤ, ဝဲဒၣ်ဒုး ပတအဲၣ်ဒိးပျီဆီတလဲအိၣ် ပတၢ်လီၢ်တၢ်ကျဲဆူတၢ်လီၢ်လၢအဂုၤအဂၤဘၣ်. ဒီးတကးဒံးဘၣ် သုကွၢ်မ့ၢ်တမုာ်ဘၣ်သုဒီး သုကွၢ်မ့ၢ်တဆဲးတလၤဘၣ်သုဘၣ်န့ၣ်နီၤ, မ့ၢ်အဲၣ်ဒိးမၤသံန့ၣ် မၤသံသ့လီၤ. ဘၣ်ဃးလၢသးမါဝဲဒၣ် သးမါတံ အဝဲဖးတမၣ်တဂၤအံၤန့ၣ် ပှၤဖဲန့ၣ်ဆၢကတီၢ်ဘျီန့ၣ် တံတမၣ်န့ၣ်နီၤ, တုၤမ့ၢ်လၢ ဘၣ်ဃးလၢသဝီသူၣ်က့သးပှၢ်မ့ၢ်ဂ့ၤတဲဝဲ ပှၤသဝီသူၣ်က့သးပှၢ် ဒူဖိသဝီဖိသ့ၣ်တဖၣ်န့ၣ် ဒီဒူၣ်န့ၣ် လဲၤပာ်ဖှိၣ်ကိးအိၣ်ဖှိၣ်ဝဲဒၣ်တံတမၣ်ဘျီန့ၣ်နီၤ, ပှၤလဲၤတဲဝဲဒၣ်တံတမၣ်ဒ်အံၤနီၤ, နၤအံၤဒုး နမုၢ်နံၤမုၢ်သီဒုးလၢနဂီၢ်ဒုးတထီလၢၤဘၣ်နီၤ. အဃိန့ၣ်ဒုး နဲဒၣ်အံၤဒုး နဆိကမိၣ်ဒ်လဲၣ်, နတၢ်ဆၢတဲာ်ဒုး အိၣ်ခံထံလီၤ, သံဒီးမူလီၤ. အဃိန့ၣ်ဒုးဒီး အဝဲ နမါလၢ နမါဒီးအဒၢအံၤ ဒီးနမါဒ့မုၣ်ဒီးဒၢအံၤ ခီဖျိလၢနၤအဃိန့ၣ်န့ၣ် နမါဒီး နဒီပုၢ်ဝဲၢ် အဒီပုၢ်ဝဲၢ်ခံဂၤ ပိာ်မုၣ်ခံဂၤဒီး နဟံးညီလၢနမါခံဂၤလၢာ် ဒီးနမါညီခံဂၤလၢာ်ယါန့ၣ်ဒီး နဆိကမိၣ်ဘၣ်ဒ်လဲၣ်. ဖဲဘျီန့ၣ်နီၤ တံတမၣ်န့ၣ်ဒုးမၤတဘၣ်လၢၤဘၣ်နီၤ. တုၤမ့ၢ်လၢတၢ်အိၣ်ဖှိၣ်ဆၢကတီၢ်ဖဲန့ၣ်ဘျီန့ၣ်နီၤ, တံတမၣ်န့ၣ်ဒုးကွၢ်ထီၣ်ဝဲဒၣ်သဝီသးပှၢ်မဲာ်န့ၣ် တဲဝဲဒၣ်ဒ်အံၤနီၤ, သဝီသးပှၢ်ဧၢနီၤ, နမ့ၢ်မၤသံယၤန့ၣ်နီၤ, ဘၣ်ဃးဝဲဒၣ်လၢယမါခံဂၤအံၤမး, အဖိယဖိန့ၣ်မး, မတၤကကွၢ်ထွဲက့ၤလဲၣ်, သုကကွၢ်ထွဲက့ၤယၤနၤ. အခီပညီန့ၣ်နီၤ သုမ့ၢ်အဲၣ်ဒိးမၤသံယၤဃီန့ၣ်နီၤ, မၤသံဝဲယပှၤကိးဂၤဒဲးန့ၣ်, ယမါမ့ၢ်ဂ့ၤ ယဖိမ့ၢ်ဂ့ၤ, ဘၣ်ဃးလၢ အဝဲယမါဒီးအဒ့မုၣ်မ့ၢ်ဂ့ၤန့ၣ် မၤသံပဝဲသ့ၣ်တဖၣ်ကိးဂၤဒဲးန့ၣ် သုကဆိကမိၣ်ယၤလဲၣ်. ဒီးတကးဒံးဘၣ်ဃီန့ၣ်နီၤ, သုမ့ၢ်ပာ်မူဒံးယၤ, ဒီးယမါခံဂၤန့ၣ် အကဲယမါလီၤ. အခီပညီန့ၣ် အဝဲဒၣ်ဒ်သိးယမါခံဂၤန့ၣ်န့ၣ်နီၤ, ယကွၢ်လုၢ်အီၣ်ဒၣ်ဝဲ, ယကလုၢ်အီၣ်ဒၣ်ဝဲပှဲၤပှဲၤ, တဘၣ်ဃးသုဘၣ်, သုတဘၣ်လုၢ်အီၣ်န့ၢ်ယၤဘၣ်. အခီပညီန့ၣ် ယကလုၢ်အီၣ်ဝဲပှဲၤပှဲၤလီၤနီၤ. ဖဲန့ၣ်ဆၢကတီၢ်ဘျီဒီး သဝီသူၣ်က့သးပှၢ်သ့ၣ်တဖၣ်န့ၣ်က့န့ၣ်နီၤ, ဒီးတဲဝဲဒၣ်တံတမၣ်အမံၤပှၢ်န့ၣ်နီၤ, ပှၢ်တဘျီန့ၣ်ဒုး ဒွးဒုးမၤတဘၣ်လၢၤဘၣ်နီၤ, တၢ်အံၤဒုးတၢ်ကဲထီၣ်တ့ၢ်သးကဘျီန့ၣ်နီၤ, ဒီးတဲဝဲ အခီပညီဃီန့ၣ် နကဘၣ်အဲၣ် နကဘၣ်ကွၢ်ထွဲဂ့ၤဂ့ၤခံဂၤလၢာ်လီၤ. နမ့ၢ်ဒုးအီၣ်ဒုးအီဒၣ်န့ၣ် နကဘၣ်ဒုးအီၣ်ဒုးအီဒ်သိးသိး, နမ့ၢ်ဘၣ်ဖံး နမၤတၢ် နမၤတၢ်မ့ၢ်ဂ့ၤ နကျိၣ်နစ့မ့ၢ်န့ၢ်န့ၣ်မ့ၢ်ဂ့ၤန့ၣ်နီၤ, နကဘၣ်ဒုးအီၣ်ဒုးအီဝဲဒၣ်နမါခံဂၤမ့ၢ်ဂ့ၤ နဖိမ့ၢ်ဂ့ၤန့ၣ် ဒ်သိးသိးလီၤ. ပှၤမ့ၢ်ဖဲန့ၣ်ဆၢကတီၢ်ဘျီန့ၣ်နီၤ တံၤတမၣ်ဒုးအၢၣ်လီၤသးလၢဒူပူၤသဝီပူၤဖဲန့ၣ်အမဲာ်ညါန့ၣ်လီၤနီၤ. ဒီးဘၣ်ဃးလၢတံၤတမၣ်န့ၣ်နီၤ, တုၤမ့ၢ်လၢအမါဒၢထီၣ်ဘျီန့ၣ်နီၤ ပှၤအဝဲဒၣ်န့ၣ်ဒုးန့ၣ် တဲဝဲဒၣ်တံၤတမၣ်န့ၣ်န့ၣ် ပ ပှၤဘၣ်ဖးပ့းတဂၤညါက့နီၤ. ဒီးတၢ်လီၢ်တၢ်ကျဲဖဲန့ၣ်န့ၣ် မ့ၢ်ဘၣ်တဲန့ၣ် ကစၢၢ်ခံကလိကျါပၠး တဲဝဲဒၣ် ပှၤလဲၤဝံအီၣ်ဘု ပှၤလဲၤဝံအီၣ်ဟုန့ၣ်နီၤ, ပှၤလဲၤဝံငါအီၣ်ဘုမ့ၢ်ဂ့ၤ, ပှၤလဲၤဝံဘုဒ်သိးလၢပှၤလဲၤပှ့ၤအီၣ်ဘု ပှၤလဲၤပှ့ၤအီၣ်ဟုမ့ၢ်ဂ့ၤနီၤ, ပှၤဝံဒၣ်န့ၢ်တနၤမ့ၢ်ဂ့ၤ တခွဲးမ့ၢ်ဂ့ၤ ဆၢကတီၢ်န့ၣ်နီၤ, ပှၤဘၣ်ဃးလၢ တနၤမ့ၢ်န့ၣ် ဘုတနၤန့ၣ် ဖးဃၢညါနီၤ. ပှၤဝံလီၤန့ၢ်တဂၤတနၤ တဂၤတနၤလီၤ. မ့ၢ်ဘၣ်ဃးလၢတံၤတမၣ်န့ၣ်နီၤ, တဲဝဲဒၣ်ဘုသးခံနၤန့ၣ် ဝံထီၣ် ပအုၣ်ထီၣ်ဝဲဒၣ်လၢအချၢဃံဒီး ဖံဘၣ်ခိၣ်တထၢၣ်ဒီး အချၢဃံတထၢၣ်န့ၣ်ဒီး အထဲကူကွ့န့ၣ် ပအုၣ်ထီၣ်ဝဲန့ၣ်နီၤ ထီၣ်ကစၢၢ်န့ၣ် ပှၤထီၣ်ကစၢၢ်န့ၣ် ပှၤအိၣ်ဘှံးခံတီၤလံန့ၣ် တဲဝဲဒၣ်ဘၣ်ဃးလၢတံၤတမၣ်တဂၤန့ၣ် တအိၣ်ဘှံးနီတတီၤဒံးဘၣ်. ဒီးတံၤတမၣ်န့ၣ်နီၤ ပှၤလုၢ်အီၣ်ဝဲဒၣ်မါခံဂၤန့ၣ်န့ၣ် ပှဲၤပှဲၤ, ဒီးမါခံဂၤန့ၣ်နီၤ ပှၤဒၢပူလူကူခံဂၤလၢာ်လီၤ တဲဝဲဒၣ်. တုၤမ့ၢ်လၢအမါလၢအဝဲတဂၤန့ၣ်န့ၣ် အမါလၢအဝဲဒၣ်အမါလၢအဆံးတဂၤန့ၣ်န့ၣ် တုၤမ့ၢ်လၢဒၢပှၢ်ထီၣ် ဒၢပှၢ်ထီၣ်လီၤန့ၣ်နီၤ ပှၤမ့ၢ်ဘၣ်တဲနီၤ တၢ်ဟဲဝံဟဲကၠီတဂ့ၤယဘၣ် တဲဝဲဒၣ်အမါလၢအဆံးတဂၤန့ၣ်. ဒီးဒၢထီၣ်တုၤလၢအိၣ်ဖျဲၣ်ဒီး အိၣ်ဖျဲၣ်တန့ၢ်လၢၤဘၣ်လီၤဒီး မ့ၢ်ဘၣ်တဲန့ၣ်နီၤ အမါတဂၤန့ၣ် စူးကွံာ်အသးသမူလီၤနီၤ. ဒီးအဖိတဂၤနာ်က့နီၤ သံဝဲလီၤနီၤ. အိၣ်တ့ၢ်တံၤတမၣ်န့ၣ် အိၣ်တ့ၢ်ဝဲဒၣ်အမါဖးဒိၣ်တဂၤလီၤ. ဖဲန့ၣ်ဘျီဒီး ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးန့ၣ် ဆိၣ်ဘ့ၣ်ဆီဘၢ တဲဆူးတဲဆါဝဲဒၣ်တံၤတမၣ်န့ၣ်လီၤနီၤ. ပှၤနီၣ်စံၣ်ထီၣ်ဝဲဒၣ်တံၤတမၣ်ဆူဒူဖိသဝီဖိဖဲန့ၣ်လီၤ. ဖဲန့ၣ်ဘျီဒီးတံၤတမၣ်နာ်က့န့ၣ် တုၤမ့ၢ်လၢအမါလၢအဆံးတဂၤန့ၣ် အဝဲအသးသမူတအိၣ်လၢၤဘၣ်ဘျီန့ၣ်နီၤ, ပှၤအဝဲနာ်က့ဒုးသူၣ်ဆံးလီၤသးဆံးလီၤသးက့နီၤ ကွၢ်လီၤဝဲဒၣ်မါလၢအဒိၣ်တဂၤန့ၣ် မဲာ်တဲဝဲဒၣ်ဒ်နီၤ, မါဧၢနီၤ ခဲခဲဒုး ဆိကမိၣ်သးဒုး တယံာ်တမီၢ်ဒုး တုၤမ့ၢ်လၢပဖိမုၣ်ဖျဲၣ်ဒုး ပကဘၣ်ကၢထီၣ်ပခံဒီး ပကဘၣ်ဆီလဲအိၣ်တၢ်လီၢ်တၢ်ကျဲလၢအဂၤလီၤ. ဘၣ်မနုၤဃိလဲၣ်နီၤ ပမံၤပှၢ်နာ်က့ဒုး ဆိၣ်ပှၤထုပှၤ ပမံၤပှၢ်နာ်က့ဒုးဃါပှၤ ဒီးအ့ကၠိအ့န့ၢ်ပှၤတကးဒံးဘၣ် ဒူဖိသဝီပူၤဖဲတၢ်လီၢ်တၢ်ကျဲဖဲန့ၣ်နီၤ. ပှၤသ့ၣ်တဖၣ်န့ၣ်ဒုး တအဲၣ်ပှၤတကွံပှၤလၢၤဘၣ်နီၤ, ဆိကမိၣ်ဆံးပှၤဒီးမၤအၢမၤသီပှၤလီၤနီၤ, တဲပှၤဖဲပခိၣ်ကတိၤလီၤ. ဒီးဖဲန့ၣ်ဘျီဒီး ပှၤတံၤတမၣ်မါလၢအဒိၣ်တဂၤန့ၣ်နီၤ အိၣ်မူဒံးတဂၤန့ၣ်န့ၣ် ကွၢ်ထီၣ်ဝဲဒၣ်အဝၤမဲာ်တဲဝဲဒၣ်ဒီး သ့ၣ်ညါဘၣ်နီၤဝၤ, ကွၢ်လၢနတၢ်ဆၢတဲာ်အိၣ် နတၢ်လဲၤကျဲအိၣ် နဃုထၢနကျဲမ့ၢ်ဘၣ်မ့ၢ်သ့န့ၣ် ပလဲၤလီၤ. ဖဲဘျီန့ၣ် တံၤတမၣ်မ့ၢ်ဘၣ်တဲနီၤ အမါလၢအဒိၣ်တဂၤန့ၣ် တယံာ်တမီၢ်လီၤန့ၣ် အမါလၢအဒိၣ်တဂၤန့ၣ်နီၤ အိၣ်ဖျဲၣ်လီၤဝဲဒၣ်လီၤနီၤ. တုၤမ့ၢ်လၢတံၤတမၣ်အမါအိၣ်ဖျဲၣ်လီၤဝံၤတယံာ်တမီၢ်ယံာ်ဘၣ်န့ၣ်ဒီး တဲဝဲဒၣ်အမါလၢအဒိၣ်တဂၤနာ်က့န့ၣ်နီၤ တၢ်ဟဲဝံဟဲကၠီတဂ့ၤယံာ်ဘၣ် တဲဝဲဒၣ်. ဘၣ်ဝဲဒၣ်ဒီးမ့ၣ်ဧါ မ့ၢ်ဘၣ်ဒီးဃဲထံဧါ မ့ၢ်ဘၣ်ဒီးမနုၤလဲၣ် သ့ၣ်ညါဘၣ် ဆူးက့ဆါဘီထီၣ်ဖဲန့ၣ် တကၠိတလီၢ်ဒီး တဲဝဲဒၣ်သးသမူန့ၣ် ဟးထီၣ်ဝံၤလီၤနီၤ. အမါလၢအဒိၣ်တဂၤနာ်က့န့ၣ် အိၣ်ဖဲန့ၣ်ဘျီန့ၣ် တံၤတမၣ်န့ၣ် အိၣ်တ့ၢ်ဝဲဒၣ်ဒီးအဖိခွါဖးပီၤကိန့ၣ်လီၤ. တုၤမ့ၢ်လၢတံၤတမၣ်န့ၣ်နီၤ အိၣ်တ့ၢ်ဒီးအဖိခွါဖးပီၤကိန့ၣ်န့ၣ် အိၣ်ဖျဲၣ်လီၤငွဲကလးန့ၣ် ဂီၤကျ့ဒ့ဒ့လီၤ တဲဝဲဒၣ်ဒ့မးတတဲာ်ဒံးဘၣ် ဖဲန့ၣ်ဆၢကတီၢ်န့ၣ် အမိၢ်တဂၤန့ၣ်ဒီးသံကဒီးက့နၤ. ပှၤမ့ၢ်စးထီၣ်ညီဖဲန့ၣ်ဘျီန့ၣ်န့ၣ် တဲဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ်ဒုးန့ၣ် ပှၤဆိၣ်ပှၤထုဝဲဒၣ်တံၤတမၣ်န့ၣ်လီၤနီၤ. ပှၤတံၤတမၣ်ဒုး ဆီၣ်လီၤသးဖးဒိၣ်နီၤ လဲၤဃီၤဝဲဒၣ်ဆူအမံၤပှၢ်န့ၣ် တဲဝဲဒၣ်မံၤပှၢ်ဧၢနီၤ အဝဲန့ၣ်လံၤခွါတဂၤအံၤ နကကွၢ်က့ၤဧါမး, နကကွၢ်က့ၤဧါ, မ့တမ့ၢ်န့ၣ် နကမၢယကွၢ်ဧါနီၤ. အဃိန့ၣ်ဒုး ယၤနာ်က့ ယတၢ် ယကဘၣ်ဃုထၢကျဲလီၤ. ဆၢကတီၢ်ခဲဒုး ဒူဖိသဝီဖိသူၣ်က့သးပှၢ်မ့ၢ်ဂ့ၤ, သဝီသးပှၢ်မ့ၢ်ဂ့ၤ, သုဝဲဒၣ်လဲာ်နာ်က့န့ၣ် သုတလီၤကီလၢ ယကဘၣ်အိၣ်ဖဲဒူဖိသဝီပူၤလၢၤဘၣ်. အဃိန့ၣ်ဒုး သုဆိၣ်ယၤသုထုယၤအါတလၢလံအဃိန့ၣ်ဒီး ယအိၣ်ဖဲဒူဖိသဝီပူၤဖဲတမုာ်လၢၤက့ဘၣ်နီၤ. စးထီၣ်ဖဲန့ၣ်န့ၣ် တဲဝဲဒၣ်တံၤတမၣ်အမံၤပှၢ်တဂၤန့ၣ်နီၤ ကွၢ်လီၤဝဲဒၣ်တံၤတမၣ်အမဲာ်န့ၣ် တဲဝဲဒၣ်ဒ်နီၤ, ဖးတမၣ်ဧၢနီၤ, နၤအံၤဒုး ဘၣ်ဃးလၢခီဖျိလၢနဃိန့ၣ်န့ၣ် ယဖိမုၣ်ဘၣ်သံခံဂၤလၢာ်လီၤ. တကးဒံးဘၣ်န့ၣ်နီၤ ခီဖျိလၢနဃိန့ၣ် ပဒူဖိသဝီဖိသ့ၣ်တဖၣ်န့ၣ် ထံၣ်ဆံးယၤ ကွၢ်တလီၤက့ၤယၤ, တကးဒံးဘၣ်န့ၣ် နၤတဂၤန့ၣ် နဟဲမၤစိာ် နဟဲမၤအၢမၤသီဒၣ်ယဟံၣ်ဖိဃီဖိလီၤနီၤ. တံၤတမၣ်န့ၣ်နီၤ ပှၤဃ့ဝံသးစူၤက့ၤဝဲဒၣ်မံၤပှၢ်လီၤန့ၣ် တံၤတမၣ်န့ၣ် ကၠီထီၣ်ဒီးဖိခွါတဂၤလၢတၢ်သူၣ်အုးသးခးပူၤယံလီၤနီၤ. ဖဲန့ၣ်န့ၣ်နီၤ တံၤတမၣ်န့ၣ်န့ၣ် ကၠီထီၣ်ဝဲဒၣ်ဖိခွါဖးပီၤကိတဂၤန့ၣ်ဘျီန့ၣ် ကၢထီၣ်ခံလွဲလီၤ. ဘၣ်ဃးလၢတံၤတမၣ်စုလိၤန့ၣ်နီၤ အိၣ်လၢအဖိခွါတဂၤလီၤ. ဒီးအထဲကူဖိတဘ့ၣ်ဒီး ဆ့ကၤပျိၢ်ဂီၤဃးဖိတဘ့ၣ်န့ၣ် တဲဝဲဒၣ် ကၢထီၣ်ခံန့ၣ်ဖျီလီၤနီၤ. တုၤမ့ၢ်လၢတံၤတမၣ်လဲၤဝဲဒၣ်လၢကျဲဆၢကတီၢ်န့ၣ်နီၤ, တုၤမ့ၢ်ဒၣ်အဝဲဒၣ်လဲၤလၢကျဲဆၢကတီၢ်န့ၣ်န့ၣ် လဲၤထံၣ်ဝဲဒၣ်လၢပှၤစ့ဒဲတဖျၢၣ် တဲဝဲဒၣ်. တုၤမ့ၢ်လၢလဲၤတုၤလၢပှၤစ့ဒဲတဖျၢၣ်, ပှၤစ့ဒဲတဖျၢၣ်န့ၣ်ဘျီန့ၣ်နီၤ, ပှၤတံၤတမၣ်န့ၣ် ကွၢ်ထီၣ်ပှၤဒဲပူၤဒီး မ့ၣ်အူခုကယီကယီ, ဒီးပှၤလီၤဂာ်လၢပှၤကညီအိၣ်ဖဲဒၣ်စ့ဒဲတဖျၢၣ်န့ၣ် ပှၤကညီအိၣ်တဂၤနီၤ. ဖဲန့ၣ်ဘျီန့ၣ်နီၤ တံၤတမၣ်န့ၣ် လဲၤထီၣ်ဝဲဒၣ်ဆူ အဝဲဒၣ်ဖဲ အဝဲပှၤစ့ဒဲတဖျၢၣ်န့ၣ်လီၤနီၤ. တုၤမ့ၢ်လၢလဲၤထီၣ်လၢပှၤစ့ဒဲတဖျၢၣ်န့ၣ်ဘျီန့ၣ် တံၤတမၣ်န့ၣ် သံကွၢ်ဒၣ် ပှၤအိၣ်လၢဟံၣ်ပူၤတဂၤနီၤ, ပှၤအိၣ်လၢဒဲပူၤတဂၤနီၤ. ဖဲန့ၣ်န့ၣ်နီၤ ဖုသးပှၢ်ကလုၢ်သီၣ်ထီၣ်တဂၤ တဲဝဲဒၣ်, ဒီးလံၤခွါဧၢ, အိၣ်လၢဟံၣ်အိၣ်လၢဒဲပူၤမးလဲၣ်နီၤ, သုတၢ်လိၣ်တၢ်လဲၤအိၣ်မံၤမံၤဧါ, ဟဲထီၣ်မး ဟဲထီၣ်, တၢ်ကိၢ်တၢ်ကဲတဘၢၣ်ဘၢၣ်န့ၣ် ဟဲထီၣ်အိၣ်ခုၣ်အိၣ်ဘှံးအိၣ်သါလၢဒဲဝ့ၤ. ဖဲန့ၣ်ဘျီဒီး တဲဝဲဒၣ်တံၢ်တမၣ်န့ၣ်န့ၣ် ကၠီဝဲဒၣ်ဖိခွါဖးပီၤကိတဂၤန့ၣ် ပှၤ ဖဲန့ၣ်ဘျီန့ၣ် ဖးပီၤကိတဂၤဒုးနီၤ ဟီၣ်ကိးပသူတၢ်ဒုးနီၤ အီၣ်ငဲ အီၣ်ငဲ ဟီၣ်လဲၤလိၤနီၤ. ပှၤတံၢ်တမၣ်ဒုးဒွးဒုးမၤတဘၣ်လၢၤဘၣ် တၢ်ဘျီဟဲဒုး ပှၤကွၢ်လီၤဖိခွါန့ၣ်ဒုး အဖိခွါန့ၣ်ဟီၣ်ညါလဲၤလိၤ ဟီၣ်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 ညါန့ၣ် တဲဝဲဒၣ်တနဲၤလၢၤဘၣ်. ဘၣ်မနုၤဃိလဲၣ်န့ၣ် အဖိခွါတၢ်န့ၣ်နီၤ အဲၣ်ဒိးအီဝဲဒၣ်နုၢ်နီၤ, အဲၣ်ဒိးဝဲဒၣ်အမိၢ်နုၢ်အဃိန့ၣ်ဒီး ပှၤ အမိၢ်နုၢ်တအိၣ်လၢၤဘၣ် အမိၢ်န့ၣ်ဒီးသံလံအဃိန့ၣ် ပှၤဖဲန့ၣ်လီၤန့ၣ် ဖုသးပှၢ်န့ၣ်ဒုးကွၢ်လီၤတၢ်ဖိသၣ်တဂၤဒုးတညီလၢၤဘၣ်. ဖဲန့ၣ်ဖုသးပှၢ်န့ၣ် ကွၢ်တဲဝဲဒၣ်တံၢ်တမၣ်န့ၣ် တဲဝဲဒၣ်နဖိခွါတဂၤဒုး တအါန့ၢ်ဆူမဲာ်ညါ အမံးနံး 10 20 ဘၣ် ဝဲန့ၣ်ဒုးနဖိခွါတဂၤဒုး သးကတဲာ်ဒီးနဖိခွါန့ၣ်ကသံလီၤ. တံၢ်တမၣ်န့ၣ်ဒုးဆိကမိၣ်တဘၣ်လၢၤဘၣ်န့ၣ် တံၢ်တမၣ်န့ၣ် ကွၢ်လီၤဖုသးပှၢ်န့ၣ်ဒီး ဖုဧၢဒီး နဲနကဲလၢ မိၢ်လၢပၢ်နကဲလၢတၢ်ဖံးတၢ်ဖုဒီး မ့ၢ်နမၤစၢၤယၤမ့ၢ်သ့တမံၤမံၤဒီးမၤစၢၤယၤက့ၤနီၤ. ဖဲန့ၣ်န့ၣ် တဲဝဲဒၣ်ဖုသးပှၢ်န့ၣ် လဲၤကွၢ်ဝဲဒၣ်လၢအတကံၤခိၣ်န့ၣ် အိၣ်ဝဲဒၣ်ဒီး အဝဲအကၢ်တကၢ်ဘၣ်တပီၢ်န့ၣ် တဲဝဲဒၣ် ကၢ်တကၢ်တပီၢ်န့ၣ် တဲဝဲဒၣ် ကၢ်တကၢ်ပှၤတ့ဝဲဒၣ်လၢကထံန့ၣ်မး အဝဲကၢ်တကၢ်အိၣ်ဝဲဒၣ်ဖဲန့ၣ်တပီၢ်လီၤဒီး ပှၤဟ့ၣ်လီၤဝဲဒၣ်ဆူတံၢ်တမၣ်န့ၣ် တဲဝဲဒၣ်လံၤခွါဧၢနီၤ မ့ၢ်သ့မ့ၢ်ညီန့ၣ်ဒုး တိၢ်ဘျဲးလီၤကၢ်တကၢ်ခါအံၤ တိၢ်ဘျဲးလီၤန့ၣ် ကျဲလီၤလၢအဝဲဒၣ်ခွါပူၤန့ၣ် ကျဲလီၤန့ၣ် ဒုးအီနဖိတစဲးတစဲးန့ၣ် တကၠိဖိန့ၣ် နဖိန့ၣ် သးမ့ၢ်ကဲထီၣ်ကဒါဘျီန့ၣ် နဖိန့ၣ်ဒုး ဆိကမိၣ်ဒုးအဲၣ်ဒိးအီအမိၢ်နုၢ်ထံအဃိန့ၣ် ကျဲန့ၢ်ဝဲဒၣ်ကၢ်တကၢ်ခါအံၤနီၤ. ဖဲလီၤတံၢ်တမၣ်န့ၣ်မၤဝဲဒ်သိးဖုသးပှၢ်န့ၣ်တဲအီၤအသိးန့ၣ် တုၤမ့ၢ်လၢတံၢ်တမၣ်န့ၣ် ကျဲလီၤန့ၢ်ဝဲဒၣ်အဖိခွါန့ၣ်လၢ အဝဲမီပူၤဒီး ကျဲလီၤန့ၢ်ဝဲဒၣ်လၢထံခွါပူၤန့ၣ်နီၤ. ကျဲန့ၢ်ဝဲကၢ်တကၢ်လီၤဒုးအီဝဲဒၣ်အဖိလၢကၢ်တကၢ်ထံန့ၣ် ဖဲလီၤဒီးဖးပီၤကိန့ၣ်နီၤ အီဝံၤလီၤဒီး အီဝဲဒၣ်တိာ်ကွံာ်တိာ်ကွံာ်သးဝံၤသးဖးဆါညါနီၤ. အီအီအီဝဲဒၣ်ဖဲန့ၣ်ဘျီဒီး အသးန့ၣ်ကဲနီၤ လီၤဂာ်ဒ်သိးလၢပှၤဖိသၣ်န့ၣ် အီဘၣ်က့ၤတၢ်ဆၢဖဲကၢဘျီဒီး အဝဲနဲၣ်ထီၣ်ကဒါက့ၤနီၤ. ပှၤမ့ၢ်တံၢ်တမၣ်ဒီးကွၢ်လီၤဝဲဒၣ်ဖုသးပှၢ်န့ၣ် မ့ၢ်တဲဝဲဖုနီၤ အဃိန့ၣ်ဒုးဝံသးစူၤလီၤ ယအဲၣ်ဒိးဃ့ညီဃ့လိၣ်ဆိညီဝဲဒၣ် နကၢ်တကၢ်တပီၢ်အံၤနီၤ. အဃိန့ၣ်ဒုး ယမ့ၢ်ဟဲလ့ၣ်ထီၣ်လ့ၣ်လိၤဘၣ်က့ၤလၢကျဲ တၢ်လီၢ်တၢ်ကျဲလၢလီၢ်ခံန့ၣ်နီၤ ယတသးပ့ၤနီၣ်နဘျုးနဖှိၣ်ဘၣ်ဒီး ယကဟဲဟ့ၣ်က့ၤနၤ နကၢ်တကၢ်တပီၢ်အံၤအပှ့ၤလီၤနီၤ. ခဲခဲဒုး ယကၢ်တကၢ် အဝဲနဟ့ၣ်ယၤကၢ်တကၢ်တပီၢ်အံၤန့ၣ်နီၤ အပှ့ၤန့ၣ်ဒုး ယလီၤနၤတန့ၢ်ဒံးဘၣ်နီၤ. ဖဲန့ၣ်ဘျီန့ၣ် တဲဝဲဒၣ်ဘၣ်ဃးဝဲဒၣ်လၢဖုသးပှၢ်န့ၣ် ကွၢ်လီၤဝဲဒၣ်တံၢ်တမၣ်မ့ၢ်တဲဝဲဒၣ်လံၤခွါသ့ၣ်ဧၢနီၤ ဒီးတဘၣ်ကိၢ်ဘၣ်ဂီၤတဂ့ၤ, ဘၣ်ဃးလၢကၢ်တကၢ်န့ၣ်န့ၣ် အိၣ်ဒီဒူၣ်ဒီထၢဒၣ်လၢဖုဟံၣ်ဖုဃီန့ၣ်, ဒီးဖုဟဲကၠီကမၣ်ဘၣ်လၢ အဝဲဖုဆံဒဲတပီၢ်လီၤအဃိန့ၣ် ဒီးကၠီဘၣ်နီတမံၤဘၣ်, ဒီးဖုသးကညီၤနၤကု တဲဝဲဒၣ်. ဖဲန့ၣ်ဘျီန့ၣ် မ့ၢ်ဘၣ်ဃးလၢတံၢ်တမၣ်န့ၣ်ဒုးန့ၣ် စံးဘျုးစံးဖှိၣ်ဒၣ်ဖုသးပှၢ်ဘျီန့ၣ် တံၢ်တမၣ်န့ၣ် စးထီၣ်ဆဲးလဲၤဒီးဆူမဲာ်ညါလီၤ. တုၤမ့ၢ်လၢ လဲၤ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 ဒီနံၤဝဲဒၣ်, လဲၤဒီနံၤဘျီန့ၣ်နီၤ တံၢ်တမၣ်န့ၣ်ဒုးကွၢ်ဧၢ ထံဖိကျိတဘိအံၤဒုးဆှံဂ့ၤမးနီၤ. အဃိန့ၣ်ဒုး ဘၣ်ဃးလၢယဖိခွါဖးပီၤကိန့ၣ်ဒုး မ့ၢ်အဲၣ်ဒိးအီနုၢ်နၤ ယကျဲန့ၢ်အီထံဒ်သိး ကၢ်တကၢ်အထံ အဝဲညီတစဲး အဃိန့ၣ်ဒုး တၢ်တဟါညါဒုးကအိၣ်ဘှံးအိၣ်သါဖဲလီၤနီၤ. တုၤမ့ၢ်လၢတံၢ်တမၣ်အိၣ်ဘှံးအိၣ်သါဝဲဒၣ်ဖဲထံဖိကျိကၢၢ်န့ၣ်ဘျီန့ၣ်နီၤ, ပှၤတကၠိဖိန့ၣ်နီၤ လၢတၢ်ကပၤန့ၣ် ပှၤဟးသီၣ်ဖြီဖြါ ဖြီဖြါ, ပှၤဟးသီၣ်ဃီဃာ် ဃီဃာ်တဂၤနီၤ. ဖဲန့ၣ်န့ၣ်နီၤ တံၢ်တမၣ်ကွၢ်ကၠူၣ်ထီၣ်လၢတၢ်ကပၤန့ၣ် အိ ထံၣ်လၢပှၤတဂၤနီၤ, ဝံပသ့ဒီးတၢ်အုးဖးဒိၣ်တဒုနီၤ, ဒီးကၠီဒီးအဝဲတီပျိတကျီၢ်န့ၣ် ဟဲက့ၤလီၤဝဲဒၣ်ဃီဃာ် ဃီဃာ်လိၤဝဲဒၣ်ဆူတံၢ်တမၣ်အိၣ်န့ၣ်လီၤနီၤ. ဘျီန့ၣ် ဖဲန့ၣ်ဆၢကတီၢ်န့ၣ် တံၢ်တမၣ်ကိးနၤ, ဝဲခွါ ဝဲခွါ, မၤလဲၣ်နၤအံၤ, ဒီးနယီၤဒီးအဝဲတၢ်အုးဖးဒိၣ်တဒုဒီး ဖးဒိၣ်တဒုညါအဃိန့ၣ်ဒုဒီး မ့ၢ်နသဝီမ့ၢ်တၢ်လီၢ်တၢ်ကျဲဖဲသဝီအိၣ်ဘူးဖဲယၤနၤ. ဖဲန့ၣ်ဘျီဒီးတံၢ်တမၣ်န့ၣ်နီၤ တုၤမ့ၢ်လၢကိးဝဲဒၣ်ပှၤဖါန့ၣ်ဘျီန့ၣ် ပှၤဖါနာ်က့ဒီး ပှၤဟးဃုခးတၢ်ဖိတၢ်န့ၣ် ဟဲလီၤဝဲဒၣ်ဆူတံၢ်တမၣ်ဘျီဒီး တဲဝဲဒၣ်ဒီး အၢ ဒီး နမၤနဖိခွါ နဖိတၢ်ကၢ်လီၤဒီး ကအီၣ်ဒီးဂီၤက့လ့, ဒီးမုၢ်ခံမုၢ်နၤဒီးတၢ်ချံတၢ်ဃိဒီးနမၤယါလီၤအံၤန့ၣ်. ဖဲဘျီန့ၣ်နီၤ ဘၣ်ဃးလၢပှၤခးဝဲဒၣ်ဖိတၢ်နာ်က့ဘၣ်ဝဲဒၣ်လၢ ပှၤသူၣ်ဂ့ၤသးဝါတဝဲ, ပှၤသူၣ်ဂ့ၤသးဝါလီၤနၤ. တုၤမ့ၢ်ဖဲန့ၣ်ဆၢကတီၢ်ဘျီ ဘၣ်ဃးလၢတဝီဖိလၢ ပှၤဟးဃုခးတၢ်ဖိတၢ်န့ၣ် ကွဲထီၣ်ဝဲဒၣ်တံၢ်တမၣ်န့ၣ် တဲဝဲဒၣ်လဲၤဟီ, ခွါဧၢ, တယံာ်လၢၤဘၣ်ဒီး ပက့ၤတချုးတုၤမုၢ်နၤယီၢ်ဒံးဘၣ်ဒီး အဝဲပကတုၤလၢသဝီလီၤအဃိန့ၣ်န့ၣ် က့ၤပီၢ်ယခံနီၤ. ဖဲန့ၣ်ဖးပီၤကိမ့ၢ်ဂ့ၤ ဒီးတံၢ်တမၣ်အဝဲဒၣ်ဒီဖိပၢ်ခံဂၤန့ၣ်ဒီး အပၢ်ကၠီထီၣ်ဝဲဒၣ်ဖးပီၤကိန့ၣ်ဖျီနီၤ. လဲၤတုၤဝဲဒၣ်လၢသဝီလီၤ တဲဝဲတၢ်တနၤညါန့ၣ်. ပှၤမ့ၢ်မုၢ်ဆ့ၣ်ထီၣ်သီတနံၤခံနံၤဘျီန့ၣ်နီၤ ပှၤတံၢ်တမၣ်န့ၣ်ဒုး လဲၤတုၤညါလၢတၢ်လီၢ်တၢ်ကျဲန့ၣ်နီၤ မ့ၢ်ဘၣ်တဲန့ၣ်နီၤ ပမ့ၢ်တဲလၢအဖုၣ်န့ၣ် လဲၤတုၤဝဲဒၣ်တၢ်လီၢ်တၢ်ကျဲလၢ တဲဝဲဒၣ်ပှၤတွံၢ်ဝဲဒၣ်လ့ၣ်ဒ်သိး လ့ၣ်သ့ၣ်အိၣ်အလီၢ်နီၤ. အဝဲကျီၢ်သ့ၣ်လ့ၣ်သ့ၣ် အဝဲဘၣ်ဃးလၢတၢ်လီၢ်တၢ်ကျဲဖဲန့ၣ်န့ၣ် လ့ၣ်ကျိၤဖီကျိၤအိၣ်န့ၣ် ဖဲန့ၣ်ဘျီန့ၣ် တံၤတမၣ်လဲၤတုၤဖဲန့ၣ်လီၤနီၤ. တုၤမ့ၢ်လၢတံၤတမၣ်လဲၤတုၤဖဲန့ၣ်ဘျီန့ၣ် ပှၤဘၣ်ဃးလၢတံၤတမၣ်န့ၣ်နီၤ အဝဲဒၣ်န့ၣ်ဒုးတုၤမ့ၢ်လၢထံၣ်ဝဲဒၣ်လၢပှၤဝံဆါအီၣ် ပှၤဝံတီငါ ပှၤဝံတီလဲတီငါအီၣ်သတး ဖဲန့ၣ်ဆၢကတီၢ်နီၤ တံၤတမၣ်န့ၣ်ဒုးကွၢ်လီၤဃဲ ပှၤ တံၤတမၣ်န့ၣ်သံကွၢ်ဝဲဒၣ်ဘၣ်ဃးလၢသဝီကစၢ်န့ၣ် သဝီပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ်ဒ်အံၤနီၤ, မ့ၢ်ဘၣ်ဃးလၢပှၤဝံ ပှၤခီလဲဝံအီၣ်ဒ်သိး ပှၤဝံငါအီၣ်တၢ်ရဲၣ်န့ၣ် ပှၤဟ့ၣ်ဝဲအဘူးအလဲဒ်လဲၣ်နီၤ. ပှၤတဲအီၤနီၤ နဝံခီလဲဒ်သိးနလဲၤဝံတီငါအီၣ်ဘုမ့ၢ်ဂ့ၤ, ဒီးပှၤမ့မ့ၢ်ပှၤမ့ၢ်အိၣ်ဒီးလ့ၣ်ဒီး အဝဲမ့ၢ်အိၣ်ဒီးလ့ၣ်သ့ၣ်တဖၣ်န့ၣ်ဒုး အါတက့ၢ်လၢပှၤငါအီၣ် အဝဲမ့ၢ်ဘုသးမ့မ့ၢ်အထၢၣ် 10 န့ၣ် ပှၤဟ့ၣ်အီၤတထၢၣ်နီၤ. အဃိန့ၣ်န့ၣ် ပှၤတံၤတမၣ်တဲဝဲဒၣ်ဒ်နၤ တလိၣ်ဘၣ်နီၤ ယကဝံ ယကအဲၣ်ဒိးဝံငါအီၣ်သးက့နီၤ. အဃိန့ၣ်ဒုး ဒ်သိးယဖိကအီၣ်ဘၣ်မ့ၤအီၣ်ဘၣ်ထံအဂီၢ်န့ၣ်ဒုး ယအဲၣ်ဒိးဝံငါအီၣ်သးတၢ်က့နီၤ. ဖဲန့ၣ်ဆၢကတီၢ်န့ၣ်နီၤ တံၤတမၣ်န့ၣ်နီၤ အဝဲဒၣ်လဲၤဃ့ဝဲဒၣ်တၢ်မၤလၢ တဲဝဲဒၣ်သဝီတၢ်လီၢ်ဖဲန့ၣ်န့ၣ် ဒီးတဲဝဲဒၣ်ဘၣ်ဃးတၢ်လီၢ်တတီၤန့ၣ်န့ၣ် ပှၤဘၣ်ဝဲဒၣ်လၢ ဒ်သိးတၢ်မၤလဲၤမၤကၤလီၢ် အလီၢ်ခိၣ်သ့ၣ်မးတဲတီတီန့ၣ်နီၤ ကစၢၢ်ခိၣ်မ့ၢ်ဂ့ၤ ဟဲလီၤဆူကစၢၢ်လၢ် ကစၢၢ်လၢ်လဲၤလီၤဆူခူပူၤဝ့ၢ်ပူၤန့ၣ် တၢ်လီၢ်ဖဲန့ၣ် ပှၤမၤလဲၤမၤကၤအီၣ်ဒၣ်အါဒိၣ်မး. ဖဲလီၤန့ၣ် တံၤတမၣ်န့ၣ်နီၤ လဲၤတုၤဖဲန့ၣ်ဘျီန့ၣ် တဲဝဲဒၣ် တံၤတမၣ်န့ၣ်ဒုးန့ၣ် ပှၤဝံထီၣ်ဒီးအဖိခွါဖးပီၤကိးတၢ်န့ၣ်လၢအသးနါပှၢ်ပူၤန့ၣ် ဒီးဝံထီၣ်ဝဲဒၣ်လၢအထဲကူကလၢၤန့ၣ် ပှၤမ့ၢ်ဘၣ်ဃးလၢအချၢဃံန့ၣ်နီၤ ဝံထီၣ်ဟုသးသၢထၢၣ်သၢထၢၣ်သၢထၢၣ်န့ၣ် လဲၤဝံငါအီၣ်ဝဲလီၤ တဲဝဲဒၣ်. ဒီးဝံငါအီၣ်ဘၣ်ဃးဝံငါအီၣ်တၢ်မ့ၢ်ဂ့ၤ တဲဝဲဒၣ် ဘၣ်ဃးလၢဝံတီဆါအီၣ်တၢ်မ့ၢ်ဂ့ၤ မၤလဲၤမၤကၤအီၣ်တၢ်န့ၣ်နီၤ တနံၤဂီၢ်တနံၤဂီၢ်န့ၣ်နီၤ တံၤတမၣ်န့ၣ် လုၢ်ဒိၣ်ထီၣ်ဒၣ်ဖိခွါဖးပီၤကိးဝဲန့ၣ်လီၤနီၤ. ဒီးဘၣ်တနံၤဘျီန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်န့ၣ် ပှၤကွၢ်ဟုၣ်ဝဲဒၣ်တံၤတမၣ်တၢ်န့ၣ်နီၤ ပှၤအံၤပှၤတဂၤဝံညၣ်ဟုသးခံထၢၣ်သၢထၢၣ်နၤ ဘၣ်လဲၤဖးယံၤ ဖးယံၤဒီးဝံဝဲန့ၢ်ဝံဝဲကဲဒၣ်လဲာ်နၤ တကးဒံးဘၣ်ဒီးအဖိခွါလၢအသးနါပှၢ်တဂၤ ဟီၣ်ကိးဝဲဘျီဘျီ ဟီၣ်ကိးသူဘျီဘျီ ဟီၣ်ဘျီဘျီ ပှၤပှၤကွၢ်န့ၣ်ဒီး ပှၤမ့ၢ်ဘၣ်တဲဖဲဒူဖိသဝီပူၤဖဲနာ်က့န့ၣ် မ့ၢ်ပှၤကညီလၢအသူၣ်ဆးသးဆး သူၣ်ကညီၤသးကညီၤတၢ်န့ၣ် မ့ၢ်တအိၣ်လၢၤယဲဘၣ်တသ့ၣ်ညါက့ဘၣ်နီၤ. ဖဲန့ၣ်ဘျီဒီးတံၤတမၣ်န့ၣ်နီၤ မၤလူၤမၤလဲၤမၤကၤအီၣ်သး မၤလဲၤမၤငါအီၣ်သးတၢ်ယါန့ၣ်တနံၤဘၣ်တနံၤဘျီန့ၣ်နီၤ ပှၤအဝဲဒၣ်န့ၣ်ဒုးဟုသးန့ၢ်ကီးသၢထၢၣ်လွံၢ်ထၢၣ်လံ ဒွးတဘျီညါဒုးကအိၣ်ဘှံးတသီခံသီ ဒီးတဲဝဲဒၣ်ဘၣ်ဃးလၢတံၤတမၣ်န့ၣ် လုၢ်ဒိၣ်ထီၣ်ဝဲဒၣ်ဖိခွါန့ၣ် ကယီကယီမ့ၢ်ဘၣ်တဲတၢ်ကတိၤလၢအဖုၣ်န့ၣ်နီၤ ပှၤဖးပီၤကိးန့ၣ်ဒိၣ်ထီၣ်ကယီကယီအံၤနၤ ကအိၣ်ဝဲဒၣ်လၢ 8 နံၣ် 9 နံၣ် နံၣ် 10 အရဲၣ်ဘျီန့ၣ်နီၤ ပှၤတံၤတမၣ်ဒွးဒုးတဘျီညါဒုး ယဖိခွါနာ်က့ဒုးဒိၣ်ထီၣ်လံနီၤ အဃိန့ၣ်ဒုးန့ၣ် ယဖိခွါနာ်က့သ့ၣ်ဒုးကဘၣ်မၢအပီယခံလီၤနီၤ. ဖဲန့ၣ်န့ၣ် တံၤတမၣ်န့ၣ်နီၤ မၢဝဲဒၣ်ဘၣ်ဃးလၢပှၤတ့န့ၢ်ဝဲဒၣ်လ့ၣ်တခိၣ်အံၤနီၤ ပှၤတ့န့ၢ်လ့ၣ်န့ၣ်နီၤ ပှၤဝဲန့ၣ် ပှၤတွံၢ်လ့ၣ်န့ၣ် ပှၤတွံၢ်လၢပနၢ်လီၤနီၤ မ့ၢ်ဘၣ်ဃးလၢတံၤတမၣ်န့ၣ်ဒုး တွံၢ်လၢအကစၢ်လီၤတဲဝဲဒၣ် မၢဝဲဒၣ်အဖိခွါန့ၣ် ထီၣ်ဝဲဒၣ်လၢလ့ၣ်အလိၤန့ၣ် ဘၣ်ဃးလၢလ့ၣ်လီၢ်ခံန့ၣ် ပှၤလၢတၢ်မဲာ်ညါန့ၣ်နီၤ တံၤတမၣ်န့ၣ် တီထီၣ်ဝဲဒၣ်လၢအဖံဘၣ်ခိၣ်န့ၣ် တွံၢ်ဝဲဒၣ်လ့ၣ်လၢအကစၢ်လီၤနီၤ. ဒီးတံၤတမၣ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ ပှၤတွံၢ်ဝဲဒၣ်ဘၣ်ဃးလၢဘုဘ့ၣ်ဟုသးမ့ၢ်ဂ့ၤနီၤ ပှၤအဝဲဒၣ်န့ၣ်ဒုး ပှၤတွံၢ်ဒ်သိးကျီၢ်ဖးခံဒုအဂံၢ်န့ၣ်နီၤ ဒီးတံၤတမၣ်န့ၣ် အဂံၢ်လီၤဂာ်ဒ်သိးကျီၢ်ဖးခံဒုအဂံၢ်ယလီၤ. ပှၤတီဘုဘုသးမ့ၢ်ဂ့ၤ မ့ၢ်န့ၢ်အထၢၣ် 20 န့ၣ် တံၤတမၣ်န့ၣ် တွံၢ်ဝဲဒၣ်န့ၢ်အထၢၣ် 20 လီၤ. ကစၢၢ်ဖိကလီကလါန့ၣ်နီၤ ဘၣ်သ့ၣ်သ့ၣ်န့ၣ် ကျီၢ်ထီၣ်တန့ၢ်ဘၣ်နာ်က့န့ၣ် တဲဝဲဒၣ်တံၤတမၣ်န့ၣ် တွံၢ်ထီၣ်တပှၢ်တၢၢ်န့ၣ်န့ၣ်နီၤ ပှၤတဲဝဲဒၣ်လုၢ်အီၣ်ဝဲဒၣ်အဖိခွါတၢ်န့ၣ်တုၤလၢ အဖိခွါကဒိၣ်ထီၣ်ဝဲဒၣ် 16 နံၣ် 17 နံၣ်အရဲၣ်ဘျီန့ၣ်နီၤ ဘၣ်ဃးလၢတံၤတမၣ်န့ၣ်နီၤ ပှၤကၠီၣ်ထံပှၤသ့ၣ်ညါဝဲဒၣ်ဖဲတၢ်လီၢ်တတီၤန့ၣ်ဒုး ပှၤသ့ၣ်ညါတံၤတမၣ်န့ၣ် ကိးဒံနီၢ်ဒဲးလီၤ. ပှၤလၢတသ့ၣ်ညါတံၤတမၣ်ဘၣ်န့ၣ် တအိၣ်နီတဂၤဘၣ်နီၤ. ပှၤမ့ၢ်တုၤမ့ၢ်လၢအဖိခွါဖးပီၤကိးန့ၣ် ဒိၣ်ထီၣ်ကယီကယီပီၢ်ညီနုၢ်အပၢ်ခံဘျီန့ၣ်နီၤ တံၤတမၣ်န့ၣ် တဲဘၣ်အဖိခွါဒ်အံၤနီၤ ဖိခွါဧၢနီၤ နကပိာ်ပၢ်ခံတုၤလၢအဝဲပၢ်သံတစုလၢ် မ့တမ့ၢ်န့ၣ် နကပိာ်ပၢ်ခံတကၠိၢ်တလီၢ်ဒီး နကလဲၤဆူတၢ်လီၢ်တၢ်ကျဲ နကဃုထၢနကျဲဒီး နကလဲၤဃုလၢနတၢ်ဘၣ်သးနကျဲလၢ်နီၤ. ပှၤဖးပီၤကိးဒီးကွၢ်တၢ်ပၢ်မ့ၢ်တဒၣ်ပၢ်ဧၢနီၤ ဒ်သိးပၢ်လဲၤအသိးန့ၣ်ဒုး ဖိခွါဒုးကပိာ်ပၢ်ခံတုၤလၢ ပၢ်သံလီၤနီၤ တုၤလၢဖိခွါသံဒီးပၢ်သံန့ၣ် ပိာ်လိာ်သးခံတုၤလၢသံခံဂၤလၢလီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တံၤတမၣ်န့ၣ် ကွၢ်လီၤဖိခွါမ့ၢ်ဒီး ဖိခွါဧၢနီၤ ယနၢ်ဟူတၢ်လီၢ်တတီၤနီၤ အဃိန့ၣ်ဒုး ယနၢ်ဟူတၢ်လီၢ်တတီၤန့ၣ်ဒုး ပှၤနၤ တၢ်လီၢ်တတီၤန့ၣ်ဒုး တၢ်လီၤဆူၣ်လီၤ. အဃိန့ၣ်ဒီး အါတက့ၢ်လၢပှၤမၤသံမၤဝီလိာ်သးအါဒိၣ်မး အဃိန့ၣ်မ့ၢ်နကပိာ်ပၢ်ခံဂၤနီၤ အါလၢ ပၢ်ဧၢ ဖးပီၤကိးန့ၣ်ဒၣ်ပှၤ 16 နံၣ် 17 နံၣ်လံဒီး တဲဝဲဒၣ်ပၢ်န့ၣ် ပၢ်ဧၢနီၤ ဒ်သိးယအၢၣ်လီၤတ့ၢ်နၤလံအသိးန့ၣ် ယကပိာ်နခံတုၤလၢ အဝဲဒၣ် နသးသမူဟးထီၣ်လီၤနီၤ တဘၣ်ကိၢ်ဘၣ်ဂီၤဒံးပၢ်. စးထီၣ်လၢတံၤတမၣ်န့ၣ်နီၤ ပှၤအဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ အဝဲဒၣ်န့ၣ်ဒုး မၢဝဲဒၣ်ပှၤပိာ်န့ၢ်အီၤဒီတဘ့ၣ်နီၤ ဒီတဘ့ၣ်န့ၣ်ဒုး ကဘၣ်တဘၢးတဲဝဲဒၣ် ဒီတဘ့ၣ်န့ၣ်ဒီး ဖးဒိၣ်တဘ့ၣ်က့ၤနီၤ, ကဘၣ်တဘၢးန့ၣ်, ဘျီန့ၣ် အဝဲဟ့ၣ်လီၤဝဲဒၣ်ဖိခွါဒီတဘ့ၣ်, အကစၢ်ဂီၢ်န့ၣ် မၢဒၣ်ပှၤပီန့ၢ်အီၤတဘ့ၣ်နီၤ, ပှၤစံၣ်နၤကနၣ်လၢဂ့ၤဂ့ၤ တဲဝဲဒၣ်, ပှၤဒီခံဘ့ၣ်န့ၣ်ဒုးန့ၢ်သီသီတုၤသီသီန့ၣ်, ဘျီန့ၣ်တံၤတမၣ်န့ၣ် ဟ့ၣ်လီၤဝဲဒၣ်ဆူအဖိခွါဖးဖီခိၣ်န့ၣ် တဲဝဲဒၣ်ဖိခွါဧၢနီၤ ပိာ်ပာ်ခံ, ပိာ်ခွါလီၤမ့ၢ်ဧါ. ဖဲဘျီဒီး ပှၤဘၣ်ဃးလၢဖးဖီခိၣ်နာ်က့ဒုးဒိၣ်ထီၣ်သီဒီးအသးဆူၣ်ယဲနၤ, ခီဖျိလၢထံၣ်ဘၣ်အပၢ်န့ၣ် လုၢ်အီၣ်နးနးကျံၤကျံၤတကးဒံးဘၣ်နာ်က့ ပှၤမၤနၢၤအီၣ်အပၢ်န့ၣ် အါတလၢလံတကးဘၣ်. အဝဲဒၣ်န့ၣ် ဘၣ်တူၢ်တၢ်မဲာ်ဆှးလၢပှၤဆီၣ်ဘံးဆီၣ်ဘၢ ပှၤတဲဆူးတဲဆါန့ၣ် အါယၤအဃိန့ၣ်န့ၣ် အဝဲဒၣ်န့ၣ်ဒုး ဒွးလီၤသံဂ့ၤမူဂ့ၤဒုးဒီဖိပၢ်အိၣ်ခံဂၤလီၤ, ကပီၤလိာ်သးခံအဃိန့ၣ်ဒီး ပိာ်ထီၣ်ဝဲဒၣ်ပၢ်ခံန့ၣ် ဖဲန့ၣ်ဘျီန့ၣ် တံၤတမၣ်န့ၣ်န့ၣ် ဖျိးလီၤဝဲဒၣ်ဆူတၢ်လီၢ်တတီၤ တဲဝဲဒၣ်. တၢ်လီၢ်တတီၤန့ၣ် အါတက့ၢ်လၢပှၤတမျိးတမျာ်ဝဲဒၣ်ပှၤကညီအါဒိၣ်မး, တကးဒံးဘၣ်နာ်က့န့ၣ်နီၤ ဘၣ်ဃးဝဲဒၣ်လၢတၢ်လီၢ်တတီၤန့ၣ်နီၤ တၢ်လီၢ်တၢ်ဝ့ၤအါဒိၣ်မး. အဃိန့ၣ် ဖဲန့ၣ်ဆၢကတီၢ်န့ၣ် တံၤတမၣ်န့ၣ် ပိာ်လိာ်သးခံဒီးဖိခွါန့ၣ် ဖျိးလီၤဝဲဒၣ်ဆူတၢ်လီၢ်တၢ်ကျဲလၢ တဲဝဲဒၣ် တၢ်လီၢ်လၢအဆူၣ်အကိၤဒီးထီၣ်သး ဘၣ်ဃးလၢတၢ်ဟုၣ်တၢ်ဘျၣ်မ့ၢ်ဂ့ၤ, တၢ်လီၢ်တၢ်ဝ့ၤမ့ၢ်ဂ့ၤ, ဒ်သိးတၢ်မၤသံမၤဝီသ့ၣ်တဖၣ် တၢ်လီၢ်တတီၤန့ၣ်ဘျီန့ၣ်နီၤ, တံၤတမၣ်ဒီးဖိခွါန့ၣ် အဖိခွါဖးဖီခိၣ်ခံဂၤန့ၣ် လဲၤလီၤဝဲဒၣ်ဆူတၢ်လီၢ်တတီၤန့ၣ်လီၤ တဲဝဲ. တုၤမ့ၢ်လၢတံၤတမၣ်လဲၤလီၤတုၤဝဲဒၣ်ဖဲတၢ်လီၢ်တတီၤန့ၣ်ဘျီန့ၣ်နီၤ, ပှၤဘၣ်ဃးလၢတံၤတမၣ်န့ၣ်နီၤ အဝဲဒၣ်န့ၣ်ဒုး ဒိၣ်ပိာ်ခွါန့ၣ်ဒုး ဖးဒိၣ်ဖးထီနီၤ, တမ့ၢ်ဒ်သိးပှၤကလီကလါဘၣ်. အဝဲဒၣ်န့ၣ်ဒုး တမ့ၢ်လၢအကသံၣ်ကသီဘၣ်နီၤ, ဘၣ်ဃးလၢတံၤတမၣ်န့ၣ်ဒုး တၢ်ဟ့ၣ်သါလၢ တဲဝဲဒၣ် တၢ်ဟ့ၣ်သါလီၤ, ပှၤကညီန့ၣ် အိၣ်ဒီးတၢ်ဟ့ၣ်သါတဂၤဂၤ တမံၤတဂၤတမံၤနီၤ. နာ်က့န့ၣ်နီၤ ဘၣ်ဃးလၢတံၤတမၣ်န့ၣ် အဝဲတၢ်ဟ့ၣ်သါန့ၣ် လီၤဆီတဲဝဲဒၣ် ဘၣ်ဃးဒၣ်လၢအဂံၢ်န့ၣ်မး အဂံၢ်ဆူၣ်မးဝဲန့ၣ်. ဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢတံၤတမၣ်လဲၤတုၤဝဲဒၣ်လၢတၢ်လီၢ်တတီၤဘျီန့ၣ်နီၤ, ပှၤကွၢ်ထံဝဲဒၣ်တံၤတမၣ်ဒီးဖိခွါခံဂၤန့ၣ် ဃဲဃဲနီၤ. တံၤတမၣ်န့ၣ်ဒုး ဒွးတၢ်တဟါညါဒုး ကဘၣ်မံဖဲလီၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ဆူမဲာ်ညါတၢ်လီၢ်နာ်က့ ပလဲၤတတုၤလၢၤဘၣ်. ဒီးပတၢ်တီပတၢ်မုၢ်လၢ်နာ်က့ ပကဟဲဝဲဒၣ်ဖဲတၢ်လီၢ်ဖဲအံၤလီၤနီၤ. ဒီးတဲဝဲဒၣ်ဖဲတၢ်လီၢ်တတီၤန့ၣ်ဒုး ဘၣ်ဃးဝဲဒၣ်ကျဲလီၤဆဲးဖှိၣ်ယဲ, တဲဝဲဒၣ်ဘၣ်ဃးလၢတၢ်လီၢ်တတီၤနာ်က့န့ၣ် မိၢ်ခိသ့ၣ်တဖၣ်န့ၣ် အါဒိၣ်မးယဲ, ဒီးတကးဒံးဘၣ်နာ်က့နီၤ ဘၣ်ဃးလၢပှၤမၤသံမၤဝီလိာ်သးန့ၣ် အါဒိၣ်မးတၢ်လီၢ်တတီၤန့ၣ်. ဖဲန့ၣ်တံၤတမၣ်ဒီးဖိခွါခံဂၤန့ၣ် တဲဝဲဒၣ်လဲၤတုၤဖဲတၢ်လီၢ်တတီၤန့ၣ်လီၤ မုၢ်ခံးညီက့နီၤ. မုၢ်ခံးဘျီဒီး ဆ့ၣ်နီၤအိၣ်ဘှံးအိၣ်သါ တဲဝဲဒၣ် ဟါလီၢ်ခီဆၢကတီၢ်န့ၣ်န့ၣ် တဲဝဲဒၣ်တၢ်ခံးလီၤသူလံ, သူလံဆၢကတီၢ်န့ၣ် တံၤတမၣ်ကွၢ်စူၣ်လီၤလၢတၢ်ကပၤန့ၣ် ကွၢ်လီၤဝဲဒၣ်န့ၣ် တဲဝဲဒၣ်ဒ်ဖိခွါဧၢနီၤ, ဟဲက့ၤမၤဟီလၢနပၢ်ကပၤတကဲး. ဘၣ်မနုၤဃိလဲၣ်န့ၣ်နီၤ ပၢ်ကွၢ်စူၣ်လၢတၢ်ကပၤန့ၣ် တၢ်ဟဲဃီၤသူသူဖဲန့ၣ်န့ၣ် လီၤဂာ်လၢပှၤကညီဟဲဃီၤဖဲန့ၣ်ခံဂၤသၢဂၤဟီလဲၣ်နီၤ. ဟဲက့ၤဃီၤလၢပၢ်ကပၤတကဲး ဖးပိာ်ကိးဒုန့ၣ် တုၤမ့ၢ်လၢပၢ်တဲယီၤဘျီန့ၣ်နီၤ တၢ်ဝဲဒၣ်န့ၣ်ဒုး ပျံၤတၢ်ပျံၤဘၣ်သးတၢ်ကယီကယီနီၤ ဖးပိာ်ကိးန့ၣ်. ဘျီန့ၣ် တံၤတမၣ်န့ၣ် ကွၢ်လီၤဖိခွါဒီး ဖိခွါဧၢနီၤ, ဒ်သိးပၢ်ဟ့ၣ်လီၤနၤဒီတဘ့ၣ်န့ၣ်န့ၣ် ထုးထီၣ်ဃာ်ဃဲ ထုးထီၣ်ဃာ်နီၤ ပၢ်န့ၣ် ထုးထီၣ်ဃာ်. ပှၤမ့ၢ်ဟဲဃီၤဆူနအိၣ် ပှၤမ့ၢ်မၤအၢမၤသီနၤန့ၣ် ကျီဟီနၤ တဘၣ်ကိၢ်တဂ့ၤ. နပီနပၢ်ခံန့ၣ် တလိၣ်နသုးဘၣ်, နဘၣ်ကျီသံပှၤညီန့ၣ် ကျီသံတ့ၢ်တ့ၢ်အီၤ. တၢ်ဆၢကတီၢ်ခဲန့ၣ် တမ့ၢ်ဝဲဒၣ်လၢ အဝဲဒၣ်ပကဘၣ်အနၢ်ပှၤကညီဆၢကတီၢ်လၢၤဘၣ်အဃိန့ၣ်န့ၣ်, တံၤတမၣ်န့ၣ် ဒ်သိးအတဲအဖိခွါဖးပိာ်ကိးယၤန့ၣ်ဝံၤအသိးန့ၣ်နီၤ ဖးပိာ်ကိးန့ၣ် ဖီၣ်ထီၣ်ဝဲဒၣ်ဃဲ အဒ်သိးအဒီတဘ့ၣ်န့ၣ် အတိၢ်လၢမၤမၤ တဲဝဲဒၣ်. ဖဲမ့ၢ်နီၤ တံၤတမၣ်န့ၣ်န့ၣ် ထုးထီၣ်ဒီတဘ့ၣ်န့ၣ်ဃဲ တဲဝဲဒၣ်. အိၣ်ဃိဃဲ ဆ့ၣ်နီၤဒီဖိပၢ်ခံဂၤန့ၣ်ဃဲကနၣ်. တကၠိဖိဘျီန့ၣ်နီၤ ပှၤဟဲဃီၤဝဲဒၣ်သၢဂၤလွံၢ်ဂၤတကးဘၣ်န့ၣ် အိၣ်ဃုာ်တုၤလၢဃုဂၤနွံဂၤညါနၤ. ဟဲလီၤဝဲတံၢ်ဝဲဒၣ်တံၤတမၣ်ဒီးဖိခွါဖဲန့ၣ်လီၤ တဲဝဲဒၣ်. မုၢ်ခံးလီၤညီညါညီညါန့ၣ် နကွၢ်ဒၣ်ဖဲ လူၤယ့မါဆၢကတီၢ်န့ၣ် နကွၢ်ပှၤညီနသ့ၣ်ညါလၢအါဘၣ်ဆၢကတီၢ်န့ၣ်, ပှၤဟဲဆှၣ်တရံး ပှၤဟဲဝဲလီၤဝဲဒၣ်တံၤတမၣ်ဒီးဖိခွါလီၤန့ၣ် တံၤတမၣ်တဲဝဲဒၣ်ဒ်အံၤနီၤ, သုလိၣ်ဘၣ်မတၤလဲၣ်နီၤ. အဝဲတၢ်လၢသုအဲၣ်ဒိးလိၣ်ဘၣ်န့ၣ်နီၤ, ဒ်သိးယမၤစၢၤသုမ့ၢ်သ့အသိးန့ၣ် ယကမၤစၢၤသုနီၤ. ဒီးဘၣ်ဃးလၢယၤဒုး ယကျိၣ်တအိၣ်စ့တအိၣ်ဘၣ်နီၤ, ယအဲၣ်ဒိးဟဲဃုကျိၣ်ဃုစ့ဒီး ဒ်သိးယအဲၣ်ဒိးဟဲဃုဖံးဟဲဃုမၤယ့ၣ်လီၤ. အဃိန့ၣ်န့ၣ် တၢ်တအိၣ်တၢ်တယၢၤဒီးယၤနီတမံၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤသၢဂၤလွံၢ်ဂၤန့ၣ်န့ၣ် ဟဲဃီၤညါ ပှၤလၢအကျါန့ၣ် တဲထီၣ်တၢ်ကတိၤန့ၣ်ဆူၣ်ဒိၣ်မး တဲဝဲဒၣ်. ကွၢ်လီၤဝဲဒၣ်တံၤတမၣ်မ့ၢ်တဲဝဲဒၣ်ဒ်အံၤနီၤ, နကျိၣ်မ့ၢ်တအိၣ် နစ့မ့ၢ်တအိၣ်ဘၣ်န့ၣ်နီၤ တၢ်လီၢ်ဝဲန့ၣ်န့ၣ် ဟဲတတုၤဘၣ်. ဘၣ်မနုၤဃိလဲၣ်န့ၣ် ပလိၣ်ဘၣ်ဝဲဒၣ်စ့ 20 ယဲၢ်ဘးနီၤ, နမ့ၢ်တဟ့ၣ်ပှၤဘၣ်ဒုန့ၣ် ပကမၤသံနၤဒီး အဝဲနဒီဖိပၢ်ခံဂၤလီၤနီၤ. တံၤတမၣ်တဲဝဲဒၣ် တချုးသုမၤသံဘၣ်ဒု ဘၣ်နီတမံၤဘၣ်နၤ, သုမ့ၢ်အဲၣ်ဒိးသံက့ၢ်ဟီဒုဒီး အဝဲနာ်က့ဒု ပမၤတဘၣ်ယံၤဘၣ်, အဝဲတၢ်ဟဲဝံဒီးသုကစၢ်အံၤလီၤ. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢတံၤတမၣ်တဲဒၣ်န့ၣ်ဘျီန့ၣ်န့ၣ် ပှၤတဲဝဲဒၣ်ဘၣ်ဃးပှၤသၢဂၤလွံၢ်ဂၤန့ၣ်န့ၣ် ကတမျၢ်တံၤတမၣ်န့ၣ်နီၤ. တံၤတမၣ်န့ၣ် ထုးဒၣ်ဒီတဘ့ၣ်န့ၣ် ကျီဝဲလီၤတဲဝဲ. တုၤမ့ၢ်လၢတံၤတမၣ်ကျီဘျီန့ၣ်နီၤ အဖိခွါဖးပိာ်ကိးန့ၣ်ကျီလီၤဖဲန့ၣ်တဲဝဲ. ဒီဖိပၢ်ခံဂၤန့ၣ် ကျီဝဲဒၣ်ဘၣ်ဃးလၢပှၤဟဲ ပှၤကဟဲတမျိးဟဲတမျာ်သၢဂၤလွံၢ်ဂၤ ယဲၢ်ဂၤဃုဂၤနွံဂၤန့ၣ်န့ၣ်, တံၤတမၣ်ကျီထံၣ်န့ၣ် တဲဝဲဒၣ် ပှၤဒီသ့ၣ်တဖၣ်န့ၣ် ထီၣ်တဲာ် တကးဒံးဘၣ်န့ၣ် ပှၤစုဒ့တိၢ်ခီၣ်ဒ့တိၢ်လီၤ. ဒီးဖဲန့ၣ်ဆၢကတီၢ်န့ၣ် တုၤမ့ၢ်လၢအဝဲသ့ၣ် ပှၤလၢတမျာ်တၢ်သ့ၣ်တဖၣ်န့ၣ်နီၤ, တုၤမ့ၢ်လၢဘၣ်ဒိဘၣ်ထံးဒ်သိး စုဒ့တိၢ်ခီၣ်ဒ့တိၢ်ဟီၣ်ကိးပသူတဖဲန့ၣ်တပျၢ်ဘျီန့ၣ်နီၤ, အဝဲသ့ၣ်တဖၣ်န့ၣ်ဒုးကိးပသူထီၣ်လီၤ ကၢထီၣ်ခံန့ၣ် စံၣ်ဖျိးလီၤနီၤ. ဖဲန့ၣ်တံၤတမၣ်န့ၣ် ကွၢ်လီၤဝဲဒၣ်ဖိခွါဖးဖီကိးမဲ ဖိခွါဧၢနီၤ, ပအိၣ်ဖဲဒုးတဘၣ်လိၣ်ဘၣ်စးလၢၤဘၣ် ပကဂုၤဃီၤလၢတၢ်ကပၤထံးတကဲးနီၤ, ပအိၣ်ဃၣ်ဃဲ ဖဲန့ၣ်ဘျီန့ၣ် တံၤတမၣ်ဒီးဖိခွါန့ၣ် ဂုၤဃီၤသးလၢတၢ်ကပၤထံးတဲဝဲဒၣ် ဘၣ်တီတီကျဲမုၢ်ဖးဒိၣ်လီၤဆဲးအကပၤန့ၣ်, ဖဲလီၤန့ၣ် တၢ်ဒီးဖိပၢ်ခံဂၤန့ၣ် မံနီၤအိၣ်ဃိဃဲ တဲဝဲဒၣ် မုၢ်ခံးလံဒီးတဘျီညါန့ၣ်, တုၤမ့ၢ်လၢတဲဝဲဒၣ် အဝဲတံၤတမၣ်ဒီးဖိခွါဖးဖီကိးမံနီၤအိၣ်ဘှံးဖဲန့ၣ်ဆၢကတီၢ်န့ၣ်နီၤ, ကွၢ်လၢတၢ်ကပၤန့ၣ် ဖုသးပှၢ်ဟဲဃီၤတဂၤဒီးနၤ, ဖုသးပှၢ်တဂၤန့ၣ်နီၤ, ဃိၣ်သံဃဲၤသံခိၣ်ဆူၣ်ဖုရူနၢ်ဖုရူ တဲဝဲဒၣ် ခးဆူၣ်န့ၣ်ဖးထီ တကးဒံးဘၣ်န့ၣ် အိၣ်ညါဃဲၤတိကျ့နီၤ, ဟဲဃီၤတုၤဝဲဒၣ်လၢ တဲဝဲဒၣ်တံၤတမၣ်အိၣ်ဘျီန့ၣ်နီၤ, ကွၢ်လီၤဝဲဒၣ်တံၤတမၣ်ဒီးအဖိခွါခံဂၤန့ၣ် အမဲာ်တဲဝဲဒၣ်ဒ်အံၤနီၤ, လံၤခွါသ့ၣ်ဧၢနီၤ, တဘၣ်အိၣ်ဖဲတဂ့ၤ, တကၠိဖိန့ၣ်နီၤ, ဝဲဒၣ်အံၤန့ၣ် ပှၤကဟဲလီၤဝဲဒၣ်ခံဖှဲး, ပှၤကဟဲမၤသံဝဲဒၣ်ပှၤကညီဝဲဒၣ်ဖဲတၢ်လီၢ်ဖဲအံၤနီၤ, ဘၣ်ဃးလၢ အဝဲတၢ်ဒ့လီၤကျ့ၤကျီၤ ကျဲဆဲးဖှိၣ်ဖဲအံၤန့ၣ်နီၤ, ပှၤဟဲသံ ပှၤဟဲမၤသံပှၤကညီမးမးလီၤ. နကွၢ်လီၤဖဲတိၤတြီၤဖဲန့ၣ်န့ၣ် နထံၣ်ယၤန့ၣ်, တၢ်လီၢ်တတီၤန့ၣ် ပှၤဟဲမၤသံပှၤကညီအါကတၢၢ်လီၤ. တကးဒံးဘၣ်န့ၣ်နီၤ, ပှၤအိၣ်ဖဲလၢတဂ့ၤ လံၤခွါနီၤ, ဝံသးစူၤပိာ်ဖုခံနီၤ. တံၤတမၣ်တုၤမ့ၢ်လၢဖုသးပှၢ်တဂၤန့ၣ် တဲအိၣ်ယၤန့ၣ် တကၠိဖိလီၤန့ၣ် တံၤတမၣ်ကနၣ်နၤ လၢတၢ်ကပၤန့ၣ် ပှၤကလုၢ်ဟဲသီၣ်ညါတဖှဲးတစှၤဘၣ်နၤ, ကလုၢ်သီၣ်ဟဲသီၣ်ညါပိာ်ပၢ်ပိာ်ပၢ်ဒီးပှၤဟီၣ်သီၣ်ညီခံဂၤသၢဂၤန့ၣ် ဟီၣ်ညါဟုဟုန့ၣ်. ဖဲလီၤန့ၣ် တံၤတမၣ်န့ၣ် ကွၢ်လီၤဖိခွါဖးဖီကိးမဲာ်တဲဝဲဒၣ်ဒ် ဖိခွါဧၢနီၤ, ဘီထီၣ်ဖုဂၤန့ၣ်ခံန့ၣ်, ပာ်ကအိၣ်လၢလီၢ်ခံလိာ်ကိၢ်ဘၣ်နၤ. ဖဲန့ၣ်ဘျီန့ၣ်နီၤ တံၤတမၣ်ဒီးအဖိခွါခံဂၤန့ၣ် ပိာ်ထီၣ်လိာ်သးခံဃဲ လဲၤဃီၤဒၣ်လၢဖုသးပှၢ်န့ၣ်အိၣ်တၢ်လီၢ်လီၤနီၤ. တုၤမ့ၢ်လၢလဲၤဃီၤလၢဖုသးပှၢ်န့ၣ်အိၣ်ဝဲဒၣ်လၢလၢၢ် အဝဲတၢ်တဲဝဲဒၣ်ဖဲန့ၣ် အိၣ်ဒီးလၢၢ်တကိးဖဲန့ၣ်တဖျၢၣ်နီၤ. လၢၢ်တကိးဖဲန့ၣ်အပူၤန့ၣ် အိၣ်ဝဲဒၣ်ဖုသးပှၢ်အိၣ်ဝဲဒၣ်ဖဲန့ၣ်နီၤ. ဖဲန့ၣ်ဘျီန့ၣ် ဖုသးပှၢ်န့ၣ်တဲဝဲဒၣ်တံၤတမၣ်ဒ်အံၤနီၤ, လံၤခွါသ့ၣ်ဧၢနီၤ, နကွၢ်လီၤလံန့ၣ် တကၠိဖိန့ၣ် ပှၤဟဲမၤသံပှၤကညီန့ၣ်နီၤ, နကထံၣ်ဖဲန့ၣ်လီၤ. ပှၤတဲဝဲဒၣ်ပှၤဟဲလီၤတဖှဲးန့ၣ်နီၤ, ကၠီဒီးဆိဂၤဆိ ဂၤဆိဂၤဆိဂၤဆိ, ဒီးဖဲန့ၣ်ဘျီန့ၣ်နီၤ ဟဲလီၤန့ၣ် တဝံၣ်လီၤဝဲဒၣ်ပှၤကညီသ့ၣ်တဖၣ်န့ၣ်နီၤ, တဝံၣ်လီၤညါတီၤကျီၤတီၤကျီၤတီၤကျီၤ တဝံၣ်လီၤလၢအခီၣ်ဒ့တကပၤန့ၣ်, ပှၤခိၣ်သၣ်ဃံန့ၣ်ဒီး အိၣ်လၢဟီၣ်ခိၣ်လိၤန့ၣ်နီၤ, ဘၣ်ထံးဘၣ်တိဘၣ်ထံးနီၤ ဟီၣ်ကိးဘၣ်သူတဲဝဲဒၣ်. ပှၤတံၤတမၣ်ဒီးကွၢ်တၢ်အံၤန့ၣ်နီၤ, တံၤတမၣ်တူၢ်တန့ၢ်ဘၣ်နၤ, ပှၤဟဲမၤသံမၤဝီတၢ်တဖှဲးန့ၣ်နီၤ တစှၤဘၣ်တဲဝဲဒၣ်. တုၤမ့ၢ်လၢတံၤတမၣ်ထံၣ်တၢ်ကန့ၣ်ဘျီနီၤ, တံၤတမၣ်န့ၣ်ဒုးဒွးလိာ်သးလီၤနၤ, ပှၤ မုၢ်ခံမုၢ်နၤကဒုး ပှၤလၢပှၤကမၤသံအီၤတရၢၢ်န့ၣ်ဒုး ယကဘၣ်လဲၤမၤပူၤဖျဲးလီၤ. ယမ့ၢ်တလဲၤမၤပူၤဖျဲးဘၣ်ဒုးန့ၣ်နီၤ တသ့ဘၣ်. ဘၣ်မနုၤဃိလဲၣ်န့ၣ် ယနာ်လီၤယသးလီၤနၤ, ယနာ်လီၤသးလၢယမ့ၢ်လဲၤမၤဒုးန့ၣ်နီၤ, အဝဲန့ၣ်ဒုး ပှၤသ့ၣ်တဖၣ်လၢယမၤပူၤဖျဲးအီၤသ့ၣ်တဖၣ်န့ၣ်ဒုး ကပူၤဖျဲးဝဲဒီးကသူၣ်ခုသးခုဝဲလီၤ. ဖဲန့ၣ်န့ၣ် တံၤတမၣ်န့ၣ်နီၤ ကွၢ်လီၤဝဲဒၣ်ဖိခွါဖးဖီကိးမဲာ်န့ၣ် ဖိခွါ ပိာ်ပာ်ခံ, အ့ၣ်ဖုသးပှၢ်တဂၤန့ၣ်ဒုးန့ၣ် ပျံၤတၢ်လၢ တဲဝဲဒၣ်. ဖုသးပှၢ်န့ၣ်ဒုးကွၢ်လီၤတံၤတမၣ်မဲာ်တဲဝဲဒၣ်, လံၤခွါဧၢ လဲၤတဂ့ၤ, သုမ့ၢ်လဲၤဒုးန့ၣ် ပှၤကမၤသံသုလီၤ. သုဒီးဖိပၢ်ခံဂၤဒုးလဲၤတဂ့ၤ ဝံသးစူၤနၤ. တံၤတမၣ်တဲဝဲတသ့ဘၣ်ဖု, ဘၣ်မနုၤဃိလဲၣ်န့ၣ် အဝဲပပျံၤတၢ်န့ၣ်ဒုး လၢပဂီၢ်န့ၣ်ဒုး ပတၢ်ပျံၤန့ၣ်ဒုးလၢာ်လံ. အဃိန့ၣ် ခဲခဲဒုး အိၣ်ဂ့ၤလၢပမူဒါလၢပကဘၣ်မၤကၣ်ဝဲဒၣ်လီၤနီၤ. ဖဲန့ၣ်ဘျီန့ၣ် ပှၢ်ဖုသးပှၢ်န့ၣ်ဒုးကွၢ်စူၣ်ဃဲတဲဝဲဒၣ်လၢအလၢၢ်တကၢၢ်ပူၤန့ၣ်, ဒီးလၢအဝဲတဖှဲးန့ၣ်ဒုးန့ၣ် လၢကမၤသံပှၤညီန့ၣ်နီၤ, ပှၢ်ထုးထီၣ်ဒီးဆိဂၤဆိဂၤဆိဒိၣ်ဝဲဒၣ်ညါဆိန့ၣ်နီၤ, ပှၢ်ကပြုၢ်ငဲၤငီၤန့ၣ်. ဖဲန့ၣ်တံၤတမၣ်ဒီးအဖိခွါဖးဖီကိးန့ၣ်ဒုး ထုးထီၣ်ဒီရၤတဘ့ၣ်န့ၣ် ဃဲဃဲဘျီန့ၣ်, တံၤတမၣ်န့ၣ်တဲဝဲဒၣ်ဒ်အံၤ ဖိခွါဧၢ, ဝၢ်လီၤကျီပိာ်ခွါလီၤ, သံဂ့ၤမူဂ့ၤမူဒီးအီလီၤ, နၤဒီးယၤအံၤန့ၣ် ပအိၣ်တပူၤဂ့ၤတပူၤဂ့ၤဒုး တမ့ၢ်လၢ အဝဲ ပကအီၣ်ဘၣ်အီဘၣ်မုာ်မုာ်ခုၣ်ခုၣ်လၢၤဘၣ်. ဘၣ်မနုၤဃိလဲၣ်န့ၣ်ဒုး ပကဘၣ်ယါလီၤ, တၢ်ဆၢကတီၢ်ယါဒုး ပကဘၣ်မၤလီၤနၤ. ဖဲန့ၣ်ဆၢကတီၢ်လီၤ တံၤတမၣ်တဲဝဲ တဲဝဲဒၣ်ဖိခွါဖးဖီကိးန့ၣ်ဒုး ဝၢ်လီၤဒၣ်ရဲၣ်နၤ ကျီယါန့ၣ် တဲဝဲဒၣ်ဖူဖါဖူဖါဝဲန့ၣ်န့ၣ်, ကျီဝဲဒၣ်ပှၤလၢအဟဲမၤသံမၤဝီတၢ်ဆူၣ်မဲာ်ကဲၤမဲာ်သ့ၣ်တဖၣ်န့ၣ်န့ၣ်နီၤ, ပှၤအၢပှၤသီသ့ၣ်တဖၣ်န့ၣ်နီၤ ဘၣ်တဲန့ၣ် ဘျီတံၤတမၣ်ဒီးအဖိခွါန့ၣ် ဝၢ်လီၤကျီဖဲန့ၣ်ဖဲန့ၣ်နီၤ, တကၠိဖိန့ၣ်ဒုး ပှၤလၢအအၢပှၤအၢပှၤသီသ့ၣ်တဖၣ်န့ၣ်ဒုး စံၣ်ပြံစံၣ်ပြၣ်တဲဝဲဒၣ်, ဒီးဆိဂၤဆိဂၤဆိန့ၣ်ဒုး စံၣ်က့ၤစံၣ်ဆူအလီၢ်ခံနီၤ စံၣ်ဒီးသံတ့ၢ်နီၤနီၤဒီးသံတ့ၢ်လီၤ ဖဲန့ၣ်န့ၣ်. ပှၢ်တုၤမ့ၢ်လၢတံၤတမၣ်န့ၣ်နီၤ တဲဘၣ်ဝဲဒၣ်ဖိခွါန့ၣ် တဲဝဲဒၣ်ဖိခွါဧၢ ဝၢ်ဃီၤလၢလဲၤဃီၤဃဲၣ်လီၤန့ၢ်ပှၤရၢၢ်န့ၣ်အစုဒ့န့ၣ်, မ့မ့ၢ်လၢအသံတရၢၢ်န့ၣ်ဟီန့ၣ်ဒီးသံဒၣ်ဝဲ, မ့မ့ၢ်လၢအမူတရၢၢ်န့ၣ်န့ၣ် ဃဲၣ်လီၤက့ၤဘျီန့ၣ်န့ၣ် အဝဲမူထီၣ်န့ၣ် ပကကူစါက့ၤအီၤနီၤ ပကကူစါယါဘျါက့ၤအီၤ. ဖဲဘျီန့ၣ် တုၤမ့ၢ်လၢတံၤတမါတဲဘၣ်ဒီးအဖိခွါဘျီန့ၣ်နီၤ ပှၤ တံၤတမါအဖိခွါနာ်က့ ပှၤ ဖၠးဖၠးလးလးလီၤ တဲဝဲဒၣ် ဖျဲးဖျဲးဆှးဆှးလီၤဘၣ်န့ၣ်, လဲၤဃီၤန့ၣ် ရီၤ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  ဘၣ်ဃးလၢပှၤကဲတံၢ်ဝဲဒၣ်ပှၤသ့ၣ်တဖၣ်န့ၣ် အစုဒ့ခီၣ်ဒ့လၢပှၤမၤမၤအၢမၤသီသ့ၣ်တဖၣ်န့ၣ်နီၤ, တနီၤန့ၣ် ပှၤဘိၣ်ဘၢပၠးမဲာ်တဝဲ, ဖဲဘျီန့ၣ် တုၤမ့ၢ်လၢဖးပိာ်ကိလဲၤဃ့ၢ်လီၤဝဲဒၣ်ပှၤဒ်န့ၣ် စုခီၣ်ဝံၤလီၤနီၤ ဖးပိာ်ကိတဲဝဲဒ်အံၤနီၤ, စံၣ်နီၣ်ဂၤရ့ၣ် စံၣ်နီၣ်ဂၤရ့ၣ် သုမ့ၢ်စံၣ်ဒီးပှၤမ့ၢ်ဖီၣ်ချုးဒီးသု ပှၤကမၤသံသုလီၤ, အဃိန့ၣ်န့ၣ် အိၣ်ဒီးယၤဖဲအံၤနီၤ. ဖဲန့ၣ်တကၠိဖိန့ၣ် တဲဝဲဒၣ်တုၤမ့ၢ်လၢဖးပိာ်ကိလဲၤဃ့ၢ်လီၤပှၤရဲၣ်န့ၣ်ဝံၤလီၤနီၤ, ပှၤတံၤတမါဟ့ၣ်လီၤတၢ်ကလုၢ်လံနီၤ, တံၤတမါတဲဝဲဒၣ်ဒ်နီၤ, အဝဲတဟါညါဒုး ပလဲၤဆူမဲာ်ညါဒုး ပတထံၣ်ကျဲလၢၤဘၣ်, နခဲမုၢ်ဆ့ၣ်မး ပကဆီတလဲပတၢ်လီၢ်တၢ်ကျဲဒီး ပကလဲၤဆူတၢ်လီၢ်အဂၤလီၤနီၤ, အဃိန့ၣ်ဒုးသုဝဲသ့ၣ်တဖၣ်ဒုး ယတအဲၣ်ဒိးလၢ သုကပျံၤယၤဘၣ်, ဒီး ယတအဲၣ်ဒိးလၢအဝဲဒၣ်သုဝဲနာ်က့သ့ၣ် သုကစံၣ်လၢမုၢ်ခံမုၢ်နၤယံဘၣ်နီၤ, တဲဝဲဒၣ်မ့ၢ်ပှၤတဒူၣ်န့ၣ်ဒုး တုၤမ့ၢ်လၢ အဝဲဒၣ်တံၤတမါတဲဒၣ်ယၤန့ၣ်ဝံၤလီၤန့ၣ် အဝဲသ့ၣ်တဖၣ်န့ၣ် ဆ့ၣ်နီၤညီဃိဒိၣ် ကွၢ်ထီၣ်ညီတံၤတမါန့ၣ်တဂၤတဂၤန့ၣ် ဘျီဒီးအဝဲတၢ်တနၤအံၤန့ၣ် အိၣ်ဝဲဒၣ်ဖဲန့ၣ်န့ၣ်နီၤ, မုၢ်ဆ့ၣ်ထီၣ်ဘျီန့ၣ် တံၤတမါန့ၣ် လၢဂီၤဂီၤန့ၣ်နီၤ, တံၤတမါန့ၣ် ကွဲထီၣ်ဝဲဒီးဘၣ်ဃးဒီး ပှၤဘၣ်ဆူးဘၣ်ဆါလၢပှၤကဟဲမၤသံအီၤရၢၢ်န့ၣ်န့ၣ်, တံၤတမါတဲအီၤဒ်အံၤနီၤ, ပီယခံ သုမ့ၢ်အဲၣ်ဒိးပီယခံန့ၣ်ဒုး အဝဲဒၣ် သုမ့ၢ်ပီယခံဒုး သုကဘၣ်ကဲယပျဲလီၤမး, သုပီယခံ သုမ့ၢ်တကဲယပျဲဘၣ်အီၤန့ၣ်နီၤ, အဝဲ ယကဆှၢပူၤဖျဲးဝဲသုနီၤ. ဖဲဘျီန့ၣ် စးထီၣ်ဖဲန့ၣ် တံၤတမါအဂ့ၢ်အကျိၤန့ၣ်နီၤ ဟူထီၣ်သါလီၤဝဲဒၣ်ကယီကယီလၢပှၤအၢပှၤသီသ့ၣ်တဖၣ်န့ၣ်အစုပူၤလီၤနီၤ. ပှၤအၢပှၤသီသ့ၣ်တဖၣ်နာ်က့နီၤ, ပှၤဒွးန့ၣ်မတၤလဲၣ်နီၤ, တၢ်တနၤညါန့ၣ် မတၤလၢအဟဲသူၣ်က့ၤဖးခူ အဟဲမၤပူၤမၤဖျဲးပှၤရဲၣ်လဲၣ်နီၤ. မ့ၢ်စးထီၣ်ဖဲန့ၣ်ဒုးန့ၣ် မ့ၢ်ပှၤတဒူၣ်န့ၣ်ဒုးန့ၣ် တဲဝဲဒၣ်လူၤကူၣ်ဝဲဒၣ် လူၤဟုၣ်ဒၣ်တံၤတမါန့ၣ်တဘျီဃီ တဲဝဲမုၢ်ဆ့ၣ်ထီၣ်ဘျီန့ၣ်န့ၣ် မုၢ်ဆ့ၣ်ထီၣ်တုၤလၢမုၢ်ဝါလီၤန့ၣ် တံၤတမါဒီးအဖိခွါဖးပိာ်ကိမ့ၢ်ဂ့ၤဒီး ပှၤတဒူၣ်န့ၣ်န့ၣ် ကၢထီၣ်ခံဖျိဖးယံာ်လံတဘျီညါန့ၣ်, ဒီးတုၤမ့ၢ်လၢတံၤတမါဒီးအဖိခွါဖးပိာ်ကိမ့ၢ်ဂ့ၤ, ဒီးတဲဝဲဒၣ်ပှၤလၢအမၤပူၤဖျဲးဝဲသ့ၣ်တဖၣ်န့ၣ်န့ၣ်နီၤ, ပအီၣ်ထီၣ်လိာ်သးခံဒီးတံၤတမါန့ၣ် ဃဲဃဲဘျီန့ၣ်, တၢ်လၢတံၤတမါန့ၣ် အီၣ်သဘျုၣ်ဆူၣ်မး တဲဝဲဒၣ် အဝဲဒၣ်န့ၣ်ဒုး အီၣ်သဘျုၣ်တကပၤန့ၣ်ဒုး နလိၣ်နစါဘၣ်နီၤ. တနံၤဒုး သဘျုၣ်မ့ၢ်တအိၣ်ဘၣ်လၢအကိာ်ပူၤ ခံမီသၢမီယဲၢ်မီဃုမီဘၣ်ဒုး အိၣ်ဝဲတမုာ်အိၣ်ဝဲတယုၢ်ဘၣ်နီၤ. ပှံၢ်ထီၣ်တၢ်ဒၣ်ရဲၣ်လီၤဝဲန့ၣ် မ့ၢ်တအီၣ်ဘၣ်သဘျုၣ်ဘၣ်တနံၤန့ၣ်ဒုး ကွၢ်ပှၤကညီန့ၣ်ဒုး အဲၣ်ဒိးမၤသံကိးဂၤဒဲးလီၤ တဲဝဲဒၣ် ဘၣ်ဃးလၢတံၤတမါတၢ်န့ၣ် အီၣ်သဘျုၣ်တၢ်ဖးညါန့ၣ်နီၤ, အမဲာ်န့ၣ်သူဆွ့ တဲဝဲဒၣ်. ဒီးတုၤမ့ၢ်လၢတံၤတမါဒီးအဖိခွါဖးပိာ်ကိမ့ၢ်ဂ့ၤ, ဒီးတံၤတမါမၤပူၤဖျဲးပှၤကညီသ့ၣ်တဖၣ်န့ၣ်န့ၣ် စးထီၣ်ပိာ်ထီၣ်လီၤဝဲဒၣ်အခံန့ၣ်, လဲၤဝဲဒၣ်ဆူမဲာ်ညါတၢ်လီၢ်န့ၣ်လီၤ. လဲၤမးလဲၤ, လဲၤမးလဲၤ, လဲၤလၢကျဲန့ၣ်န့ၣ် ပှၤလၢဘၣ်ဃးလၢတံၤတမါဒီးအဖိခွါမၤပူၤဖျဲးအီၤသ့ၣ်တဖၣ်န့ၣ် အကျါတဂၤန့ၣ်နီၤ, ပှၤတဲထီၣ်တၢ်န့ၣ် တဲဝဲဒၣ်ဒ်နၤ သုခံဂၤန့ၣ် မ့ၢ်သုဒီဖိပၢ်ဟီမ့ၢ်သုမတၤလဲၣ်နီၤ, သုခံဂၤမ့ၢ်သုဒီသကိးဧါနၤ. တံၤတမါန့ၣ် ကွၢ်လီၤဝဲဒၣ်ပှၤတဂၤန့ၣ် မဲာ်န့ၣ်လၢအမၤပူၤဖျဲးဝဲဒၣ်န့ၣ် မဲာ်တဲဝဲဒၣ်ဒ်အံၤနီၤ, အဝဲန့ၣ်မ့ၢ်ဒၣ်ယဖိခွါဖးပိာ်ကိနီၤ, ယၤန့ၣ်အါတက့ၢ်န့ၣ် ပှၤကိးလၢတံၤတမါလီၤနီၤ. ဒီးဖဲန့ၣ်ဘျီဒီးပှၤနၤ ဘၣ်ဃးလၢတံၤတမါမၤပူၤဖျဲးဝဲဒၣ်ပှၤကညီလွံၢ်ဂၤယဲၢ်ဂၤန့ၣ်နီၤ, စးထီၣ်ဖဲန့ၣ်ဘျီန့ၣ် အဝဲသ့ၣ်န့ၣ်နီၤ ပိာ်တံၤတမါခံတကုာ်ဖိလီၤန့ၣ် တဲဝဲဒၣ်တံၤတမါဒ်အံၤနီၤ, တဘျီန့ၣ် ပကပိာ်နခံလီၤနီၤ တံၤတမါဧၢနီၤ, တမံၤဂ့ၤတမံၤဂ့ၤ နမ့ၢ်အဲၣ်ဒုးန့ၣ်နီၤ, ပကပိာ်နခံတုၤလၢအကတၢၢ်လီၤ. ပှၤတံၤတမါန့ၣ် ကွၢ်လီၤဖိခွါဖးပိာ်ကိမဲာ်ဒီး ဖိခွါဧၢနီၤ, နဆိကမိၣ်ဒ်လဲၣ်မၤသး ဒီးပၢ်ဒီး မ့ၢ်ပိာ်ပခံဒီးလိၣ်ဝဲလဲၣ်နီၤ, မ့ၢ်ပိာ်ပခံဒီးပပှၤအါထီၣ်တစဲးမး. အဃိန့ၣ်ဒုးဒီး ဖဲန့ၣ်န့ၣ် တၢ်ဒီဖိပၢ်ခံဂၤန့ၣ်ဒုးန့ၣ် အၢၣ်လီၤဝဲဒၣ်ပှၤတဒူၣ်န့ၣ်န့ၣ် လၢမၤပူၤဖျဲးဝဲဒူၣ်န့ၣ်, ဒီးလၢမၤပူၤဖျဲးတၢ်ဒူၣ်န့ၣ်အကျါန့ၣ်နီၤ, အမံၤလၢဖးတိလၢၢ်န့ၣ်အိၣ်တဂၤနၤ, ဖးတိလၢၢ် ဖးတိလၢၢ်, တၢ်လၢဖးတိလၢၢ်တဂၤန့ၣ်နီၤ, အဝဲဒၣ်နာ်က့န့ၣ် ကဲဝဲဒၣ်ဖိၣ်ဃဲလီၤတဲဝဲဒၣ်, မိၢ်တအိၣ်ပၢ်တအိၣ်ယံၣ်ဘၣ်နီၤ. ဖဲန့ၣ်ဘျီန့ၣ်ဒီး မ့ၢ်ဘၣ်တဲန့ၣ်နီၤ ဖးတိလၢၢ်န့ၣ် အဝဲဒၣ်အသးနံၣ်န့ၣ် ကရဲလီၤမးအသးဒီး ဖးပိာ်ကိန့ၣ်နီၤ. ဘျီန့ၣ် တံၤတမါကွၢ်လီၤဝဲဒၣ်ဖးတိလၢၢ်န့ၣ် တဲဝဲဒၣ်ဒ်အံၤနီၤ, အဝဲ ဖိဒိၣ်ခွါဧၢနီၤ, နဲဒၣ်ဒီး ဘၣ်ဃးလၢနၤဒီးယကွၢ်ဒီးလီၤတိၢ်လီၤဆီတစဲး နဃိသံဃာ်သံ, နဆ့ကူဆ့ကၤဒီးညၣ်ဘုၣ်ညၣ်ဖျ့ဒီး မ့ၢ်နမၤကီသးဒ်လဲၣ်. ဘျီဒီးဖးတိလၢၢ်န့ၣ် တဲဘၣ်ဝဲဒၣ်ဘၣ်ဃးလၢတံၤတမါန့ၣ် တဲဒၣ်တံၤတမါဧၢ တံၤတမါဧၢနီၤ, မ့မ့ၢ်ယၤဒုး ယမိၢ်ယပၢ်နာ်က့သံဒၣ်ယၤလၢယနီၢ်ဆံးခါလံနီၤ. ဒီးယဲဒၣ်အံၤန့ၣ်နီၤ ယဟးအိၣ်လၢပှၤသီပှၤကျါဘျီဒီး ပှၤဟးပိာ်ဘၣ်ပှၤခံ ယအဲၣ်ဒိးဟးမၤန့ၢ်ကီၢ်ကျိၣ်စ့ဖိတဆံးတက့ၢ်, ဒ်သိးလၢကပှ့ၤစုဖံးခီၣ်ဖျီၣ်ဆ့ကူဆ့ကၤအဂီၢ်လီၤနၤ. ပှၤဖဲန့ၣ်ဘျီန့ၣ် တံၤတမါတဲဝဲဒၣ်ဘၣ်နီၢ်ယၤဖိဒိၣ်, မ့ၢ်သ့ၣ်ညါဃာ်နတၢ်ဂ့ၢ်ယၤန့ၣ်န့ၣ်နီၤ, ပိာ်က့ၤဖါတံၢ်ခံ, ပိာ်လိာ်သးခံဒီး အဝဲဒၣ် အဝဲနကၠီဖးပိာ်ကိန့ၣ်ဝံၤလီၤ. ပိာ်လိာ်သးခံန့ၣ် ပာ်လိာ်သးဒ်သိးသုဒီပုၢ်ဒီဝဲၢ်န့ၣ်, ဖဲန့ၣ်ဘျီဒီး ပိာ်ဖးတိလၢၢ်န့ၣ် ပိာ်ထီၣ်ဝဲဒၣ်ဘၣ်ဃးလၢတံၤတမါဒီးဖးပိာ်ကိခံန့ၣ်, ဒီးလဲၤပိာ်လိာ်သးခံလီၤ. တဘျီန့ၣ် လၢလဲၤလၢကျဲတကုာ်ဘျီန့ၣ်နီၤ တုၤန့ၣ်မးလဲၤတုၤဒၣ်လၢသဝီတဖျၢၣ်အပူၤန့ၣ် ပှၤအဝဲသ့ၣ်တဖၣ်န့ၣ် သၢဂၤလွံၢ်ဂၤယဲၢ်ဂၤဃုဂၤန့ၣ် ပှၤအဝဲသ့ၣ်တဖၣ်နာ်က့ဒုးသူၣ်ဝံၤသးစ့ၤသးလၢမ့ၤနီၤ. တုၤမ့ၢ်လၢသးဝံၤသးလၢမ့ၤဘျီန့ၣ်နီၤ တံၤတမၣ်တဲဝဲဒၣ်ဒ်နီၤ, ဖိသ့ၣ်လံၤသ့ၣ်ဧၢနီၤ, ဆ့ၣ်နီၤအိၣ်ခိးယၤဖဲပှၤဟံၣ်ကပၤဖဲနီၤ, အိၣ်ခိးယၤနီၤ, တကၠိဖိန့ၣ်ဒုး ယကလဲၤတူၢ်ငါသးတစဲးနီၤ, ယကလဲၤတူၢ်ငါသးဝံၤဘျီန့ၣ်နီၤ, ပကဟဲဒီးမ့ၢ်န့ၢ်ကျိၣ်မ့ၢ်န့ၢ်စ့တဆံးတက့ၢ်န့ၣ် ပကပှ့ၤအီၣ်ပှ့ၤအီတဝီအဂီၢ်နီၤ. ဒီးဖဲန့ၣ်ဘျီန့ၣ် ဘၣ်ဃးလၢဖးပိာ်ကိးန့ၣ် ကွၢ်လီၤပၢ်မဲာ်တဲဝဲဒၣ်ပၢ်ဧၢနီၤ, နကလဲၤတဂၤလီၤမ့ၢ်ဝဲလဲၣ်နီၤ, ဒီးနဖိနလံၤနသမူသကိး ဟးပိာ်နခံတဘျုးဂၤညါဒီး ပမ့ၢ်မၤဒ်သိးဒီးပီၣ်ဒ်သိးယၤနီၤ. အိ မ့ၢ်ကန့ၣ် တံၤတမၣ်တဲဝဲဒၣ် အၢ ကွၢ်လၢသုန့ၣ် ယဆိကမိၣ်သးလၢသုလီၤဘှံးလီၤတီၤလံဃီ, ယဘၣ်ယိၣ်သးအုးဒၣ်လၢသုဟးသုလီၤဘှံးလီၤတီၤဒီး သုမၤတပ့ၢ်မၤတပီဘၣ်ခဲက ပမ့ၢ်လဲၤဆဲးလဲၤဆူမဲာ်ညါန့ၣ် သုကဆိးက့ဆါဘီခဲက အဃိန့ၣ်န့ၣ် ပှၤတုၤမ့ၢ်လၢတံၤတမၣ်တဲဒၣ်ယဲန့ၣ်ဝံၤလီၤန့ၣ်နီၤ ဖးပိာ်ကိးန့ၣ်ဂဲၤဆၢထၢၣ်သွါ တဲဝဲဒၣ်ဖးတိၢ်လၢန့ၣ် ဆၢထၢၣ်ပိာ်ဝဲဒၣ်ဖးပိာ်ကိးအခံန့ၣ်သွါကနၣ်ဖဲလဲၣ်န့ၣ်, ပှၤမ့ၢ်တဘျီန့ၣ်ဒုး နဆၢထၢၣ်ကိးဂၤဒဲး ပိာ်လိာ်သးခံအိၣ်ယဲၢ်ဃုဂၤန့ၣ်, ပိာ်ထီၣ်လိာ်သးခံပြးန့ၣ် လဲၤလီၤဆူ တဲဝဲဒၣ်သဝီခၢၣ်သးန့ၣ် လဲၤလီၤတုၤလၢသဝီတဖျၢၣ်န့ၣ်ခၢၣ်သးဘျီန့ၣ်နီၤ, ပှၤသဝီတဖျၢၣ်န့ၣ်ဒုး တဲဝဲဒၣ်ဘၣ်ဃးဝဲဒၣ်လၢ ပှၤတွံၢ်လ့ၣ်ဧါ ပှၤတီဆါအီၣ်တၢ်ဒိးတၢ်လၣ်တၢ်ကူတၢ်ကၤ တၢ်ဘၣ်ဃးလၢတၢ်အီၣ်တၢ်အီသ့ၣ်တဖၣ်န့ၣ် အိၣ်ကလုာ်ကလုာ်နီၤ. ဖဲဘျီန့ၣ်နီၤ တံၤတမၣ်ဒီးပှၤယဲၢ်ဂၤဃုဂၤန့ၣ် ဝၢ်လီၤသွါ တဲဝဲဒၣ်, လဲၤလီၤတုၤလၢပှၤဆဲမဲာ်ညါဘျီန့ၣ် ကွၢ်ဝဲဒၣ်ပှၤလၢပှၤဆဲကပၤန့ၣ်နီၤ, ပှၤယီၤထီၣ်သ့ၣ်ဖူဂၤကုာ်ဂၤကုာ် ပှၤယီၤငါအီၤလၢသ့ၣ်ဖူန့ၣ်, ပှၤကဘၣ်လဲၤယီၤဆူ တဲဝဲဒၣ်ပှၤဟံၣ်လၢ တဲဝဲဒၣ် အပှ့ၤသ့ၣ်ဖူသ့ၣ်တဖၣ်န့ၣ်အဟံၣ်န့ၣ်, သ့ၣ်မုၣ်ဃိဝါအံၤ အကဲဒ်သိးလၢသ့ၣ်မုၣ်န့ၣ်မး. ဖဲန့ၣ်ဘျီန့ၣ်နီၤ ပှၤဘၣ်ဃးဝဲဒၣ်လၢတံၤတမၣ်န့ၣ် ကွၢ်လီၤဝဲဒၣ်လၢတၢ်ကပၤန့ၣ် လဲၤလီၤဝဲဒၣ်ဃဲ တဲဝဲ တုၤမ့ၢ်လၢလဲၤလီၤဝဲဒၣ်ဘျီန့ၣ်နီၤ သံကွၢ်ဝဲဒၣ်ဒ်အံၤနီၤ, ဘၣ်ဃးလၢသ့ၣ်မုၣ်တခါအံၤန့ၣ် သုငါဧါနီၤ, သုမ့ၢ်ငါယီၤပှၤန့ၣ်နီၤ ပကယီၤဝဲဒၣ်လီၤ. ခဲခဲန့ၣ်ဒုး ပဘၣ်လၢ ပအဲၣ်ဒိးအီၣ်တၢ်နီၤ, ပသူၣ်ဝံၣ်သးစံးသးလၢမ့ၤ ပအဲၣ်ဒိးအီၣ်မ့ၤအီထံဖးဒိၣ်လံနီၤ. အဃိန့ၣ်ဒုးဒီးဝံသးစူၤနီၤ ဟ့ၣ်ငါပှၤ အဝဲသ့ၣ်သ့ၣ်မုၣ်ကျါတစဲးန့ၣ်မှဲမး ဒ်သိးပကယီၤပကအီၣ်ဘၣ်အီဘၣ်တၢ်အဂီၢ်န့ၣ် ဖဲမ့ၢ်ဒီးပှၤသ့ၣ်မုၣ်ကစၢ်န့ၣ် တဲဝဲဒၣ်ဒ် ကွၢ်လီၤဝဲဒၣ်တံၤတမၣ်မဲာ်တဲဝဲဒၣ်ဒ်အံၤနီၤ, ဒီးနယီၤန့ၢ်လီၤမးလဲၣ်နၤ, အဝဲဒၣ်ဖိဒိၣ်သ့ၣ်, ဒီးသုယီၤန့ၢ်လီၤ, ဘၣ်နီတမံၤဘၣ်, သုယီၤန့ၢ်နီၤ ပကဟ့ၣ်သုအဝဲဒၣ်တဆိတဘှဲတဆံသ့ၣ်မ့ၢ်ဂ့ၤဒီး, ကွၢ်လၢသု အဝဲကကဲးဒီးပှၤန့ၣ် ကကဲးဒီးသုန့ၣ်, ဖဲလီၤတံၤတမၣ်န့ၣ် အၢ ကဲးလီၤလိၣ်ဘၣ်, သးဝံၤသးလံ ဒ်သိးတၢ်မၤအိၣ်ယၤဒုး ပကယီၤငါပသးလီၤမး. ဖဲန့ၣ်ဘျီန့ၣ်နီၤ တံၤတမၣ်ဒီးပှၤသ့ၣ်တဖၣ်န့ၣ်ဒီးဖးပိာ်ကိးမ့ၢ်ဂ့ၤ အဝဲဖးတိၢ်လၢမ့ၢ်ဂ့ၤ, ကွၢ်လိာ်သးမ့ၢ်လွံၢ်ဂၤယဲၢ်ဂၤဃုဂၤန့ၣ်ဒီး ယီၤထီၣ်သ့ၣ်ဖူဂၤကုာ်ဂၤကုာ်ဂၤကုာ်န့ၣ်, တဲဝဲဒၣ်ပှၤယီၤသ့ၣ်ဖူတကုာ်န့ၣ်န့ၣ်, ပှၤယီၤန့ၢ်တကုာ်လီၤန့ၣ် တံၤတမၣ်န့ၣ် ယီၤသၢကုာ်တဝဲ တံၤတမၣ်န့ၣ် ပှၤဂ့ၤဒုးဖးဂ့ၤ တဲဝဲဒၣ်တၢ်ဟ့ၣ်သါလီၤဘၣ်ဒၣ်န့ၣ် ယီၤသ့ၣ်ဖူသၢကုာ်န့ၣ်နီၤ ပှၤဒီသဝီန့ၣ် ကွၢ်ထံဝဲဒၣ်တံၤတမၣ်န့ၣ် ပှီၤပှီၤန့ၣ်, ပှၤတဘျီန့ၣ်ဒုး တံၤတမၣ်န့ၣ် လဲၤယီၤဒၣ်ဝံၤန့ၣ် တံၤတမၣ်ဟဲက့ၤလီၤန့ၣ် ပှၤဟ့ၣ်လီၤစ့ဒၣ်ရဲလီၤတဝဲ, ပှၤဟ့ၣ်လီၤတံၤတမၣ်ဘျီန့ၣ်နီၤ, ပှၤတံၤတမၣ်န့ၣ် တဲဝဲဒၣ်ဒ်အံၤနီၤ ပကပှ့ၤအီၣ်မ့ၤ ပကပှ့ၤအီၣ်ထံ ပကပှ့ၤအီၣ်တၢ်အီၣ်တၢ်အီနၤ, ဖဲမ့ၢ်ဒီးပှၤခွဲးလီၤမ့ၤ ပှၤခွဲးလီၤထံ ပှၤမၤလီၤညၣ်အုၣ်ထံ မူတိၢ်တၢ်တိၢ်ဟဲတကိးသၣ် တကိးသၣ်ထီးအီၣ်တဝဲဒၣ် ဘီၣ်ချီညၣ်အုၣ်ထံ တန့ၢ်သၣ် ပှၤမၤလီၤဝဲဒၣ်ပှီၤပှီၤဖဲန့ၣ်န့ၣ် ဘၣ်ဃးလၢတဲဝဲဒၣ် တံၤတမၣ်ဒီးအဖိအလံၤ ဖးပိာ်ကိးအမ့ၢ် ဖးတိၢ်လၢဧါဒီး အသမူသကိးယဲၢ်ဂၤဃုဂၤန့ၣ်ဒုး အီၣ်မ့ၤပှီၤပှီၤန့ၣ် ဖဲလီၤအီၣ်လီၤမ့ၤတဲဝဲဒၣ် ကွၢ်ဝဲဒၣ်ဖဲအီၣ်မ့ၤဝံၤဒီးဆၢကတီၢ်လံဘျီန့ၣ်နီၤ, တဲဝဲဒၣ်ဘၣ်ဃးလၢပှၤအၢပှၤသီတဖှဲးဝဲဒၣ်လၢ တဲဝဲဒၣ်လၢမုၢ်နၤခီလၢတံၤတမၣ် လဲၤမၤပူၤဖျဲးဝဲဒၣ်ဒီး ဖးတိၢ်လၢအဖှဲးတဖှဲးန့ၣ်န့ၣ်, ဒီးတဲဝဲဒၣ်ဘၣ်ဃးလၢပှၤအၢပှၤသီလၢကဟဲမၤသံဝဲဒၣ်ဖးတိၢ်လၢအဖှဲးတဖှဲးန့ၣ်န့ၣ်နီၤ, ဟဲတုၤဝဲဒၣ်ဖဲသဝီတဖျၢၣ်န့ၣ်အပူၤလီၤ. တုၤမ့ၢ်လၢဟဲတုၤလီၤလၢသဝီဖးဒိၣ်တဖျၢၣ်န့ၣ်အပူၤလီၤန့ၣ် ပှၤနၤ လူၤဃုဝဲဒၣ်ဘၣ်ဃးလၢဖးတိၢ်လၢမ့ၢ်ဂ့ၤ, ဒီးလူၤဃုဝဲဒၣ်ဘၣ်ဃးလၢပှၤယဲၢ်ဂၤဃုဂၤန့ၣ်လၢ တံၤတမၣ်မၤပူၤဖျဲးအီၤသ့ၣ်တဖၣ်န့ၣ်လီၤနၤ. ဖဲမ့ၢ်ဒီးဟဲဃီၤလၢတၢ်ကပၤန့ၣ် တုၤမ့ၢ်လၢဟဲဃီၤဘျီဒီးထံၣ်ဝဲဒၣ်လၢတံၤတမၣ်သ့ၣ် ဒီးဖးတိၢ်လၢသ့ၣ်အဖှဲးတဖှဲးန့ၣ်အီၤ ဒီးဖးပိာ်ကိးသ့ၣ်န့ၣ်, တုၤမ့ၢ်လၢဟဲထံၣ်ဝဲသ့ၣ်ဘျီန့ၣ်နီၤ ပှၤဟဲဃီၤလၢတၢ်ကပၤန့ၣ် ဝဲလီၤသးဝးဂီၤကျီၤ တဲဝဲဒၣ်ဒီးဟဲဒိးဒီးကသ့ၣ် ဟဲဒိးဒီးလ့ၣ်န့ၣ် ပှၤဘၣ်ဃးလၢတံၤတမၣ်ဒီးအပှၤန့ၣ်နီၤ, တံၤတမၣ်တဲဝဲဒၣ်ဒ်နီၤ ဖိခွါဧၢနီၤ, ဘၣ်ဃးလၢနဃဲၤဒ်လၢပၢ်ဟ့ၣ်လီၤနၤဒီဘ့ၣ်န့ၣ်န့ၣ် ကတဲာ်ကတီၤထီၣ်ဘၣ်စၢၤဃီနၤ, ပျဲအိၣ်ဆှံနီၤစဲးရ့ၣ် ဘၣ်ပှၤစု အဘၣ်ပှၤခီၣ် အဘၣ်ပှၤမဲာ် အဘၣ်ပှၤခိၣ် အဘၣ်ပှၤဒံၣ်ချံ အဘၣ်ပှၤကပၤ ဘၣ်ပှၤဟုးဖၢ အဘၣ်ပှၤခံ အကွၢ်လၢကတိၤလီၤယါတတ့ၢ် ပှၤတုၤမ့ၢ်လၢတံၤတမၣ်တဲဒီးအဖိခွါလီၤ ဖးပိာ်ကိးန့ၣ် ထုးထီၣ်ဒီတဘ့ၣ်န့ၣ်ဃဲကနၤ ထုးထီၣ်ဒီတဘ့ၣ်န့ၣ်ဃဲဘျီနီၤ, ထုးထီၣ်ကစီၤဃာ်လၢအတြီၤပူၤတစဲးလီၤ. ဘၣ်ဆၣ်နာ်က့ဒုန့ၣ် တ တမၤဖျါမူနီၢ်လၢကထုးထီၣ်ဖျါဝဲ စှၤကနၤဒီးကလူၤကျီပှၤကညီတဘျီဃီညါန့ၣ် တမ့ၢ်ဒံးဘၣ်နီၤ. ဖဲန့ၣ်ဖီၣ်ဃာ်ထီၣ်ဝဲဃဲလံ, ဘၣ်ဃးလၢဖးတိလၢၢ်တဂၤန့ၣ်ဒုးပျံၤတၢ် တဲဝဲဒၣ်. ဖးတိလၢၢ်တဂၤန့ၣ်ဒုးကွၢ်လီၤတံၢ်တမး တဲဝဲဒၣ် တံၢ်တမးဧၢ, မ့ၢ်တဘျီညါဒုးပသံလၢာ်လံ တဘျီညါဒုး, မ့ၢ်တၢ်တဒူၣ်အံၤဒုးနမၤကလံကလံဒီးနမၤတနၢၤဘၣ်, ပှၤတဒူၣ်အံၤဒုး ကျီဖျဲး ထိဖျဲးမၤတၢ်ဖျဲးဖျဲးကိးဂၤဒဲးလီၤ. ဘၣ်ဃးလၢပှၤတရၢၢ်အံၤဒုး မ့မ့ၢ်မုၢ်ဆါခါအံၤဒုးနမၤတနၢၤဘၣ်. ဖဲန့ၣ်ဘျီန့ၣ်နီၤ တံၢ်တမးန့ၣ်ဒုးကွၢ်လီၤဝဲဒၣ်ဖးတိလၢၢ်န့ၣ် တဲဝဲဒၣ်, နမ့ၢ်ပျံၤတၢ်န့ၣ်သီၣ်တဂ့ၤ, နအဲၣ်ဒိးသံမ့ၢ်နအဲၣ်ဒိးအိၣ်မူဒ်လဲၣ်. ယမၤပူဖျဲးနၤန့ၣ် နပီၢ်ယခံန့ၣ် နဘၣ်သူၣ်ကိၢ်သးဂီၤတၢ်လၢယဂီၢ်ဒုးမ့ၢ်ဝဲလဲၣ်နၤ. ဖဲန့ၣ်ဘျီန့ၣ်နီၤ တံၢ်တမးန့ၣ်နီၤ ကွၢ်လီၤဖိခွါဖးပီးကိန့ၣ် တဲဝဲဒၣ်ဖိခွါ, ဘၣ်ဃးလၢဖးတိလၢၢ်တဂၤ နပျးန့ၢ်အီၤတစဲးဖိဝဲ, ဘၣ်ဃးလၢနပၢ်ပျးနၤတၢ်စုသ့ခီၣ်ဘၣ်လၢ တၢ်ကူၣ်ဘၣ်ကူၣ်သ့န့ၣ် ကွၢ်လိနပၢ်ဒ်နၤ. ဖဲန့ၣ်ဘျီဒီးတံၢ်တမးဒီးဖိခွါဖးပီးကိန့ၣ် ဂဲၤဆၢထၢၣ်လီၤနၤ. လၢဂဲၤဆၢထၢၣ်န့ၣ်နီၤ တဲဝဲဒၣ်ဘၣ်ဃးလၢပှၤအၢပှၤသီတဒူၣ်န့ၣ်ဒုးပှၤ ရဲၣ်လီၤသးဖးညါန့ၣ် ဝးဂီၤကျီန့ၣ်. ဖဲဘျီဒီးတံၢ်တမးန့ၣ်န့ၣ် ထုးထီၣ်ဝဲဒၣ်ဘၣ်ဃးလၢပှၤသ့ၣ်ခိၣ်ဆၢဝဲန့ၣ်တဖျၢၣ်န့ၣ်နီၤ. သ့ၣ်ခိၣ်ဆၢတဖျၢၣ်န့ၣ်ဒုးတမ့ၢ်သ့ၣ်ခိၣ်ဆၢကလီကလၤဘၣ်နၤ. သ့ၣ်ခိၣ်ဆၢတဖျၢၣ်န့ၣ်န့ၣ် အိၣ်ဃာ်ဒီးအဂံၢ်မူနီၤလီၤ. တံၢ်တမးန့ၣ် ထဲးထီၣ်ညါသ့ၣ်ခိၣ်ဆၢတဖျၢၣ်န့ၣ် သီၣ်ညါတဝးကဒါန့ၣ် ဟဲထီၣ်ဒီးအဂံၢ်ဒီးအဘိ ဟဲထီၣ်ဒီးဟီၣ်မုၢ်ဟီၣ်ခိၣ်န့ၣ် ဝ့ၢ် တဲဝဲဒၣ်ပှၤအိၣ်ဖဲန့ၣ်တဒူၣ်ဒုးကွၢ်ဃီဝဲဒၣ် ပှၤတဂၤဒုးဂံၢ်ဆူၣ်တမီၢ်ဒုးတညီလၢၤဘၣ်နၤ. လၢတညီလၢၤဘၣ်နၤ ဖုလီၤလၢကသ့ၣ်ခိၣ်တနီၤတဲဝဲ, တခွ့လီၤဝဲဒၣ်လၢလ့ၣ်ခိၣ်တနီၤ ဟဲဃီၤလၢခီၣ်နီၤ ဟဲဃီၤတခွ့လီၤလၢသီတနီၤ တခွ့လီၤလၢသီနၤ. တံၢ်တမးဖီၣ်ထီၣ်သ့ၣ်ခိၣ်ဆၢန့ၣ် တံၢ်တမးတီဝ့ၢ်ဝီၤဖဲန့ၣ်တပျၢ်န့ၣ်တဲဝဲ. ပှၤရ့အီၣ်ထီၣ်ခိၣ်ဆံၣ်နီၤထံးခံ ခိၣ်ညီခါညီခိၣ်ဝ့ၢ်နၢ်ဝ့ၢ်ကလါနၤ. ဘၣ်ဃးလၢတံၢ်တမးဖိခွါဖးပီးကိန့ၣ်န့ၣ်နီၤ ထုးထီၣ်ဒီတဘ့ၣ်နၤ က့ၤကျီဝ့ၢ်ကျီဝီၤဖဲန့ၣ်တပျၢ်န့ၣ်န့ၣ် နကွၢ်န့ၣ်တဲဝဲဒၣ်. ဘၣ်ဃးလၢပှၤအၢပှၤသီတဒူၣ်န့ၣ်ဒုး စုဒ့တိခီၣ်ဒ့ကါနီၤ, ပှၤဟီၣ်တနီၤဟီၣ်ကိးမိၢ်ကိးပၢ်တနီၤကိးမိၢ်ကိးပၢ်နၤ. ဖဲန့ၣ်တကၠိဖိလၢန့ၣ် တဝီသးပှၢ်နၤဧၢ, တဲဝဲဒၣ်လၢသဝီခိၣ်ထီးန့ၣ် တဝီသးပှၢ်ဟဲလီၤလံနၤ, ခးလီၤဒၣ်ဒီးမ့ၢ်ကျိမ့ၢ်တီပျိမ့ၢ်ပီးကါလဲၣ်ဒုး တသ့ၣ်ညါဘၣ်. ဖဲန့ၣ်အစိၤဒုးပအိၣ်ထီၣ်လံဖဲန့ၣ်, ခးလီၤဖဲန့ၣ်တထံၣ်ဃီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး စံၣ်ကိးမိၢ်စံၣ်ကိးပၢ် က့ၤစံၣ်ထီၣ်လၢဟံၣ်ဖိဃီဖိတနီၤ က့ၤစံၣ်ထီၣ်တဲဝဲ, တနီၤနီၤဒုးဟဲစံၣ်လိာ်ကွၢ်ထီၣ်ဒၣ်တနီၤ ဟဲစံၣ်လိာ်ကွၢ်, တနီၤနီၤဒုးဟဲပိာ်ဝဲဒၣ် အဝဲတဝီသးပှၢ်ခံန့ၣ် ဟဲပိာ်နၤ, ဟဲလီၤသွါမ့ၢ်သဝီသးပှၢ်ဒီးမၤယၢ်လၢခါဆူခါပီတဲဝဲ, မဲာ်သၣ်န့ၣ်ဒုး လါအုၣ်ကနၤ ဟဲလီၤဆူ တဲဝဲဒၣ်, တံၤတမၣ်သ့ၣ်အဖှဲးသ့ၣ်အအိၣ်တၢ်လီၢ်န့ၣ်လီၤနၤ. ဟဲလီၤဘျီန့ၣ်နီၤ တံၤတမၣ်န့ၣ်ဒုး ကွၢ်ထီၣ်တဝီသးပှၢ်မ့ၢ်တဲဝဲဒၣ် သဝီသးပှၢ်ဧၢနီၤ, ဝဲဒၣ်ဒုးတမ့ၢ်ပမၤဆိပှၤညီဘၣ်, နာ်က့ဒုးပှၤဟဲမၤပှၤဒုးပမၤလီၤ. ဒီးတံၤတမၣ်န့ၣ်နီၤ တုၤမ့ၢ်တဲဘၣ်တဝီသးပှၢ်န့ၣ်ဝံၤလီၤဒီး တဝီသးပှၢ်နၤကွၢ်ဝဲနၤ, ဒီးသုဒၣ်ဒုးယၤ ယသုတၢ်မ့ၢ်ခိၣ်တၢ်မဲာ်ဒုးတဘၣ်ယံၤဘၣ် နာ်က့သုဒုးဘၣ်ဃးလၢ ပသဝီတဖျၢၣ်အပူၤန့ၣ်နီၤ တၢ်အ့ၣ်လိာ်ဆိးက့မ့ၢ်ဂ့ၤ, တၢ်မၤသံမၤဝီလိာ်သးန့ၣ်နီၤ ပတလိၣ်ဘၣ်ဘၣ် ဖဲသဝီတဖျၢၣ်အပူၤန့ၣ်, ပှၤမ့ၢ်အ့ၣ်လိာ်ဆိးက့လိာ်သး ပှၤမ့ၢ်မၤသံမၤဝီလိာ်သးန့ၣ်နီၤ အဝဲသ့ၣ်ပှၤကိးဂၤဒဲးန့ၣ် ကဘၣ်တူၢ်တၢ်ကမၣ်, မ့ၢ်တဘၣ်တူၢ်တၢ်ကမၣ်ဘၣ်န့ၣ်နီၤ, မ့ၢ်တတူၢ်တၢ်ကမၣ်ဘၣ်န့ၣ် ပကဘၣ်မၤသံအီၤလီၤ. ပှၤစးထီၣ်ဖဲလီၤ တံၤတမၣ်ဒုးကွၢ်ထီၣ်တဝီသးပှၢ်န့ၣ်မ့ၢ်တဲဝဲဒၣ်ဒ်အံၤနီၤ, ဒီးတၢ်ဒိၣ်သဝီသးပှၢ်ဧၢနီၤ ပတသ့ၣ်ညါက့ဘၣ်နၤ ဘၣ်ဃးလၢနသဝီတဖျၢၣ်တၢ်သိၣ်တၢ်သီဒုး, ဟ့, တသ့ၣ်ညါတသ့ၣ်ခိးနီတစဲးတဂ့ၤ ဘၣ်ဃးလၢတဝီသးပှၢ်ဒုးကွၢ်လီၤဝဲဒၣ်တံၤတမၣ်မ့ၢ်တဲဝဲဒၣ်ဒ်နီၤ, မ့ၢ်ဖျဲၣ် နဖှဲးနအိၣ်ပှဲၤဂၤလဲၣ် ဟဲဃီၤဟဲဃီၤ တံၤတမၣ်န့ၣ် ကိးဝဲဒၣ်ဖးတိၢ်လၢဟဲဃီၤ, တံၤဒီးဟဲဃီၤ, ဖးပီၤကိ, ဟဲကိးဃီၤဝဲဒၣ်ပှၤယဲၢ်ဃုဂၤန့ၣ်ဘျီဒီး လဲၤဃီၤဝဲဒၣ်လၢတဝီသးပှၢ်န့ၣ် အိၣ်တကပၤန့ၣ် တဖှဲးဃုဂၤ, မ့ၢ်ဘၣ်ဃးလၢအစုဒ့တိခီၣ်ဒ့ကါဘၣ်ဒိဘၣ်ထံးဟီၣ်ကိးပသူကိးမိၢ်ကိးပၢ်ရၢၢ်န့ၣ်ဒုးန့ၣ်, ပှၤတဝီသးပှၢ်ကွၢ်လီၤဒၣ်ရဲၣ်ထံၣ်ဃီဒုး တၢ်တဖှဲးဒုး ဘၣ်မုၢ်လၢ်ဆၢၣ်သၢလၢာ်လံ အဃိန့ၣ်ဒုး တၢ်တဒူၣ်န့ၣ်န့ၣ် ထဲအကစၢ်ဘၣ်တူၢ်တၢ်ဆိးတၢ်ဆါန့ၣ်ဒုး တလိၣ်မၢလၢၤဘၣ်, မၢက့ၤဝံၤလၢအဒူအသဝီန့ၣ် ဖဲလီၤတဝီသးပှၢ်ဖဲန့ၣ်န့ၣ် မၢဝဲဒၣ်ဘၣ်ဃးလၢ ပှၤလၢအဘၣ်ဒိဘၣ်ထံးပှၤအၢပှၤသီဒူၣ်န့ၣ် က့ၤဝဲဒၣ်ဆူအတၢ်လီၢ်တၢ်ကျဲန့ၣ် ပှၤတဲဝဲဒၣ်က့ၤတီထီၣ်လိာ်သးလၢလ့ၣ်ပူၤမ့ၢ်ဂ့ၤ, က့ၤတီလီၤလၢကသ့ၣ်ခိၣ်န့ၣ် ပှၤဟီၣ်ကိးပသူကိးမိၢ်ကိးပၢ်ဖံဖံဖုဖုကလါနၤ, က့ၤမ့ၢ်န့ၣ်တဖှဲးဒုး ဖဲန့ၣ်ဘျီန့ၣ်နီၤ မ့ၢ်ဘၣ်ဃးလၢတဲဝဲဒၣ်တံၤတမၣ်န့ၣ်နီၤ ကွၢ်ထီၣ်တဝီသးပှၢ်မ့ၢ်တဲဝဲဒၣ်ဒ်အံၤနီၤ, တဝီသးပှၢ်ဧၢ, နဲဒၣ်အံၤဒုး လၢနကဟ့ၣ်ပှၤတၢ်ကမၣ်န့ၣ်ဒုး တၢ်ကမၣ်မနုၤလဲၣ်နီၤ, ဖဲပမၤမ့ၢ်န့ၢ် ပတူၢ်မ့ၢ်န့ၢ် ပမၤမ့ၢ်ကဲဒုး ပကမၤဒၣ်ဝဲ, နာ်က့ဒုး ပမၤမ့ၢ်တသ့ ပမၤမ့ၢ်တဘၣ် ပတူၢ်ပတန့ၢ် ပခီၣ်မ့ၢ်တကဲဘၣ်ဒုး ပမၤတပ့ၢ်ဝဲလဲၣ်နၤ. ဖဲန့ၣ်ဘျီန့ၣ်နီၤ တဝီသးပှၢ်န့ၣ်ကွၢ်လီၤဝဲဒၣ်တံၤတမၣ်မ့ၢ်တဲဝဲဒၣ်ဒ်အံၤနီၤ, ဖိဒိၣ်ခွါ, ဖါတံၢ်ဒုး ဘၣ်ဃးကကဲမ့ၢ်ပှၤဒုးသဝီ ဖဲသဝီတဖျၢၣ်အပူၤဒုး ပှၤသ့ၣ်ညါနီၤ ဖါတံၢ်သဝီသးပှၢ်ယၤဂ့ၢ်န့ၣ် ကိးဒံးနီၢ်ဂၤဒဲးလီၤ. ပှၤမ့ၢ်တသ့ၣ်ညါဘၣ်ဒိၣ်န့ၣ်န့ၣ်နီၤ မ့ၢ်ဒၣ်လၢပှၤဖိသၣ်အိၣ်ဖျဲၣ်လီၤသီၣ်မဲာ်တဒ့တဲတဖးဘၣ်ဒိၣ်န့ၣ်ဒုး တသ့ၣ်ညါဒံးနဖါတံၢ်ဘၣ်. နာ်က့မ့ၢ်လၢမ့ၢ်လီၤခိၣ်ဒိၣ်ထီၣ်န့ၢ်မီၢ်ကျိဆူဖီခိၣ်တရၢၢ်န့ၣ်ဒုး အါတက့ၢ်လၢ သ့ၣ်ညါနဖါတံၢ်သဝီသးပှၢ်ဝဲအဂ့ၢ်လီၤ. ဒီးတ့တမါတဲဝဲဒၣ်ဒီး ဒီးသ့ၣ်ညါန့ၣ်မ့ၢ်လံ ဘၣ်မနုၤလဲၣ်. တၢ်ဂ့ၢ်ကီလၢနအဲၣ်ဒိးမၢပှၤလၢဘၣ်ဃးလၢပကဘၣ်တူၢ်တၢ်ကမၣ်န့ၣ် မ့ၢ်မတၤလဲၣ်နီၤ. ဖဲန့ၣ်ဘျီန့ၣ်နီၤ သဝီသးပှၢ်န့ၣ်ကွၢ်လီၤဝဲဒၣ်တ့တမါမဲာ်န့ၣ် တဲဝဲဒၣ်ဒ်အံၤ, ဘၣ်ဃးဝဲဒၣ်လၢပသဝီပူၤန့ၣ်နီၤ လ့ၣ်အိၣ်ဝဲဒၣ်ဖဲန့ၣ်လွံၢ်ခိၣ်, လ့ၣ်လွံၢ်ခိၣ်န့ၣ်နီၤ ပှၤကညီလွံၢ်ဂၤန့ၣ် ပှၤမၢကမၤကမၣ်တၢ်မ့ၢ်အိၣ်လွံၢ်ဂၤန့ၣ် ကဘၣ်တွံၢ်ဝဲလွံၢ်ဂၤဒဲးလီၤ. ကဘၣ်တွံၢ်မနုၤလဲၣ်န့ၣ် ကဘၣ်တွံၢ်ဝဲဒၣ်လ့ၣ်တခါအံၤန့ၣ် ကဘၣ်ဂ့ၤဝဲဒၣ်ဘု ဘၣ်ဃးလၢဘုန့ၣ် ပှၤယီၢ်ဘုပှၤဂ့ၤဘုလၢဆၢၣ်န့ၣ် ဆၢၣ်ဂ့ၤန့ၣ် သုဝဲဒၣ်န့ၣ် သုကဘၣ်ကဲဝဲဒၣ်ကျီၢ်, သုကဘၣ်တွံၢ်ဝဲဒၣ်လ့ၣ်လွံၢ်ခိၣ်အံၤန့ၣ်, သုကဘၣ်တွံၢ်ဝဲဒၣ်လၢဘုန့ၣ်နီၤ, ဘု 17 နၤန့ၣ် သုကဘၣ်ဂ့ၤ, သုကဘၣ်ဒ်သိး သုကဘၣ်ဂ့ၤဝဲဒၣ်ဘု 17 နၤဒ်သိးအဝါန့ၣ်လီၤနီၤ. ပှၤဘၣ်ဃးလၢတံၤတမါဒုး ကွၢ်လီၤဝဲဒၣ်ပျဲၢ်ဖိပျဲၢ်လံၤရၢၢ်န့ၣ်ဒုး, အပျဲၢ်ဖိရၢၢ်န့ၣ်ဒုးန့ၣ် ပှၤ လ့ၣ်လွံၢ်ခိၣ်န့ၣ်ဒုးဒၣ်န့ၣ် တွံၢ်န့ၢ်ဝဲသ့ဧါ ကစၢ်ဧၢ, ကျီၢ်ဖါတံၢ်ခံဒုးမးတွံၢ်မးပိာ်ဟိးထီၣ်လီၤ. ဘၣ်ပသ့လၢပှၤဒုးမၤပ့ၢ်ဝဲလဲၣ်နီၤ, ဖါတိလၢၢ်ဒုးဆိကမိၣ်လၢအသးပူၤဃဲကနၤ တဘျီညါဒုး ဖါတိလၢၢ်ဒုးမၤတပ့ၢ်လၢၤဘၣ်, ကွၢ်ထီၣ်တံၤတမါမဲာ်တဲဝဲဒၣ်, ဖါတံၢ်ဧၢ, တဘျီညါဒုးပသံလီၤသု. တံၤတမါဒုးကွၢ်လီၤဖါတိလၢၢ်န့ၣ် နံၤမိၢ်လံ မိၢ်လံ, နဒိၣ်ပိာ်ခွါန့ၣ် နဒိၣ်ပိာ်ခွါန့ၣ်, နဒိၣ်ပိာ်ခွါန့ၣ် နဒိၣ်ပိာ်ခွါန့ၣ် နတဟိးထီၣ်တဂဲၤထီၣ်ဒံးဒီး, မ့ၢ်ဆိးဟိးထီၣ်ဒၣ်ရဲၣ်လၢနအဲၣ်ဒိးသံလၢလဲၣ် ဟဲဃီၤလၢပှၤယီၤကဒဲတံၢ်နမဲာ်တထံၣ်နၤ. ပှၤဖါတိလၢၢ်န့ၣ်ဒုးပျံၤဝဲဒၣ်တံၤတမါဒိၣ်ဒိၣ်ဒီး, အဝဲသးအုးဝဲဒၣ်ဒိၣ်ဒိၣ်လၢကဘၣ်သံယခါန့ၣ်, ဖဲလီၤန့ၣ် ဖါပိာ်ကိးနံၤမိၢ်လံ မိၢ်လံ, ပှၤပိာ်ကိးန့ၣ်နီၤ ကွၢ်ဒၣ်ဖါတိလၢၢ်မဲာ်န့ၣ် တဲဝဲဒၣ်, ပှၤဒိၣ်ပိာ်ခွါမ့ၢ်ပျံၤတၢ်နမိၢ်န့ၣ်ဒုး, ဟးပိာ်ခံလၢာ်ရ့ၣ် အိၣ်တ့ၢ်ဝဲဒၣ်ဖဲသဝီပူၤဟဲန့ၣ်. ဖဲမ့ၢ်ဒီးတံၤတမါတဲဝဲဒၣ်, မ့ၢ်ကၢ်န့ၣ်ဒီး ကွၢ်ထီၣ်ဒီးသဝီသးပှၢ်မဲာ် တဲဝဲဒၣ် သဝီသးပှၢ်ဧၢ, မ့ၢ်ကၢ်န့ၣ်ဒုးဒီး, ဒ်သိးနသ့ၣ်မုၢ်နံၤဖးမုၢ်သီ နသ့ၣ်ပှၤတၢ်ဆၢကတီၢ်အသိးန့ၣ်ဒုးဒီး, ပကစးထီၣ်လီၤနၤ. မ့ၢ်ကၢ်န့ၣ်ဒုးဒီး နအဲၣ်ဒိးလီၢ်ကီလၢခဲမုၢ်ဆ့ၣ်မ့ၢ်တၢ်ခဲခဲအံၤလဲၣ်နၤ. သဝီသးပှၢ်တဲအီၤ, ဒီး ခဲမုၢ်ဆ့ၣ်ဂီၤဂီၤန့ၣ်န့ၣ်လီၤ. ခဲမုၢ်ဆ့ၣ်ဂီၤခီန့ၣ် တၢ်ခုၣ်တစဲးအဃိန့ၣ်န့ၣ်, မၤလၢခဲမုၢ်ဆ့ၣ်ကၢန့ၣ်, မ့ၢ်ဒ်န့ၣ် တၢ်တဟါအံၤ နအဲၣ်ဒိးမၤတၢ်တဟါယၤ တၢ်ကိၢ်ပှံၢ်လံကံလံ, အဲၣ်ဒိးဂ့ၤတၢ်တဟါညါယၤ. တံၤတမါတဲဝဲဒၣ်မၤဆိဝံၤဆိနၤ. ပှၤတံၤတမါန့ၣ်ဒီးကွၢ်လီၤဖိခွါဖါပိာ်ကိးန့ၣ် တဲဝဲဒၣ်ဖိခွါဧၢ, အိၣ်ဖဲပၢ်ကပၤန့ၣ် ဘၣ်နီတမံၤဘၣ်, ပၢ်ကလဲၤဆိ, ပၢ်ကတွံၢ်ဒံးနၤ. ဖဲမ့ၢ်န့ၣ်နီၤ ဘၣ်ဃးလၢတံၤတမါန့ၣ် ကိးလီၤဝဲဒၣ်ဖါတိလၢၢ်မ့ၢ်အပျဲၢ်ဖိယဲၢ်ဃုဂၤန့ၣ်န့ၣ် ဟဲလီၤဟဲလီၤ, သုတဘၣ်ဆဲးလဲၣ်သုသးနီၤ, ဟဲလီၤပိာ်ယခံကိးဒံးနီၤဒဲး ဆီပိာ်ယခံကိးဒံးနီၤဒဲးနၤ. ဖဲန့ၣ်ဒီးအဝဲသ့ၣ်ဃုဂၤန့ၣ်နီၤ တွံၢ်ဝဲဒၣ်လ့ၣ်လီၤနၤ, တွံၢ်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 ဝဲဒၣ်, ဂ့ၤဝဲဒၣ်ဘုန့ၣ်လၢပှၤကညီန့ၣ် ဂ့ၤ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 တဲဝဲဒၣ်. ပှၤဘၣ်ဃးလၢဖါတိလၢၢ်အဖှဲးတဖှဲးန့ၣ်ဒုး, လွံၢ်ဂၤယဲၢ်ဂၤန့ၣ်ဒုး ပှၤဆ့ၣ်နီၤအိၣ်ဘှံးအိၣ်သါလၢကၠီနၤ, အိၣ်တ့ၢ်ဝဲဒၣ်တံၤတမါဒီးအဖိခွါဖါပိာ်ကိးခံဂၤလီၤနၤ. ဖဲလီၤဒီးတံၤတမါန့ၣ်နီၤ, ထီၣ်လီၤနၤ, ကွၢ်လီၤဖိခွါဖါပိာ်ကိးမဲာ်တဲဝဲဒၣ်ဖိခွါဧၢနီၤ, အလါ ဘၣ်ကိၢ်ဘၣ်ဂီၤတဂ့ၤ ဆီပိာ်ဆီန့ၢ်ပၢ်တစဲးတစဲးန့ၣ်ဘၣ်လီၤ, ပၢ်ကတွံၢ်န့ၢ်နၤလဲၤပြးဝဲ. ဖဲလီၤဒီးတံၤတမါန့ၣ် တွံၢ်ဂ့ၤဝဲဒၣ်ဘုန့ၣ်, ဂ့ၤဝဲဒၣ်ဖိခွါကဲန့ၣ် တွံၢ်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  ဂ့ၤဝဲဒၣ် အဝဲဒၣ်ဆီဝဲဒၣ်လ့ၣ်ဖး, အဝဲကျီၢ်လ့ၣ်လွံၢ်ခိၣ်န့ၣ် ဆီဝဲဒၣ်ဒီးယံာ်ထီၣ်ယံာ်ထီၣ်ယံာ်ထီၣ်တွံၢ်ဝဲဒၣ်ဘျီဒီး တဲဝဲဒၣ်တုၤမ့ၢ်လၢဘုသ့ၣ်တဖၣ်န့ၣ်အဝါန့ၣ်, တုၤမ့ၢ်လၢဘုသ့ၣ်တဖၣ်န့ၣ်အဝါလီၤနီၤ, သဝီသးပှၢ်န့ၣ် ကိးလီၤဝဲဒၣ်ဒူဖိသဝီဖိန့ၣ် ဟဲဃာ်ဘီတဝဲ, ဟဲဃာ်ကၠီဝဲအမီၤသ့ၣ်တဖၣ်န့ၣ် ခဲလၢာ်ခဲဆ့ဝံၤဘျီန့ၣ်, ဖီဒုးအီၣ်ဝဲဒၣ်ပှၤတမှံၤသ့ၣ်တဖၣ်အံၤန့ၣ်, ပှၤသ့ၣ်တဖၣ်အံၤ တမ့ၢ်ပှၤကလီကလးဘၣ်. သဝီသးပှၢ်န့ၣ်တဲဝဲဒၣ်ဒ်နၤ, ပှၤသ့ၣ်တဖၣ်အံၤတမ့ၢ်ပှၤကလီပှၤကလးနီတဂၤဘၣ်, မ့ၢ်ပှၤကူၣ်ဘၣ်ကူၣ်သ့တကးဒံးဘၣ်န့ၣ် မ့ၢ်ပှၤလၢအအိၣ်ဒီးကသံၣ်ကသီ, မ့ၢ်ပှၤလၢဂံၢ်ဆူၣ်ဘါထုးလီၤ. ပှၤမၤဒ်န့ၣ်တပ့ၢ်နီတဂၤဘၣ်. အဝဲဒၣ်န့ၣ် မ့ၢ်ဒၣ်ယတဲပျံၤအဝဲသ့ၣ်ဘၣ်ဆၣ်နာ်က့ အဝဲသ့ၣ်တဖၣ်အံၤနီၤ, ပှၤမ့ၢ်ပှၤသ့ၣ်တဖၣ်လၢ ဖးန့ၢ်လီၤ မ့ၢ်တဲန့ၣ် အဃိန့ၣ်ဒုးဒီး ဖီန့ၢ်အီၤမ့ၤ ဖီန့ၢ်အီၤထံ, ဒုးအီၣ်တၢ်အီၣ်တၢ်အီသ့ၣ်တဖၣ်နီၤ. သဝီသးပှၢ်တဲဘျီန့ၣ် ပှၤမ့ၢ်ဘၣ်ဃးလၢတံၤတမါဒီးဖိခွါဖါပိာ်ကိးဒ်နံၤမိၢ်လံ မိၢ်လံ, မ့ၢ်ဖါတိလၢၢ်ဂၤဒ်န့ၣ် ဟဲစံးဘျုးစံးဖှိၣ်ဒၣ်တံၤတမါဒီးဖိခွါဖါပိာ်ကိးန့ၣ်ဃဲဃဲနၤ. ပှၤမ့ၢ်ဘၣ်ဃးလၢဖါတိလၢၢ်ဒီးအကိးလွံၢ်ဂၤယဲၢ်ဂၤန့ၣ်နီၤ, ပှၤတဲဝဲဒၣ်နၤ အဲ ဖါတံၢ်ဧၢ, နၤရၤဒုးနဂံၢ်ဆူၣ်ရၤလဲၣ်နၤ, ဒီးနဖိခွါရၤနာ်က့နီၤ, ပှၤသုဒီဖိပၢ်ခံဂၤဒုးသုဂံၢ်ဆူၣ်သုပ့ၢ်ရၤလဲၣ်. အလါ, အလါ တဲဒၣ်ယဲန့ၣ်ရ့ ဖိဒိၣ်ခွါသ့ၣ် ဒ်နမါတဲဝဲဒၣ်နၤ, ဒီးယဖိခွါန့ၣ်ဒုး နပတြၢၤသ့ ဘၣ်ဃးလၢယဖိခွါန့ၣ်နီၤ အဝဲဒၣ် ညါဘီၣ်ညါကၢ်ဒံးလီၤ. အဃိန့ၣ်ဒုး နပတြၢၤန့ၢ်ဝဲသ့နၤ, နာ်က့မ့ၢ်ဘၣ်ဃးလၢဖါတံၢ်ဒုး နလိၣ်ပတြၢၤလၢၤဘၣ် သူၣ်ပှၢ်သးပှၢ်လံဂံၢ်ဆူၣ်လံမး, နာ်က့ဒီး တၢ်ဟ့ၣ်သါပှၤကညီတဂၤတဂၤဒ်သိးဘၣ်နၤ. ဖဲန့ၣ်ဘျီန့ၣ်နီၤ လၢမုၢ်နၤခီ တဲဝဲဒၣ်, တၢ်တနၤန့ၣ် ပှၤဖီဒုးအီၣ်မ့ၤ ပှၤဖီဒုးအီၣ်ထံအီၣ်မ့ၤအီၣ်ထံအိၣ်ဘှံးအိၣ်သါမုၢ်နၤခီဃဲကနၤန့ၣ်, တချုးလၢမုၢ်နၤခီတဝၢ်ဒံးဘၣ်န့ၣ် တံၤတမါန့ၣ် ကွၢ်စူၣ်လၢဃးလၢတဝီသးပှၢ်န့ၣ်အိၣ်ဒီးအဝဲဒၣ် အကျီၢ်ပနၢ်တကရၢန့ၣ် တစှၤဘၣ်နၤ. ဖဲမ့ၢ်န့ၣ် တံၤတမါန့ၣ်ဒုး ဟးလီၤခီ အီၣ်မ့ၤအီထံဝံၤကမံလီၤပှီၤန့ၣ်, တဂၤဒီးတဂၤန့ၣ်နီၤ တံၤတမါတဲဝဲဒၣ်ဒ်အံၤနီၤ, ဖိလံၤသ့ၣ်သီၣ်နီတဂၤလၢရ့နီၤ, တနၤညါအံၤန့ၣ် ပကလဲၤဟုၣ်ဝဲဒၣ်တဝီသးပှၢ်ဒၣ်ပနၢ်န့ၣ်, ပကဟုၣ်ဝဲဒၣ်ပတဝီသးပှၢ်ပနၢ်လၢခဲလၢာ်လီၤ. အကျီၢ်မ့ၢ်ဂ့ၤ အပနၢ်မ့ၢ်ဂ့ၤန့ၣ် ပကမိာ်ဒီဒီဖှဲးလီၤန့ၣ် ပကတၢၢ်လီၤ. ပှၤတံၤတမါဟ့ၣ်လီၤတၢ်ကလုၢ်ယဲန့ၣ်ဘျီန့ၣ် အဖိခွါဖးပီၤကိးနၤဒုး အၢၣ်လီၤပီၢ်ပာ်ခံလီၤနၤ, ဒီးဖးတိၤလၢမ့ၢ်ဂ့ၤဒီး သမူသကိးလုၢ်အယုၢ်အနာ်က့ဒုး ကနၣ်ဝဲဒၣ်တံၤတမါကလုၢ်ပြးလီၤနၤ. ဖဲန့ၣ်ဘျီန့ၣ်နီၤ, တံၤတမါန့ၣ်ဒုးန့ၣ် မုၢ်ဟါလီၤလံဧါ မုၢ်နၤယီၤထီၣ်လံဧါ ယီၤထီၣ်လံဧါ ဘၣ်လၢပှၤမံမုာ်ဆၢကတီၢ်လံဧါန့ၣ်နီၤ, တံၤတမါန့ၣ် ခွဲးထီၣ်ဝဲဒၣ်ဖှဲးယၢၢ်ဃုဂၤန့ၣ်, ဝၢ်လီၤဆူပှၤပနၢ်ပှၤကျီၢ်ကရၢပူၤန့ၣ် တဲဝဲဒၣ် ထုးထီၣ်ဝဲဒၣ်ပှၤကျီၢ်ပှၤပနၢ်သ့ၣ်တဖၣ်န့ၣ် တဒုတဒုတဒု တကၠီမူၤထီၣ်ဝဲဒၣ်ဃဲန့ၣ်, မူၤဆါအီၣ်ဟုၣ်ဘၣ်ပနၢ်န့ၣ်နီၤ, မူၤဆါအီၣ်ဟုၣ်ဘၣ်ပနၢ်ပှၤကျီၢ်သ့ၣ်တဖၣ်န့ၣ် မူၤထီၣ်ဘၣ်ညါန့ၣ် လဲၤသွါ ဖဲန့ၣ်န့ၣ်, လဲၤဆူမဲာ်ညါပာ်လီၤနၤ, လဲၤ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 လၢမုၢ်နၤခါန့ၣ်လီၤန့ၣ် လဲၤလဲၤလဲၤ ပှၤတၢ်န့ၣ်မုၢ်ဝါနီၤ, တုၤလၢမုၢ်ဝါလီၤန့ၣ် အိၣ်ဘှံးအိၣ်သါလံနၤဧၢ, ဒုးအီၣ်ကျီၢ်ဆၣ် ဒုးအီၣ်ပနၢ်ဆၣ် ဒုးအီၣ်ကျီၢ်ထံ ဒုးအီၣ်ပနၢ်ထံ, ဖဲန့ၣ်ဘျီန့ၣ်နီၤ အဝဲသ့ၣ်တဖၣ်န့ၣ် အိၣ်ဘှံးအိၣ်သါဖီထီၣ်မ့ၤဖီထီၣ်ထံလီၤ. ဒီးတုၤမ့ၢ်လၢဖီထီၣ်မ့ၤဖီထီၣ်ထံ ကအီၣ်မ့ၤအီထံဆၢကတီၢ်ဘျီန့ၣ် ပှၤနၤ ကွၢ်ကၠူၣ်လၢလီၢ်ခံန့ၣ် လီၤဂာ်လၢပှၤဟဲတဖှဲးတဲဝဲဒၣ်, လီၤဂာ်လၢပှၤဟဲတဖှဲးန့ၣ် လ့ၣ်ဟဲနၤခုၣ်မးဟီၣ်ခိၣ်ခုၣ်ပြးပြးနၤ, ပှၤဖဲမ့ၢ်န့ၣ် တံၤတမါန့ၣ် ကွၢ်လီၤဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်, ဖိသ့ၣ်လံၤသ့ၣ်ဧၢ, အိၣ်ခိးသူၣ်အိၣ်ခိးသူၣ်, ဖါတံၢ်ကလီၣ်ဖျါသးတဂၤလီၤ, တဘၣ်ကိၢ်ဘၣ်ဂီၤတဂ့ၤအီၤ, အဃိန့ၣ်ဒုး အိၣ်ခိးသူၣ်ဘၣ်စၢၤနၤ, ဖးပီၤကိးနၤစံၣ်ခိးသူၣ်ဃဲကနၤဖဲန့ၣ်, ဒီးဖးတိၤလၢဒီးအပျဲၢ်ဖိပျဲၢ်လံၤတကျါန့ၣ် အိၣ်ခိးဃဲ, ဖဲန့ၣ်ဒုးတံၤတမါခိးလီၤပှၤခိၣ်ဃဲနီၤ, ဒီးဒီဖးဒိၣ်တဘ့ၣ်န့ၣ် ဝဲဒၣ်အိၣ်ခိးဃဲနၤ ဆၢထၢၣ်ဘျၢယုၢ်နၤဖဲမ့ၢ်လဲၣ်, တုၤမ့ၢ်လၢပှၤဟဲထံၣ်ဘျီန့ၣ် ပှၤတဝီသးပှၢ်ဒီး ပှၤဒူဖိသဝီဖိဖှဲးနၤဧၢ, တဘျီညါန့ၣ်ဒုး ပှၤဟဲဘျီန့ၣ်နီၤ ထံၣ်ထီၣ်တံၤတမါဘျီန့ၣ် တဲဝဲဒၣ်ဒ်နၤ, ဟ့ၣ်က့ၤယပနၢ်ဟ့ၣ်က့ၤယကျီၢ်နီၤ, ခီဖျိလၢနၤတဂၤအံၤဒုး နတမ့ၢ်ပှၤဂ့ၤ နတမ့ၢ်ပှၤဝါဘၣ် နဟုၣ်နဟဲဟုၣ်ပသ့ယကျီၢ်ယပနၢ်လၢကၠီယၤဒုးသ့ဝဲလဲၣ်နၤ, ဖဲမ့ၢ်န့ၣ်နီၤ တံၤတမါကွၢ်လီၤဝဲဒၣ်တဝီသးပှၢ်န့ၣ် မ့ၢ်တဲဝဲဒၣ်ဒ်အံၤနီၤ ဖဲလဲၣ် နကျီၢ်နပနၢ် နထံၣ်ကျီၢ်နထံၣ်ပနၢ်ကီးဒုဒုကီး ဖဲနကွၢ်ဝဲမ့ၢ်ထံၣ်အဲၣ်နၤ, ဖဲန့ၣ်ဘၣ်ဃးလၢတဲဝဲဒၣ်တဝီသးပှၢ်တၢ်န့ၣ်နီၤ, ကွၢ်ထံၣ်လီၤတၢ်ဃဲဃဲနၤ, ကွၢ်ထံၣ်တၢ်ဖဲန့ၣ်န့ၣ်နီၤ ဒီးနီၢ်ကီၢ်တထံၣ်ကျီၢ်တထံၣ်ပနၢ်နီတဒုဘၣ်နၤ, ဖဲန့ၣ်န့ၣ် တဲဝဲဒၣ်ဘၣ်ဃးလၢတံၤတမါန့ၣ်နီၤ မၤတၢ်ကဒၢမဲာ်သ့ တဲဝဲဒၣ်, ဘၣ်ဃးလၢတံၤတမါတၢ်န့ၣ်နီၤ အဝဲဒၣ်န့ၣ်န့ၣ် မ့ၢ်တၢ်ဟ့ၣ်သါလၢမတၤလဲၣ်တမံၤဒီးတသ့ၣ်ညါက့ဘၣ်တဲဝဲ, ဘၣ်ဃးလၢမၤတၢ်ဒ်သိးတၢ်မၤကဒၢမဲာ်န့ၣ် မၤဝဲဒၣ်သ့လီၤနၤ, ဖဲလီၤန့ၣ် ဘၣ်ဃးဝဲဒၣ်လၢ တဲဝဲဒၣ်ပှၤကျီၢ်ပှၤပနၢ်သ့ၣ်တဖၣ်န့ၣ် အိၣ်ပဝဲဒၣ်ဖဲထံကျိန့ၣ် အီၣ်အဆၣ်လၢစ့ပျီဖဲန့ၣ် တဒုတဒုနာ်က့န့ၣ်နီၤ, ပှၤဒူဖိသဝီဖိမ့ၢ်ဂ့ၤ တဲဝဲဒၣ်ဒီး အဝဲ တဝီသးပှၢ်လၢအကျီၢ်ပနၢ်ကစၢ်တၢ်န့ၣ်န့ၣ် တထံၣ်ဝဲဒၣ်ကျီၢ်ပနၢ်သ့ၣ်တဖၣ်န့ၣ်နီတဒုဘၣ်. နာ်က့န့ၣ်နီၤ ထံၣ်ဝဲဒၣ်လၢကျီၢ်ပနၢ်သ့ၣ်တဖၣ်န့ၣ်အခီၣ်လီၢ်န့ၣ်လီၤ. ထံၣ်ဝဲနၤ, ဖဲန့ၣ်ဒီးဘၣ်ဃးလၢတဝီသးပှၢ်န့ၣ်ဒီး ကွၢ်ထံဝဲဒၣ်တံၤတမါန့ၣ် မဲာ်ဃဲၤဃဲၤ, မဲာ်အိၣ်ညါမၢယုၢ်ကျါ မဲာ်သၣ်ချံန့ၣ် ဂီၤကၠီၣ်ကၠိတဲဝဲဒၣ်, ကွၢ်တၢ်တံၤတမါန့ၣ်ဃဲၤဃဲၤ တဲဝဲဒၣ်နၤတမ့ၢ်ဘၣ် ယကျီၢ်ယပနၢ်သ့ၣ်တဖၣ်ဒုးအခီၣ်လီၢ်ဟဲပိာ်နခံဖဲလီၤနၤ, အဃိန့ၣ်ဒုးနၤဒုးနကဘၣ်အီၣ်ဟုၣ်လီၤတံၢ်လီၤနၤ. ဖဲမ့ၢ်နမ့ၢ်ဘၣ်ဃးလၢဖးတိလၢ်တၢ်ဒုးအိၣ်ဃိဒိတသ့လၢၤဘၣ်နၤ, အိၣ်ဃိဒိတသ့လၢၤဘၣ် တဲဝဲဒၣ်, အိၣ်လၢတၢ်ကပၤန့ၣ် ကသးဟုၣ်ကသးဃီၤထီၣ်လံ. မ့ၢ်ဘၣ်ဖးပိာ်ကိးတၢ်ဒုးအိၣ်ဃိဒိ တဲဝဲဒၣ်, မ့ၢ်ဖးတိလၢ်တၢ်ဒုးအိၣ်ဃိအိၣ်ယွဲတသ့လၢၤဘၣ်နၤ, စုဒ့ၣ်ဃိးခီၣ်ဒ့ၣ်ဃိးထီၣ်လံနၤ. တံၤတမါကွၢ်လီၤဝဲဒၣ် အဝဲဒၣ် ဖးတိလၢ်န့ၣ် မဲာ်သၣ်မၢယုၢ်လၢတဘျီ ဖဲမ့ၢ်ဒီးတံၤတမါန့ၣ်နီၤ ကွၢ်လီၤဝဲဒၣ်ဖးတိလၢ်တၢ်န့ၣ် ဖးတိလၢ်န့ၣ်ဒုးပ့းတံၢ်ဒီးစု, ပ့းတံၢ်ဝဲဒၣ်ကိာ်ပူၤဒီးစုန့ၣ်အိၣ်ဃိဒိဃဲ, ကသါညီကိးနံၤကိးနံၤန့ၣ်. ဖဲလီၤန့ၣ် တဝီသးပှၢ်န့ၣ် ကွၢ်ဝဲဒၣ်တံၤတမါတဲဝဲဒၣ်ဒ်နၤ, မ့ၢ်ကၢ်န့ၣ်နာ်က့န့ၣ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒုး ယတထံၣ်ယကျီယပနၢ်ဖဲဘၣ်အဃိန့ၣ်ဒုးဒီး နမ့ၢ်တဲလၢနတဟုၣ်ဘၣ်ဒီးမ့ၢ်ယကီလီၤ မ့ၢ်ကၢ်အံၤဒုးဒီး ပကၢထီၣ်အခံပကက့ၤကဒါလီၤနၤ. ဖဲန့ၣ်တံၤတမၣ်တဲဝဲဒၣ်ဒ်အံၤနၤ, နကွၢ်ဝဲဒၣ်မ့ၢ်ထံသုး နကျီနပနၢ်ဒီး မ့ၢ်ကျီပနၢ်သ့ၣ်တဖၣ်နာ်က့ဒီးခီၣ်လီၢ်ဒီး ကျဲဒီဘိညါဒီး ကျီပနၢ်လၢခီၣ်လီၢ်ကလ့ၤထီၣ်လ့လိၤဧါသုး, လၢနကျီနပနၢ်လဲၤအိၣ်ဖဲလဲၣ်ဖဲလဲၣ်ဒုးတသ့ၣ်ညါဘၣ် မ့ၢ်ဘၣ်ဃးလၢယၤဒုး အၢဒီးတဝီသးပှၢ်န့ၣ် တပိၢ်အတဲအလီၤ ကၢထီၣ်အခံဒီးပျဲၢ်ဖိပျဲၢ်လံၤတဂၢၢ်န့ၣ် က့ၤဝဲဒၣ်ဆူအသဝီန့ၣ်လီၤ. မ့ၢ်ဘၣ်ဃးလၢတံၤတမၣ်တဘျီန့ၣ်နီၤ ပှၤဖးတိၢ်လၢမ့ၢ်ဂ့ၤ တဲဝဲဒၣ် တံၤတမၣ်ပျဲၢ်ဖိသ့ၣ်တဖၣ်န့ၣ် ကၠီၣ်ထံဝဲဒၣ်တံၤတမၣ်န့ၣ် ပှီၤပှီၤနၤ. ဘၣ်ဃးလၢတံၤတမၣ်မ့ၢ်ဂ့ၤ တဲဝဲ ဖးပီၤကိမ့ၢ်ဂ့ၤဒီး ကျီပနၢ်သ့ၣ်တဖၣ်နီၤ အီၣ်ဆၣ်ညါကီကျိၤသီၣ်ကျၢၤကျၢၤဝဲဒၣ်ဖဲစံာ်ပျီပူၤန့ၣ် အိၣ်ညါတဒုတဒုန့ၣ်နီၤ. ဒီးတၢ်တဲဝဲဒၣ်လၢတံၤတမၣ်န့ၣ် မၤတပှၢ်တၢၢ်တၢ်ဘၣ်ဝဲတၢ်ကဒၢမဲာ်န့ၣ်နီၤ ပှၤတထံၣ်ကျီပှၤတထံၣ်ပနၢ်နီတဒုလၢၤဘၣ်နၤ. ဒီးဖဲန့ၣ်ဝံၤဘျီန့ၣ်နီၤ တံၤတမၣ်ဒီးပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဒုးမူၤထီၣ်ကျီမူၤထီၣ်ပနၢ်လီၤန့ၣ် လဲၤသွါဆူမဲာ်ညါန့ၣ် လဲၤလီၤနၤ. လဲၤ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 ဆူမဲာ်ညါတကတီၤဒီးလံ တဲဝဲဒၣ်လဲၤတုၤလၢပှၤဟံၣ်ပှၤဃီတၢ်လီၢ်တတီၤနၤ. လဲၤတုၤလၢပှၤဟံၣ်ပှၤဃီတတီၤဘျီန့ၣ်နီၤ တံၤတမၣ်န့ၣ် လဲၤထီၣ်ဒီးဆူပှၤသဝီပူၤန့ၣ် မၤဒီးကၢ်န့ၣ်လီၤ တဲဝဲဒၣ်. မူၤထီၣ်ဒီးပှၤကျီဒီးပှၤပနၢ်န့ၣ် တဲဝဲဒၣ်ဒီဒူၣ်ဒီထၢဒီးလံနၤ. ဆဲးမူၤဝဲဒၣ်ဒီးပှၤကျီပှၤပနၢ်ဒီဒူၣ်ဒီထၢ နကွၢ်ဒီးကတၢၢ်မဲာ်ကတၢၢ်နၤ တဲဝဲဒၣ်. ကျီပနၢ်သ့ၣ်တဖၣ်န့ၣ် ဒိကိၣ်ညါလၢအကဒုလၢအကထိန့ၣ် ဖဲလီၤန့ၣ် တံၤတမၣ်န့ၣ် ကွၢ်လီၤဖိခွါဖးပီၤကိမ့ၢ် တဲဝဲဒၣ်ဖိခွါဧၢနီၤ, နၤန့ၣ်နီၤ အိၣ်နၤလၢတၢ်လီၢ်ခံကတၢၢ်န့ၣ် ဘၣ်ဃးလၢအဝဲနပုၢ်ဒ့ကၢ်လံနသမူသကိး လၢအဂၤရဲၣ်န့ၣ်န့ၣ် မၢမူၤကျီလၢတၢ်ခၢၣ်သးန့ၣ် နပၢ်ဟီန့ၣ်နီၤ ပၢ်ကလဲၤလၢတၢ်မဲာ်ညါနၤ. တဘျီညါန့ၣ်နီၤ တံၤတမၣ်န့ၣ် လဲၤလၢတၢ်မဲာ်ညါလီၤနၤ. လဲၤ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 လၢကျဲန့ၣ် တဲဝဲဒၣ်ဖဲန့ၣ်ကၠိန့ၣ် ပှၤမၤမီခိၣ်မတၤဒုနာ်က့သ့ၣ်န့ၣ်နီၤ ပှၤဘၣ်တိၢ်ကီၢ်ဒီးဒုၣ်ဒါ ဘၣ်တိၢ်ကီၢ်ဒီးတၢ်အၢတၢ်သီကတၢၢ်တၢၢ်အံၤလီၤ တဲဝဲဒၣ်. ဖဲန့ၣ်ဘျီန့ၣ် အဝဲသ့ၣ်တဖၣ်န့ၣ်ဒုးလဲၤတုၤဝဲဒၣ်လၢ တၢ်လီၢ်တၢ်ကျဲလၢ ပှၤဆါကျီပှၤဆါပနၢ်တၢ်လီၢ်တတီၤလံ တဲဝဲတဘျီညါန့ၣ်ဒုး ပှၤဆါကျီပှၤဆါပနၢ်တၢ်လီၢ်တတီၤန့ၣ်ဒုး တမ့ၢ်တၢ်လီၢ်ဖိတၢ်လီၢ်ကဲဘၣ်နၤ. ဖဲဘျီန့ၣ် တံၤတမၣ်န့ၣ် လဲၤတုၤဝဲဒၣ်ဖဲန့ၣ်သွါကနၤ. တုၤမ့ၢ်လၢတံၤတမၣ်လဲၤတုၤဖဲန့ၣ်ဘျီနီၤ တံၤတမၣ်မူၤဖှိၣ်လီၤဝဲဒၣ်ကျီပနၢ်သ့ၣ်တဖၣ်န့ၣ်န့ၣ် ပှၤတဲဝဲဒၣ်သထ့ဖးဒိၣ်ဖဲန့ၣ် သၢဂၤလွံၢ်ဂၤ ဟဲပှ့ၤပနၢ်န့ၣ်နီၤ. ထံၣ်ထီၣ်ဝဲဒၣ်လၢတံၤတမၣ်ဒၣ်ရဲၣ်န့ၣ်နီၤ ပှၤသူၣ်အိၣ်သးအိၣ်ပှ့ၤဒၣ်တံၤတမၣ်ကျီပနၢ်သ့ၣ်တဖၣ်န့ၣ် တဘျီဃီလီၤတဲဝဲ. ဘၣ်မနုၤဃိလဲၣ်န့ၣ် တံၤတမၣ်န့ၣ်နီၤ လဲၤဖျဲလီၤခံထံၣ်ဒီးသၢထံၣ်န့ၣ် ပှၤနၢ်လီၤဘျံးကၠီတဲဝဲ. ပှၤကွၢ်လီၤဒၣ်ရဲၣ် ပှၤအဝဲတံၤတမၣ်ကျီပနၢ်ကျါန့ၣ်ဒုးန့ၣ် ပှၤတဒုဒိၣ်တဒုသွါ သိပှၤဘီၣ်ပလုာ်ကုာ်ပနၢ်သ့ၣ်တဖၣ်န့ၣ်ဒုး ကိးထီၣ်တဖျၢၣ်ခံဖျၢၣ်ဖျၢၣ်နၤ. တၢ်နီၢ်ကီၢ်န့ၣ် ကျီပနၢ်သ့ၣ်တဖၣ်န့ၣ် ဃိၣ်သံဃဲၤသံလီၤ တဲဝဲဒၣ်အဂ့ၤအိၣ်တနီၤယဲ. ဘၣ်ဆၣ်နာ်က့န့ၣ်နီၤ ခီဖျိလၢတံၤတမၣ်န့ၣ် မၤဝဲဒၣ်တၢ် ဒ်သိးတၢ်မၤကဒၢမဲာ်သ့အဃိန့ၣ်န့ၣ်နီၤ မၤကျီပနၢ်သ့ၣ်တဖၣ်န့ၣ်န့ၣ် ပှၤဖျါဒိၣ်ကိးဒုဒဲး တဲဝဲဒၣ်. မ့ၢ်ဃိၣ်သံဃဲၤသံနာ်က့န့ၣ် ဖျါဘီၣ်ကိးဒုဒဲးပြး. ဖဲန့ၣ်ဘျီနီၤ တုၤမ့ၢ်တံၤတမၣ်လဲၤဆါန့ၢ်ဝဲဒၣ်ဘၣ်ဃးလၢသထ့သ့ၣ်တဖၣ်န့ၣ်ဝံၤလီၤန့ၣ် သထ့တဖၣ်န့ၣ်ဒုးဟ့ၣ်လီၤကျိၣ်ဟ့ၣ်လီၤစ့ဆူတံၤတမၣ်အအိၣ်န့ၣ်. ဖဲန့ၣ်ဘျီနီၤ တံၤတမၣ်န့ၣ်ဒီးပျဲၢ်ဖိပျဲၢ်လံၤဒိၣ်နာ်က့ဒုးကွၢ်ဝဲဒၣ်နၤ ပှၤ တံၤတမၣ်တဂၤဒုး ပှၤအံၤဒုးပှၤဖျဲးနၤဧၢ, ပှၤတဂၤဒုး ပှၤနမၤကလံၤလံၤညီဝဲလဲၣ်. လ့ၣ်တတတလ့ၣ်ပှၤတွံၢ်တန့ၢ် နတွံၢ်တန့ၢ်ကြီကြီနၤ အဝဲတွံၢ်ဒံးဃီလီၤဂာ်လၢပှၤကျီဖးတံၢ်ခံဒုအဂ့ၢ်ဒီးပှၤတဂၤ. အဃိန့ၣ်န့ၣ် တဲဝဲဒၣ်မ့ၢ်စးထီၣ်လၢဖးတိလၢၢ်န့ၣ်ဒုး နပိာ်ဝဲဒၣ်တံၤတမၣ်ခံန့ၣ်ဒီး ပျဲၢ်ဖိပျဲၢ်လံၤယဲၢ်အဃုအနီၤ ပိာ်ထီၣ်တံၤတမၣ်ခံန့ၣ် ပြးကနၤ ဖဲလၢဖးပိာ်ကိနာ်က့နီၤ တဘျီန့ၣ်ဒုးန့ၣ် ပိာ်ဝဲပၢ်ခံန့ၣ် ဘုးထီၣ်ရုၢ်ရုၢ်လီၤနၤ. တဲဝဲဒၣ်လဲၤတုၤဝဲဒၣ်လၢ ပှၤအီၣ်ပှၤအီတၢ်လီၢ်တတီၤတဲဝဲ. လဲၤတုၤဝဲဒၣ်လၢပှၤအီၣ်ပှၤအီတၢ်လီၢ်တတီၤန့ၣ်ဒုး တံၤတမၣ်ဒီးထုးလီၤကျိၣ်ထုးထီၣ်စ့န့ၣ် ဒီဒူၣ်နၤ. ကွံာ်လီၤဘၣ်ညါန့ၣ်န့ၣ် အပျဲၢ်ဖိပျဲၢ်လံၤဘၣ်ဃးလၢဖးတိလၢၢ်အဖးပိာ်ကိအဖိခွါကျါန့ၣ် အီသံးအီမ့ၤအိၣ်ပှၤအီတၢ်ဖးညါဒုးဒီးမူၤတဖျ့ဒ့ တဲဝဲဒၣ်န့ၣ်. တမ့ၢ်လၢမူၤတဖျ့ဒ့န့ၣ်နီၤ ဘၣ်ဃးလၢတံၤတမၣ်န့ၣ် အီသံးနာ်က့န့ၣ်နီၤ တမူၤဘၣ်နၤ အဝဲဒၣ်န့ၣ်ဒုးမူၤကရ့ကရ့လီၤ တမူၤဆးဆးဒ်သိး အဖိအလံၤသ့ၣ်ဘၣ်နၤ. ဘၣ်ဃးလၢအပျဲၢ်ဖိပျဲၢ်လံၤအဖိအလံၤသ့ၣ်တဖၣ်န့ၣ် အဖိခွါဖးပိာ်ကိဒီးအီမူၤချ့ဒံၣ်ကိးဒံနီၢ်ဒဲး နီၢ်ခိၣ်နီၢ်ခံနီတဂၤလၢၤဘၣ်နၤ. ပှၤတအီဘၣ်သံး ဒ်သိးသံးတအိၣ်နီၢ်ခဲနီၢ်ခီၣ်တအီဘၣ်ဘၣ်ဒီး တိဖုးတခီဘျီန့ၣ် အီတပှၢ်တၢၢ်န့ၣ် တဲဝဲဒၣ်မူၤတပှၢ်တၢၢ်န့ၣ် နကိးမးတဟူလၢၤဘၣ် မ့ၢ်ဘၣ်ဃးလၢတံၤတမၣ်အဖိအလံၤဒိၣ်န့ၣ်ဒုး မ့ၢ်ဘၣ်ဃးလၢတံၤတမၣ်န့ၣ်နီၤ အီသံးနာ်က့န့ၣ် တမူၤဘၣ်တဲဝဲ. အီသံးမူၤလီၤန့ၣ်နီၤ ပှၤအဖိအလံၤသ့ၣ်တဖၣ်န့ၣ် မံတဂၤတဂၤ မ့မ့ၢ်တံၤတမၣ်ဒီးဆ့ၣ်နီၤ ဘံၣ်မဲတခီကွၢ်တၢ်တခီနီၤ ဒီးဒီတဘ့ၣ်န့ၣ်လၢအစုဒ့လိၤန့ၣ်ဒုးတပာ်လီၤဘၣ်နၤ. စ့ထၢၣ်တထၢၣ်န့ၣ် ပာ်ဝဲဒၣ်ဖဲအမံခုတခၢၣ်လိၤန့ၣ်, ပှၤအိၣ်ဃိဃဲၤကနး ဖဲန့ၣ်တကၠိဖိန့ၣ်နီၤ, ပှၤဘၣ်ဃးလၢပှၤဆါအီၣ်သံးအကစူၤအကစၢ်သ့ၣ်တဖၣ်န့ၣ်ဒီး ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုး ဟဲထီၣ်ဆူဒၢးပူၤန့ၣ်, ဟဲထီၣ်ဆူဒၢးပူၤဘျီန့ၣ်နီၤ ထုးထီၣ်ဃဲထုးထီၣ်ဒီးတဲဝဲ လၢကကျီသံဝဲဒၣ်တံၤတမၣ်ဒီးအဖိအလံၤတဒူၣ်န့ၣ်လီၤနီၤ, လၢကကျီသံတံၤတမၣ်ဒီးအဖိအလံၤသ့ၣ်တဖၣ်ဖဲန့ၣ်န့ၣ်နီၤ, တံၤတမၣ်န့ၣ်ဂဲၤဆၢထၢၣ်ထုးထီၣ်ဒီတဘ့ၣ်န့ၣ် စှဲၤကနးဖဲန့ၣ်န့ၣ်, ကွၢ်ဃီၤဒၣ်ပှၤဟံၣ် အဝဲပှၤဆါအီၣ်သံးအကစူၤကစၢ်ကျါန့ၣ် မ့ၢ်တဲဝဲဒၣ်ဒ်နီၤ, သုအဲၣ်ဒိးသံဧါနီၤ, သုမ့ၢ်အဲၣ်ဒိးသံန့ၣ်နီၤ ကျီဝဲထံ တကၠိဖိန့ၣ်န့ၣ် ပှၤအဝဲသ့ၣ်တဖၣ်န့ၣ် လီၤကီဝဲဒၣ်လၢတံၤတမၣ်အကျိၣ်အစ့တဒူၣ်န့ၣ်နီၤ, ဘၣ်ဃးလၢပှၤဆါအီၣ်သံးအကစူၤကစၢ်သ့ၣ်တဖၣ်န့ၣ်, ထုးထီၣ်ဃဲထုးထီၣ်ဒီလီၤဒီး ဟဲဃီၤကျီဝဲဒၣ်ဒီးတံၤတမၣ်န့ၣ်, တံၤတမၣ်ကျီဖဲန့ၣ်တပျၢ်န့ၣ် တဲဝဲဒၣ် ပှၤဒူၣ်န့ၣ် အဝဲဘၣ်ဃးလၢပှၤဆါအီၣ်သံးအကစူၤကစၢ်န့ၣ်န့ၣ်, ပိာ်ခွါကျါန့ၣ်ဒုးသံလၢာ်တဲဝဲ, အိၣ်တ့ၢ်က့ၤလၢအဖိမုၣ်ဖိမၢၤဒီးအဖိအမါသ့ၣ်တဖၣ်န့ၣ်လီၤနီၤ, ပျံၤတၢ်ဖုးတၢ်စံၣ်ကိးပသူစံၣ်ကိးပတီၤလၢဖဲန့ၣ်, ပျံၤတၢ်လၢာ်လီၤတဘျီန့ၣ်န့ၣ်, ပှၤမ့ၢ်ဘၣ်ဃးလၢတံၤတမၣ်ဒုးန့ၣ်နီၤ, ပှၤဆ့ၣ်နီၤအိၣ်ခိးဖဲန့ၣ်တပျၢ်ဒုးတမီၢ်ဘၣ် အိၣ်ဃိဒိၣ်နီၤ, အိၣ်ဃိဒိၣ်တပျၢ်ဘျီန့ၣ်နီၤ တုၤမ့ၢ်လၢအပျဲၢ်ဖိပျဲၢ်လံၤသ့ၣ်တဖၣ် အဖိအလံၤသ့ၣ်တဖၣ်န့ၣ်ဒုး မိၢ်ပျၢ်ထီၣ်က့ၤလီၤ ဂဲၤဆၢထၢၣ်က့ၤတဂၤတဂၤ ကွၢ်လၢတၢ်ကပီၤကပၤ ဖုဆၢဖုအ့ၣ်ပှၤသွံၣ်ပှၤကၠီကျါရၤလီၤ, ဒီးပှၤစုဒ့တိၢ်ခီၣ်ဒ့ကၢ်ဖဲလီၤ. ပှၤဖဲမ့ၢ်နီၤ တံၤတမၣ်တဲဖိလံၤသ့ၣ်ဧၢ, ဝံထီၣ်က့ၤကျိၣ်ဝံထီၣ်က့ၤစ့န့ၣ် ကၢထီၣ်ခံ ပကဘၣ်ဖျိးလီၤ ဘၣ်မနုၤဃိလဲၣ်န့ၣ်, ပမ့ၢ်တဖျိးဘၣ်ဒုးတသ့လၢၤဘၣ် ဘၣ်မနုၤဃိလဲၣ် ပကက့ၤဆူလီၢ်ခံန့ၣ် ပက့ၤတမုာ်လၢၤဘၣ်. ပကစးထီၣ်လဲၤဆူမဲာ်ညါ စးထီၣ်လၢပခါထီၣ်ပခီၣ်လီၤန့ၣ် ပကက့ၤကဒါဆူလီၢ်ခံန့ၣ် ပတက့ၤလၢၤဘၣ်. ပခါထီၣ်ပခီၣ်ဆူမဲာ်ညါဒီး ပှၤလဲၤကွ့ၢ်ကွ့ၢ် ကွၢ်လၢပခိၣ်ကတိၤလိၤဒီး ကွၢ်လၢပလဲၤကတုၤအလီၢ်န့ၣ် ပကလဲၤလီၤ တဘျီန့ၣ်. စးထီၣ်ဖဲမ့ၢ်န့ၣ် တံၤတမၣ်ဒီးဖိခွါဖးပိာ်ကိဒီးဖးတိလၢၢ်ဒီးတၢ်တဖၣ်န့ၣ် ပီထီၣ်သးခံပြး ဆဲးလဲၤဆူမဲာ်ညါကွ့ၢ်ကွ့ၢ်လီၤတဲဝဲ. လဲၤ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 တဘိးဘၣ် လီၤဆူမုၢ်နုာ်တကပၤန့ၣ် လဲၤဘျီဒီး မ့ၢ်ဘၣ်တဲလၢတၢ်ကတိၤလၢအဖုၣ်န့ၣ်န့ၣ် တံၤတမၣ်ဒီးဖိခွါဖးပိာ်ကိန့ၣ် လဲၤတုၤလၢကျဲတကုာ်နီၤ. လဲၤတုၤလၢကျဲတကုာ်ဘျီန့ၣ်နီၤ ကွၢ်လီၤကျိၣ်စ့သ့ၣ်တဖၣ်န့ၣ်ဒုး ဖးအါညါနီၤ. အဃိန့ၣ်ဒုး ကွၢ်လီၤဖိခွါဖးပိာ်ကိမဲာ်ဒီး ဖိခွါဧၢနီၤ, ဆိကမိၣ်သးဒုး ပၢ်နာ်က့ဒုး ဆူမဲာ်ညါဒုး ပၢ်လဲၤတမုာ်အါလၢၤဘၣ်နီၤ. ပလဲၤမ့ၢ်တုၤလၢတၢ်လီၢ်တၢ်ကျဲလၢပကွၢ်တၢ်လီၢ်တၢ်ကျဲ မုာ်မုာ်ဘၣ်ပှၤတၢ်လီၢ်ဒီး တီတီသဝီတဖျၢၣ်ဖျၢၣ်ဘျီန့ၣ်နီၤ, ပကအိၣ်ဘှံးအိၣ်သါဒီး ပကအိၣ် ပကဆီလီၤပတၢ်လီၢ်တၢ်ကျဲ ပကအိၣ်ဘှံးအိၣ်သါလီၤနီၤ. တုၤမ့ၢ်လၢတံၤတမၣ်ဒီးဖိခွါဖးပိာ်ကိန့ၣ်နီၤ, ဒီးဖှဲးတဖှဲးန့ၣ် ဖးတိလၢၢ်တကျါန့ၣ် ပီထီၣ်လိာ်သးခံလဲၤတုၤလၢ ကွၢ်ဒီး တၢ်လီၢ်တတီၤဒုးထံဂ့ၤနိဂ့ၤဒီး ပှၤဒူဖိသဝီဖိနာ်က့အိၣ် ဒီးတၢ်လီၢ်တၢ်ကျဲဒီးမုာ်မးနီၤ. ဖဲန့ၣ်ဘျီဒီးတံၤတမၣ်ဒီးအဝဲအဖှဲးတဖှဲးန့ၣ်န့ၣ် တ့ထီၣ်ဟံၣ်တ့ထီၣ်ဃီလဲၤအိၣ်ဖဲန့ၣ်ဘျီန့ၣ်နီၤ, အိၣ်ဝဲဒၣ်ဖဲသဝီတဖျၢၣ်န့ၣ်အပူၤလီၤနီၤ. တုၤမ့ၢ်လၢတံၤတမၣ်လဲၤတုၤအိၣ်ဖဲသဝီတဖျၢၣ်န့ၣ်အပူၤဘျီန့ၣ် တံၤတမၣ်န့ၣ်နီၤ, ဘၣ်ဃးလၢဒူပူၤသဝီပူၤဖဲန့ၣ် လၢပှၤနးပှၤဖှီၣ်ဒိၣ်ဒိၣ်မ့ၢ်ဂ့ၤ ပှၤသူၣ်က့သးပှၢ်မ့ၢ်ဂ့ၤနီၤ, တံၤတမၣ်မၤစၢၤ တဲဝဲဒၣ်ဘၣ်ဃးလၢ ဘုဘ့ၣ်ဟုသးမ့ၢ်ဂ့ၤ တံၤတမၣ်န့ၣ် ပှ့ၤဒုးအီၣ်ဒုးအီစၢၤဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်တၢ်ယံၤနီၤ. ဖဲန့ၣ်တံၤတမၣ်န့ၣ် အိၣ်ယံာ်ထီၣ်ယံာ်ထီၣ်ဘျီန့ၣ်နီၤ, ပှၤအဝဲဒၣ်န့ၣ်ဒုး စးထီၣ်မ့ၢ်လၢလဲၤဆ့ၣ်နီၤအိၣ်ဖဲသဝီတဖျၢၣ်န့ၣ်အပူၤဘျီန့ၣ်နီၤ, ပလၢၢ်ဘၣ်ဒ်သိးလၢမ့ၢ်တၢ်လီၢ်တၢ်ကျဲလၢအဝဲဟဲဟုၣ်ဝဲဒၣ်ပှၤကျီပှၤနၢ်သ့ၣ်တဖၣ်န့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ, အပှၤဒူဖိသဝီဖိလၢန့ၣ်သ့ၣ်တဖၣ်န့ၣ်ဒုး ဃုသရူးဃုသရၣ် ဃုဝဲဒၣ်ဘၣ်ဃးလၢပှၤအူတၢ်လိၣ်တၢ်သ့ ပှၤမၤတၢ်သ့သ့ၣ်တဖၣ်န့ၣ်လၢ ကကူၣ်သံဝဲဒၣ်ဘၣ်ဃးလၢပှၤဟုၣ်အကျီအပနၢ်သ့ၣ်တဖၣ်န့ၣ်လီၤနီၤ. စးထီၣ်ဖဲန့ၣ်ဝံၤဘျီနီၤ ပှၤလိၣ်ဝဲဒၣ်ဘၣ်ဃးလၢတံၤတမၣ်န့ၣ်လီၤ. ပှၤစးထီၣ်လိၣ်န့ၣ် ပှၤလိၣ်အီၤကလုာ်ကလုာ်နၤ, ပှၤမၤအီၤမျိုးမျိုးန့ၣ် ဘၣ်နၤနၤန့ၣ်နီၤ တံၤတမၣ်န့ၣ်မံတန့ၢ်လၢၤဘၣ်. ဘၣ်နၤနၤန့ၣ်နီၤ တံၤတမၣ်န့ၣ်ဒုးတၢ်ကိၢ်အသးတဲဝဲ, ဘၣ်နၤနၤန့ၣ်နီၤ တံၤတမၣ်န့ၣ်တၢ်ချံၣ်အသးလၢအိၣ်ဝဲတသ့အိၣ်တဘၣ်လၢၤဘၣ်, မၤတပ့ၢ်မၤတပီလၢၤဘၣ်. ဖဲမ့ၢ်တံၤတမၣ်န့ၣ် ကွၢ်လီၤဝဲဒၣ်ဖိခွါဖးပိာ်ကိန့ၣ် ဖိခွါဧၢနီၤ, ဘၣ်သ့ၣ်ဒုးပၢ်ဒုးအိၣ်မူတယံာ်တယံာ်လၢၤဘၣ်. အဃိန့ၣ်ဒုးပၢ်ဒုးကသံလီၤ ဘၣ်သ့ၣ်ဒုးန့ၣ် ပှၤလိၣ်ပၢ်ပှၤဂဲၤ ပှၤလိၣ်က့ၤပၢ်လံ, ပှၤလူၤဃိပၢ်လံအဃိန့ၣ်န့ၣ်, ဖဲန့ၣ်နီၤ ဖးပိာ်ကိန့ၣ်ကွၢ်ထီၣ်ပၢ်မ့ၢ် ပၢ်ဧၢ, တဘၣ်နီတမံၤဘၣ်, ပှၤမၤနၤတန့ၢ်ဘၣ်နၤ, နၤန့ၣ် ပှၤမၤနၤတန့ၢ်ဘၣ်ပၢ်, နဘၣ်ပာ်နသးမ့ၢ်ဆူၣ်မး နကဲပိာ်ခွါန့ၣ်, နပာ်နသးညၣ်န့ၣ်တသ့ဘၣ်, လၢညါန့ၣ် နပာ်နသးဒီး ဖးဆူၣ်ညါမးလဲၣ်နၤ, ခဲခဲဒီးနသးစၢ်တၢ်လဲၣ်ပၢ်. ဖဲလီၤတံၤတမၣ်န့ၣ် ကွၢ်လီၤဖိခွါဖးပိာ်ကိန့ၣ် ဖိခွါဧၢ, ဘၣ်နီတမံၤဘၣ် မ့ၢ်ကန့ၣ်ဟီဒီး နမ့ၢ်ဂ့ၢ်ဘၣ်ပၢ်ယၤန့ၣ်န့ၣ်နီၤ, ပၢ်ကမၤဒံးမူဒါသီတထံၣ်နီၤ. အဃိန့ၣ် ပၢ်ကမၤဒံးမူဒါသီတခါန့ၣ်, ပၢ်ကက့ၤတဂၤလီၤ, ပၢ်ကက့ၤဆူလီၢ်ခံန့ၣ်, စးထီၣ်မ့ၢ်လၢပှၤအူပှၤလိၣ်ပၢ်သ့ၣ်တဖၣ်န့ၣ် ပၢ်ကမၤသံကိးဒံးနီၢ်ဂၤဒဲးလီၤ. အဃိန့ၣ်ဒီးပၢ်နာ်က့ဒုး စးထီၣ်မ့ၢ်ပၢ်မ့ၢ်က့ၤကဒါက့ၤန့ၣ်နီၤ ပၢ်တဟဲက့ၤလၢၤဘၣ်. သ့ၣ်ညါဃာ်လၢပၢ်န့ၣ်နီၤ, တၢ်အိၣ်မူဒုး တဘျီညါဒုးတၢ်အိၣ်မူကတၢၢ်လံနီၤ. ပှၤဖးပိာ်ကိၣ်န့ၣ် ကွၢ်လီၤပၢ်မဲာ်န့ၣ်နီၤ, ကွၢ်လီၤပၢ်တံၢ်တမၣ်မဲာ်န့ၣ် တဲဝဲပၢ်ဧၢနီၤ, က့ၤတဂ့ၤ, နဘၣ်က့ၤဘၣ်. ဖဲလီၤန့ၣ် ပှၤမၤဝဲဒၣ်တံၢ်တမၣ်န့ၣ်ဒီး တဲဝဲဒၣ်ဘၣ်ဃးလၢတၢ်အူတၢ်လိၣ်ဘၣ်ဃးလၢရဲၣ်သ့ၣ်တဖၣ်န့ၣ်နီၤ. မ့ၢ်တက့ၤဘၣ်ဘၣ်န့ၣ် အိၣ်ဝဲတသ့လၢၤဘၣ် တံၢ်တမၣ်န့ၣ်, ဒီးပှၤလိၣ်အီၤပှၤဂ့ၤအီၤတပှၢ်န့ၣ် ကလုာ်ကလုာ် ပှၤထုးအီၤဒီး ပှၤအူအီၤဒီးရဲၣ် ပှၤမၤဒီးတၢ်ကလုာ်ကလုာ်န့ၣ်. ဖဲလီၤန့ၣ် ဖးပိာ်ကိၣ်န့ၣ် ကွၢ်လီၤပၢ်ဒီး ပၢ်ဧၢ, ယကွၢ်နၤဒုးယသးကညီၤနၤက့နၤ, မနၢ်က့ဟီဒီး ဘၣ်နီတမံၤဘၣ်. နမ့ၢ်က့ၤဒီးဒ်သိးနတဲအသိးန့ၣ် နကျဲၤဝဲလၢပှၤအူနၤလိၣ်နၤ ပှၤဂဲၤနၤရဲၣ်နၤ နကျဲၤဝဲကိးဂၤကိးဂၤဝံၤလီၤဒီး ဝံၤဝဲန့ၣ် ဘၣ်ဃးလၢဖိခွါဒုး တအိၣ်ဖဲသဝီပူၤဖဲလၢာ်က့ဘၣ်နၤ. ဖိခွါဒုးကထီၣ်ဆူတၢ်လီၢ်တၢ်ကျဲလၢ ဖိခွါကလဲၤကဖျိအလီၢ်န့ၣ် ဖိခွါကလဲၤယလီၤ ဖဲန့ၣ်န့ၣ်. စးထီၣ်ဖဲန့ၣ် မုၢ်ဆ့ၣ်ထီၣ်သီန့ၣ် တံၢ်တမၣ်မ့ၢ်ဂ့ၤ တဲဝဲဒၣ်ဒီး ဖးတိလၢၢ်မ့ၢ်နၤ ပျဲၢ်ဖိသ့ၣ်တဖၣ်န့ၣ်နီၤ, ပှၤသူၣ်တမုာ်သးတမုာ်ဝဲဒၣ်တံၢ်တမၣ်နီတဂၤဘၣ်နၤ. အဝဲသ့ၣ်တဖၣ်န့ၣ် အီသံးအီမ့ၤကိးဒံနီၢ်ဒဲးန့ၣ် မူၤတဖျ့ဒံး ကိးဒံနီၢ်ဒဲး. တံၢ်တမၣ်န့ၣ်နီၤ တုၤလၢမူၤထီၣ်လံ မူၤထီၣ်လံ မူၤထီၣ်လံနီၤ. တၢ်လၢတံၢ်တမၣ်န့ၣ် အဝဲဒၣ်န့ၣ် ပှၤတၢ်ကူၣ်ဘၣ်ကူၣ်သ့အိၣ် တဲဝဲဒၣ်. အဝဲဒၣ်န့ၣ် အိၣ်ဖျဲၣ်လီၤန့ၢ်ဃုာ်လီၤ. တမ့ၢ်လၢ တဲဝဲဒၣ် ဟးဆဲးကသံၣ်ဆဲးကသီလၢဂုၤဂၤနီတလိၣ်ဘၣ်နၤ အိၣ်ဖျဲၣ်လီၤန့ၢ်ပၢ်ဃုာ်လီၤ တဲဝဲဒၣ် တံၢ်တမၣ်တၢ်သ့တၢ်ဘၣ်န့ၣ်. ဖဲမ့ၢ်န့ၣ် တံၢ်တမၣ်န့ၣ် ထုးထီၣ်ဒီးအဒီတဘ့ၣ်န့ၣ် ကွၢ်လီၤဖိခွါန့ၣ် ဖိခွါဧၢနီၤ, ပိာ်ခွါလီၤ. တဘျီညါဒုး ပၢ်နာ်က့ဒုး သ့ၣ်ညါဃာ်လၢပၢ်နာ်က့ဒုး တဟဲက့ၤဆူနအိၣ်လၢၤဘၣ်နီၤ. နၤနာ်က့နဖိသၣ်ခွါလံနီၤ. ဘၣ်ဃးလၢနၤနာ်က့ဒီး ဆူမဲာ်ညါလီၤဒီး နတၢ်လဲၤကျဲဒီး နကလဲၤဒီးက့ၤဒ်လဲၣ်ဒ်လဲၣ်နာ်က့ဒီး ကွၢ်ကတီၤလီၤက့ၤနတၢ်အိၣ်မူနီၤ. ဒ်နမ့ၢ်ကၠီတဂၤအသိးန့ၣ် ကွၢ်ထွဲဒီးဖးတိလၢၢ်ရၤန့ၣ်နီၤ. ဖးတိလၢၢ်ရၤနာ်က့ ကဲဖိၣ်ဃဲလီၤ သုခံဂၤန့ၣ် ဖိၣ်ဃဲခံဂၤလၢလီၤ. အဃိန့ၣ်န့ၣ် သုဒီပုၢ်ဝဲၢ်ခံပာ်လီၤက့ၤသုသးဒ်သိးဒီပုၢ်ဒီဝဲၢ်န့ၣ် အဝဲသုကလဲၤဆူမဲာ်ညါမ့ၢ်ဂ့ၤ သုကဖံးသုကမၤအီၣ်ဆူမဲာ်ညါအဂီၢ်န့ၣ်န့ၣ်နီၤ, ဖီၣ်ထီၣ်က့ၤဒီးပၢ်စ့တဘိန့ၣ် လဲၤကဒါဆူမဲာ်ညါန့ၣ် ကွၢ်ထွဲလီၤက့ၤသုသးမၤက့ၤလၢအဂ့ၤကတၢၢ်. ဖးပိာ်ကိးန့ၣ် ဆ့ၣ်နီၤဟီၣ်ဒီးဝဲဖးတိလၢၢ်မ့ၢ်ဂ့ၤဒီး အဝဲဒၣ်အဖှဲးတဖှဲးန့ၣ် ဟီၣ်ကိးဒံနီၢ်ဒဲး ဖဲန့ၣ်ဘျီဒီးတံၤတမၣ်န့ၣ် မူၤခီခီ မူၤနာ်က့န့ၣ်နီၤ ပှၤန့ၣ်ဖျဲးမး ပ့ၢ်မးနၤ တံၤတမၣ်န့ၣ် ဝံထီၣ်ဝဲဒၣ်ဒီးအဒီတြၢ်တဘ့ၣ်န့ၣ်ဒီး ဖျိးထီၣ်ဃၣ်ကဒါက့ၤအခိၣ်ဆူလီၢ်ခံပၤန့ၣ် ဟဲက့ၤလီၤတဲဝဲ. ဟဲက့ၤနီၤ ဟဲက့ၤဒီနံၤဒီနၤဒီး တမံနီတစဲးဘၣ်ဒီး ဘၣ်ဃးလၢတံၤတမၣ်န့ၣ် ဟဲက့ၤဟဲက့ၤတုၤဝဲဒၣ်လၢတၢ်လီၢ်တၢ်ကျဲလၢပှၤအူအီၤ ပှၤဟိအီၤ ပှၤလိၣ်အီၤ ပှၤမၤန့ၢ်အီၤဒီးရဲၣ် ပှၤမၤန့ၢ်အီၤဒီးမတၤဒုးရၢၢ်န့ၣ် တၢ်လီၢ်ဘျီန့ၣ်နီၤ အိၣ်ဒီးသရၣ်သမါဒီဒူၣ်နၤ. ဖဲလီၤန့ၣ် သရၣ်သမါဒူၣ်န့ၣ်ဒုးတဲဝဲဒၣ် ပှၤအံၤဒုးဟဲလံတဲဝဲ. ဟဲက့ၤကတုၤလီၤ လၢကတုၤလီၤန့ၣ် တံၤတမၣ်န့ၣ် ထီၣ်ဒၣ်ရဲၣ်လၢပှၤဟံၣ်ပူၤဒီးဒီတဘ့ၣ်န့ၣ် ကျီညီပှၤညီဖူဖးဖူဖးဖဲန့ၣ် ပှၤသံလၢာ်ဝဲလၢတံၤတမၣ်န့ၣ် အကိးလီၤကိာ်ဘိဖဲန့ၣ်ဒီး တံၤတမၣ်န့ၣ်က့ၤတၢ်ဟဲဝံကတၢၢ်ဝဲဒၣ်ဖဲန့ၣ်လီၤ. တံၤတမၣ်န့ၣ်သံလီၤဘျီန့ၣ် ဒီးမ့ၢ်ဘၣ်တဲန့ၣ်နီၤ ဘၣ်ဃးလၢတံၤတမၣ်ဖိခွါဖးပိာ်ကိးမ့ၢ်ဂ့ၤ အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုး ကၠီဒီးစ့တဘိ စ့ဖးဒိၣ်တထၢၣ်န့ၣ်ဒုး စးထီၣ်လဲၤဆူမဲာ်ညါလီၤ. ဒီးအဖိခွါအဂ့ၢ်အကျိၤမ့ၢ်ဂ့ၤ ဒီးတဲဝဲဒၣ်ဒီးဖးတိလၢၢ်မ့ၢ်ဂ့ၤ ပှၤသ့ၣ်တဖၣ်န့ၣ် အဂ့ၢ်အကျိၤန့ၣ် ကတၢၢ်ဝဲဒၣ်ဖဲကိးဒံနီၢ်ဒဲးလီၤ. ဒီးတံၤတမၣ်န့ၣ် အဝဲဒၣ်ကတၢၢ်ဝဲဒၣ်လၢအသံဝဲဒၣ်ဖဲန့ၣ်လီၤ. အဃိန့ၣ်ဒုး တၢ်လၢပျၢၤတယုၢ်ကတၢၢ်ဝဲဒၣ်ဖဲလီၤ. အဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါ မုၢ်ဂၢ်ဖးတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ နဒုၣ်နဒါတၢ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.